ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ဖိသ့ၣ်လံၤသ့ၣ်, အဆိန့ၣ် မ်တၢ်ဃူတၢ်ဖိး, တၢ်မုာ်တၢ်ပၢၤ, တၢ်အဲၣ်တၢ်ကွံ, ကအိၣ်ဘၣ်လၢပဝဲတဂၤဒီးတဂၤအပူၤ, လၢပဝဲတၢ်ကရၢကရိတဖုဘၣ်တဖုအလိၤန့ၣ်, အဝဲမ့ၢ်ဝဲဒၣ်ယတၢ်ကတိၤဆၢဂ့ၤဆၢဝါန့ၣ်လီၤ. တၢ်ဃူတၢ်ဖိးန့ၣ် တဃၣ်ညါအံၤ လၢပဝဲပှၤကညီအကျါ မ့ၢ်တန့ၢ်ဘၣ်န့ၣ် လၢခံတဃၣ်န့ၣ် ယကဘၣ်ဟဲက့ၤကတၢၢ်ထီၣ်ကဒါက့ၤလံ, ယကဘၣ်မၤဝံၤက့ၤတၢ်မၤဒံး. တၢ်လၢအဂၤယတလီၢ်ကီဘၣ် လၢပှၤကလုာ်ကျါန့ၣ် ယလီၢ်ကီထဲတခါလၢပပှၤကလုာ်ခိၣ်နၢ်သ့ၣ်တဖၣ်န့ၣ် ကအိၣ်ဃူအိၣ်ဖိး, ကနၢ်ပၢၢ်လီၤက့ၤသး, ပကဘၣ်ဂုာ်ကျဲးစၢးန့ၣ်လီၤ. ပှၤအါဂၤဒ်တဲဝဲလၢမ့ၢ်သံန့ၣ် ကက့ၤလၢမူခိၣ်ဘီမုၢ်ဧါ ကလဲၤဖဲလဲၣ်ဒ်ယဲယတမုၢ်လၢ်ဒံးဘၣ်. ယမုၢ်လၢ်လၢဟီၣ်ခိၣ်တဘ့ၣ်အံၤန့ၣ် ယမ့ၢ်သံန့ၣ် ယကဟဲက့ၤကတၢၢ်ထီၣ်ကဒီးဝီဒံး လၢကီၢ်သူလ့ၤပူၤန့ၣ်လီၤအဝဲန့ၣ်. ဘၣ်မနုၤအဃိလဲၣ်န့ၣ် ပသ့ၣ်ညါ ပပှၤကလုာ်ကညီဖိသ့ၣ်တဖၣ်အံၤန့ၣ် ပတၢ်လိၣ်ဒံးအိၣ်ဝဲဒၣ်အါမးန့ၣ်လီၤ. တနံၤညါအံၤန့ၣ် တၢ်ဂ့ၢ်လၢယကဘၣ်တဲန့ၣ် မ့ၢ်ဝဲဒၣ် KTLA အတၢ်စုကဝဲၤန့ၣ် အါထီၣ်ဂ့ၤထီၣ်ရုၢ်ရုၢ်လီၤ. ပှၤတဲ, ပှၤဆီၣ်သနံး, ပှၤကတိၤ, ပှၤကတဲဖျဲၣ်တဲမၤဖျဲၣ်မၤန့ၣ်ဒီး ပကွၢ်ကဒါက့ၤ သ့ၣ်ခိၣ်ဆၢၣ်တဖျၢၣ်အံၤန့ၣ် သ့ၣ်တခိၣ်အံၤန့ၣ် ပှၤမိၣ်သးမၤကၢ်ဝဲ, ပှၤမိၣ်သးထူတံၢ်ဝဲ, ပှၤမိၣ်သးယူဝဲ, ကျီဝဲမၤဝဲဖဲလဲၣ်မၤန့ၣ် သ့ၣ်တခိၣ်အံၤန့ၣ် မဲထီၣ်ဒီးမဲထီၣ်လီၤ. ဒိၣ်ထီၣ်သါထီၣ်ဒီးပကွၢ်ကဒါက့ၤန့ၣ် ဂ့ၤဒိၣ်မး KTLA မဟါကဒိဖဲတၢ်ဂီၤတခါန့ၣ် အဝဲကျိဖးဒိၣ်ဝဲဒၣ် 11 ခိၣ်န့ၣ် ပာ်လီၤသးဒီးအဝဲန့ၣ် ဒ်ယဆိကမိၣ် မ့ၢ်တၢ်ဂ့ၤနီၤ တၢ်ဂံၢ်တၢ်ဘါဖးဒိၣ်တခါ ဒီးမ့ၢ်လံပှၤတနီၤမဟါကတနံၤညါအံၤန့ၣ် မဟါကတနံၤန့ၣ် တဲဝဲဘၣ်ဃးဒီးပၢ်မုၢ်နံၤန့ၣ် တနီၤနီၤတဲဝဲ ပၢ်သ့ၣ်တဖၣ်အံၤဒီး ပတကြၢးဆၢဂ့ၤဆၢဝါအီၤဘၣ်. တနီၤနီၤတၢ်ထံၣ်အိၣ်ဂၤမံၤဂၤမံၤဘၣ်လီၤ အဝဲသ့ၣ်ပၢ်တၢ်ထံၣ်န့ၣ် နာ်က့ယဲယတၢ်ထံၣ်တမ့ၢ်ဒ်န့ၣ်လီၤ. ယဲယတၢ်ထံၣ်အီၤန့ၣ် ပကဲပှၤကလုာ်ခိၣ်နၢ်သ့ၣ်တဖၣ်အံၤ မ့ၢ်ဒၣ်ပမိၢ်ပပၢ်ကိးဂၤဒဲးလီၤ. ပဘၣ်ဆၢဂ့ၤဆၢဝါအီၤတနံၤဖိလီၤ. တနံၤမးတဘျီလီၤ ပၢ်မုၢ်နံၤန့ၣ် ပကဘၣ်ဟ့ၣ်အဝဲသ့ၣ်တဖၣ်တၢ်ခွဲးတၢ်ယာ်ဒီး ပကြၢးဆၢဂ့ၤဆၢဝါအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဃူတၢ်ဖိးအကျဲလီၤ. တမ့ၢ်လၢပဘၣ်ဆၢဂ့ၤဆၢဝါတဂၤဘၣ်ခံဂၤဘၣ် တၢ်ခိၣ်နၢ်ဒီဒူၣ်ဒီး ပဆၢဂ့ၤဆၢဝါမးတလၢာ်ဘၣ် နာ်က့န့ၣ် ပပာ်ပနီၣ်ဃာ်လၢ ပခိၣ်ပနၢ်လၢပၢတၢ်ဆှၢတၢ်သ့ၣ်တဖၣ်အံၤန့ၣ် အိၣ်ဒံးဝဲဒၣ် အဃိန့ၣ်ဒီး ပဘၣ်ပာ်လၤပာ်ကပီၤ တနီၤတဲဝဲဒၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလံၣ်အီၣ်တၢ်လီတၢ်တလိၣ် ပာ်လၤပာ်ကပီၤဘၣ် တမ့ၢ်ဘၣ်. ပခိၣ်ပနၢ်န့ၣ် ပကစၢ်ဘၣ်ပာ်ပလၤပာ်ကပီၤလီၤ. ပမ့ၢ်တပာ်ကဲအီၤဘၣ် မတၤတဂၤကဟဲပာ်ကဲပခိၣ်ပနၢ်လီၤ. အဃိန့ၣ်ဒ်န့ၣ်လီၤ. အံၤန့ၣ် အံၤနကွၢ် KTLA သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်လၢ KTLA တပၤန့ၣ် တၢ်ဘၣ်ဂံာ်ဂူာ် တၢ်ဘၣ်ဂံာ်ဂူာ်အဝဲသ့ၣ်တဖၣ်န့ၣ် အိၣ်အါန့ၣ် ခီပညီ အဝဲသ့ၣ်တဖၣ်န့ၣ် ဟံးန့ၢ်တၢ်မၤလိမးနီၤ ပဟံးန့ၢ်တၢ်မၤလိလၢတၢ်ဂံၢ်စၢ်ဘါစၢ်အပူၤန့ၣ် ပဟံးန့ၢ်တၢ်မၤလိသ့တဘျုးမံၤ ပဟံးန့ၢ်တၢ်မၤလိသ့တဘျုးမံၤ တၢ်ဂံၢ်စၢ်ဘါစၢ်အပူၤ ဒီးလၢ KTLA အိၣ်ထီၣ်န့ၣ် ပတဲသုတၢ်ကတိၤလၢအလၢာ်မးမးလီၤ. ပတဲသုထီဘိလီၤ. တၢ်လၢအတဘၣ်ဘၣ်သ့ၣ်တဖၣ်န့ၣ် ဟဲဖျါထီၣ်, တၢ်လၢအတလိၤဘၣ် တၢ်လၢတၢ်ခူသူၣ်ခူလွံၢ်သ့ၣ်တဖၣ်န့ၣ် ဟဲက့ၤဖျါထီၣ်ဝဲဒၣ်အါမးနီၤ ခီဖျိလၢ KTLA အိၣ်ထီၣ်အဃိန့ၣ် ပသမၢလီၤတအိၣ်ဘၣ်နီၤ. တၢ်လၢတဂ့ၤဘၣ်န့ၣ် ပဘၣ်မၤဂ့ၤထီၣ်က့ၤအီၤ ထံအကီၢ်ဂၤမၤဝဲ မၤဝဲဒ်ကျိာ်လီၤ. ပှၤထံပှၤကီၢ်ပှၤမၤဘၣ် မၤဝဲဒ်ကျိာ် ပဝဲပထံပကီၢ်တအိၣ်ဒံးဒီး ပထံပကီၢ်လၢပကိးကီၢ်လါဟ့တဘ့ၣ်န့ၣ်န့ၣ် လၢညါက့ၤခိၣ်နၢ်သ့ၣ်တဖၣ်န့ၣ် လဲၤဃ့ဝဲတုၤလၢဝ့ၢ်လိၤဒိၣ်လံနာ်က့န့ၣ် မတၤတဂၤမးတဟ့ၣ်ပှၤဘၣ်. နီၢ်နီၢ်ဒ်ပလဲၤဃ့လၢဝ့ၢ်လိၤဒိၣ်ဘၣ်ဝဲလဲၣ်နီၤ ပဘၣ်ဃ့လၢပယီၤအိၣ်လဲၣ်နီၢ်နီၢ်န့ၣ် အဃိန့ၣ် ပဃ့လၢပယီၤအိၣ်အီၤဒီး တမ့ၢ်ပဃ့လၢ အဝဲန့ၣ် ပကပၢဘၣ်က့ၤပထံပကီၢ် ပကအိၣ်က့ၤတၢ်သဘျ့တမ့ၢ် ပဃ့အီၤန့ၣ် ပလဲၤဃ့လၢ အဝဲန့ၣ် ပယီၤမီၤစိရိၤသ့ၣ်တဖၣ်န့ၣ် ကဘှီက့ၤအတၢ်သိၣ်တၢ်သီ အဝဲ 2800 တၢ်ဘျၢခိၣ်သ့ၣ်သ့ၣ်တဖၣ်န့ၣ် အဘၣ်ထွဲဘၣ်ဃးဒီးပခိၣ်ပနၢ်သ့ၣ်တဖၣ်လၢ KNU ဒ်သိးလၢတၢ်ဃုထၢသ့ၣ်တဖၣ်န့ၣ် ဘၣ်ထွဲဘၣ်ဃးကဒီးအဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ် ခိးကွၢ်လၢ်ဝဲဘၣ်ဝဲလၢ ပယီၤအတၢ်သိၣ်တၢ်သီ ဥပဒေ သ့ၣ်တဖၣ်န့ၣ် ကအဲၣ်ဒိး ပြန်ပြင် ကဘၣ်လဲၤဘှီဘၣ်က့ၤဝဲဒၣ်တဲဝဲဒ်န့ၣ် အဃိန့ၣ်န့ၣ်လီၤ ပတဲတၢ်ကတိၤလၢလဲၣ်န့ၣ် လၢဆၢကတီၢ်ခဲအံၤန့ၣ် လၢပပှၤကလုာ်အကျါန့ၣ် ပှၤသူၣ်က့သးပှၢ်အိၣ်ဒံးဝဲအါမး, ပှၤသူၣ်က့သးပှၢ်သ့ၣ်တဖၣ်အံၤန့ၣ် အဝဲအိၣ်မူဒံး ဘၣ်ဆိၣ်ဂ့ၤဆိၣ်ဝါ 80 90 သ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢသ့ၣ်ညါ လဲၤခီဖျိဘၣ်ဝဲ ဘၣ်ဃးဒီးပပှၤကလုာ်အတၢ်တတၢာ်တနါသ့ၣ်တဖၣ်အံၤန့ၣ်လီၤ. ဒီးပှၤသးပှၢ်သ့ၣ်တဖၣ်အံၤ မုၢ်တနံၤအခိၣ်မ့ၢ်လီၤဘျၢန့ၣ် နအိၣ်ဒံးလၢခံတစိၤ ဒ်သိးပှၤသးပှၢ်တဲန့ၣ် ပှၤတစိၤလဲၤဒီးပှၤတစိၤဟဲအဃိန့ၣ်ဒီး အဝဲအံၤန့ၣ် ပသ့ၣ်ညါလၢတစိၤညါအံၤန့ၣ် ပဝဲပတၢ်လီၤတူာ်လီၤကာ်လၢကညီဒီတကလုာ်တၢ်ပၢဆှၢပူၤန့ၣ် သုထံၣ်လီၤ KTLA အိၣ်ထီၣ်န့ၣ် ဘၣ်တၢ်ကတိၤတရီတပါ ဘၣ်တၢ်ပဲာ်အၢပဲာ်သီဒီး ဘၣ်တၢ်ဆိကမိၣ်စံးအဝဲသ့ၣ်တဖၣ်လၢကျဲတဘျုးဘိလီၤ. ဒ်သိးယၤဒ်ပှၤမ့ၢ်ဆိကမိၣ်စံးအဒံၣ်ဒိၣ်န့ၣ် ယဂုာ်ကျဲးစၢးဒံၣ်ဒိၣ်လီၤယၤန့ၣ်. အဃိန့ၣ် ပထံၣ်လၢ KTLA နာ်က့ ဂုာ်ကျဲးစၢး သုးခိၣ်ကျၢၢ်ဒိၣ်စိနၢၤဒါမၠးနာ်က့န့ၣ် ဘၣ်မၤ ဘၣ်ဂုာ်ကျဲးစၢး တဘျုးမံၤတဘျုးမံၤ ပနၢ်ပၢၢ်, ပတဲတလီၢ်လီၢ်လီၤ တၢ်လၢပသးဟ့လီၤပသးန့ၣ်, ပသးဟ့လီၤသးဖဲလဲၣ် သးဟ့လီၤသးနာ်က့ တၢ်ဖံးတၢ်မၤလၢပကဘၣ်မၤဝံၤမၤတဲာ်န့ၣ် ပကဘၣ်ဖီၣ်လီၤစုဒီး မၤသကိးလီၤ. ပတၢ်မၤန့ၣ်မ့ၢ်ဝဲဒၣ်ဒ်သိးလၢ ပကမၤန့ၢ်က့ၤတၢ်သဘျ့လီၤ. ပတၢ်မၤတမ့ၢ်လၢ ပကဘၣ်အ့ၣ်လိာ်ပသး ပကဘၣ်ဃုလိာ်သးတၢ်ကမၣ် ဃုလိာ်သးတၢ်ဂံၢ်စၢ်ဘါစၢ်တမ့ၢ်ဘၣ်နီၤ. အဃိန့ၣ် နထံၣ်တၢ်အိၣ်သးတရံးသးခဲခဲအံၤန့ၣ် လဲၤလၢ အဝဲန့ၣ် 5 လါဘဲလံ, 5 လါဘဲအံၤန့ၣ် 6 လါဘဲလံနီၤ, 6 လါဘဲဝဲအံၤန့ၣ် လီၤတဝာ်ဘျဲၣ်လံ. ပမ့ၢ်တဲတၢ်ကတိၤလၢလဲၣ်န့ၣ် ကလဲၤတလၢကွံာ်ပှၤလီၤ. တနံၣ်ညါအံၤတီၢ်ပူၤန့ၣ် ခီပညီတဝာ်အိၣ်ဝဲဒၣ်တလါညါအံၤန့ၣ်, ဒီးဆူမဲာ်ညါ 6 လါန့ၣ် ပတၢ်တိာ်တၢ်မုၢ်လၢ် အိၣ်မနုၤလဲၣ်. ဒီးဆူမဲာ်ညါ 6 လါန့ၣ် ပကဟူးဂဲၤဒ်လဲၣ်လၢပပှၤကလုာ်ကျါန့ၣ် ပဘၣ်ဆိလီၤပာ်လီၤလံ. ပယီၤဟူးဂဲၤဝဲလၢလီၤခဲ ပယီၤတၢ်မၤန့ၣ် တဲဝဲလၢကစဲကွံာ်ဝဲဒၣ်ကလုာ်ဒူၣ်သ့ၣ်တဖၣ်လၢထီဒါအီၤ, ကဲပဝဲပတၢ်မၤအီၤန့ၣ် ပကဃုတၢ်အ့ၣ်လိာ်ဆိးက့လိာ်, ပကဃုလိာ်သးတၢ်ဂံၢ်စၢ်ဘါစၢ်, ပကဃုထံၣ်လိာ်သးပတၢ်ကမူးကမၣ်ဒ်အံၤထီဘိဒီး ပတၢ်လဲၤတတုၤနီတပူၤဘၣ်. တၢ်လၢထံကျိပှၤဘုၣ်ညၣ်သ့ၣ်တဖၣ်န့ၣ် ပှၤဘုၣ်ဝဲလၢကမါပူၤန့ၣ် ပှၤဘၣ်မၤပျီန့ၢ်ဝဲဒၣ်အဆၣ်, ပှၤဘၣ်ဒုးအီၣ်ဝဲအဆၣ်, ပှၤဘၣ်ကတဲာ်ကတီၤဝဲဒၣ်န့ၣ်, အဃိန့ၣ်ဒီး တၢ်အီၣ်ဒီး ပမ့ၢ်တဲတၢ်ကတိၤလၢလဲၣ်ဒီး ပပှၤကလုာ်ကညီဖိသ့ၣ်တဖၣ်လၢအီၣ်ဘၣ်ဝဲသ့ၣ်တဖၣ်ဒီး အီၣ်ဘၣ်ဝဲလဲၤလိၤ, အဝဲန့ၣ်ဒ်ပသမၢလီၤတအိၣ်ဘၣ်. စ့အိၣ်တဖၣ်န့ၣ် စ့အိၣ်လဲၤလိၤ, ကဲဒိၣ်တဖၣ်န့ၣ် ကဲဒိၣ်လဲၤလိၤလီၤ. လၢတၢ်ပၢၢ်ဆၢအပူၤန့ၣ် အဝဲန့ၣ်တၢ်ပၢၢ်ဆၢလၢအတီအတြၢ်, တၢ်ပၢၢ်ဆၢလၢအမ့ၢ်အတီန့ၣ် လဲၤဝဲဒ်အံၤ. အဃိန့ၣ်ဒီး အံၤပယီၤန့ၣ် ဆိကမိၣ်ဆံးပှၤရုၢ်ရုၢ်လီၤ. လၢပတၢ်ဟူးတၢ်ဂဲၤဝဲန့ၣ် ပယီၤန့ၣ် နံၤဘၣ်ဖးလဲၢ်နီၢ်ဆိဒံး ပှၤကညီဖိသ့ၣ်တဖၣ်အံၤန့ၣ် တၢ်ဃူတၢ်ဖိးတအိၣ်ဘၣ်, ဒီးပှၤကညီဖိသ့ၣ်တဖၣ်အံၤန့ၣ် ကလဲၤပၢထံပၢကီၢ်က့ၤဖဲလဲၣ်. တၢ်ကတိၤဒ်န့ၣ်သ့ၣ်တဖၣ်န့ၣ် ဟဲပၢထီၣ်ဒီးယုၢ်လၢပယီၤကျါနာ်က့ပၢထီၣ်လီၤ. ဒီးပကနၣ်သ့န့ၣ်မး ပယီၤတဲပှၤန့ၣ် ပတူၢ်လိာ်သ့န့ၣ်မး လၢပပှၤကလုာ်ကဒဲဒဲတဲလိာ်သးန့ၣ် ထဲမုာ်လဲၣ်လဲၣ်လီၤ. ကယါလိာ်သး ကမၤလိာ်သးအံၤ KTLA ဒီးအိၣ်ဝဲဒ်ကျိၤကျါဒီး လဲၤဝဲကယီကယီ မၤဝဲကယီ တၢ်လၢအိၣ်ဒီးစံယိတၢ်လီၢ်ခဲခဲန့ၣ် ဘၣ်လီၤကရၢကရိ, ဘၣ်မၤဝံၤက့ၤတၢ်ဂီၤခိၣ်သ့ၣ်တဖၣ်န့ၣ် တၢ်ဂီၤ တၢ်လၢကီၢ်သူလ့ၤတၢ်ဂီၤန့ၣ် တထီဒါတၢ်သိၣ်တၢ်သီနီတခါဘၣ် ပတဲဝံၤလံ. မၤကီၢ်သူလ့ၤတၢ်ဂီၤခိၣ်တဂ့ၤန့ၣ် KNU အတၢ်သိၣ်တၢ်သီအိၣ်ဖဲလဲၣ် တအိၣ်နီတခါဘၣ် မတၤတဂၤကတြီဝဲလဲၣ်. ဘၣ်ဆၣ်သနာ်က့န့ၣ် KNU အပှၤလၢအဂၤသ့ၣ်တဖၣ်န့ၣ် မၤပျံၤမၤဖုးဝဲဒၣ်ထံဖိကီၢ်ဖိသ့ၣ်တဖၣ်ဒီး အံၤန့ၣ် ပနၢ်ဟူဘၣ်လံနီၤ လၢဒဲကဝီၤပူၤသ့ၣ်တဖၣ်ပူၤနာ်က့န့ၣ် ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ်န့ၣ် ကတဲာ်ကတီၤဝဲဒ်သိးလၢကမၤန့ၢ်ဝဲဒၣ် ပှၤဒဲကဝီၤဖိသ့ၣ်တဖၣ်န့ၣ် မဲဧါ မဲာ်ချံဧါ ပှၤဖိဒံဖိသၣ်တၢ်ဆူးတၢ်ဆါဧၢ, တၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးခီပညီ ရပိုင်ခွင့် နီၤ, တၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ်သ့ၣ်တဖၣ်န့ၣ် ကဘၣ်အိၣ်လၢပပှၤကလုာ်ကျါလၢလၢပှဲၤပှဲၤလီၤ. တမ့ၢ်တအိၣ်လၢပထံ တမ့ၢ်အိၣ်လၢပကီၢ်ဘၣ်နာ်က့န့ၣ် အိၣ်ဒီးတၢ်ကရၢကရိသ့ၣ်တဖၣ်ဒီဒူၣ်လၢပပှၤကလုာ်ကျါန့ၣ်, တၢ်ကရၢကရိသ့ၣ်တဖၣ်န့ၣ် ကဘၣ်ဆ့ၣ်နီၤတဲသကိးက့ၤတၢ်, ပကဘၣ်ထုးသကိးပျံၤ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်မ့ၢ်တဃူဘၣ်န့ၣ် တၢ်ကရၢကရိသ့ၣ်တဖၣ်န့ၣ် ကဘၣ်မၤဃူမၤဖိးက့ၤ အဝဲန့ၣ်မူဒါအိၣ်မး. တမ့ၢ်တၢ်ကရၢကရိသ့ၣ်တဖၣ်နာ်က့ ပကွၢ်ကဒါက့ၤဒီး လဲၤတပူၤဒီး ပယီၤမ့ၢ်တပၣ်ဘၣ်န့ၣ် တၢ်မၤတကဲထီၣ်ဘၣ်, လဲၤတပူၤဒီး ပယီၤမ့ၢ်တပၣ်ဘၣ် တၢ်မၤတကဲထီၣ်ဘၣ်. တၢ်လၢပယီၤန့ၣ် အဝဲကန့ၢ်ဘၣ်တၢ်မၤ ကဟဲပၢဘၣ်ဒၣ်န့ၣ် မၤလီၤအဲၣ်သး, မၤလီၤနၤသး, ဘၣ်ဆၣ်သနာ်က့ တုၤလၢမုၢ်တနံၤန့ၣ် ပယီၤမ့ၢ်ပၢဘၣ်ဒၣ် မ့ၢ်မၤတၢ်ဘျီန့ၣ်ဒီး အဝဲသ့ၣ်တဖၣ်န့ၣ် ကဲသရၣ်လီၤ စံၣ်လီၤတမုာ်လၢၤဘၣ်. အဃိန့ၣ် ပကညီဖိသ့ၣ်တဖၣ်တၢ်ပၢၢ်ဆၢန့ၣ်ကွၢ်မး, ဟးလူၤဖီၣ်သရူး ဟးလူၤဖီၣ်သရၣ်လၢညါကဲန့ၣ် မ့ၢ်ဟဲက့ၤသိၣ်လိတၢ် တၢ်မနုၤလဲၣ်ထီၣ်ထီလီၤ. ပပှၤကလုာ်သ့ၣ်တဖၣ်ဖဲန့ၣ်အခါန့ၣ် တၢ်ကူၣ်ဘၣ်ကူၣ်သ့န့ၣ် တအိၣ်အါဘၣ်မး. တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် ပယီၤမီၤစိရိၤန့ၣ် လၢဝ့ၢ်တကူၣ်မါဒလ့လၢန့ၣ်တပၤန့ၣ် ဆီၣ်တံၢ်လီၤဝဲဖြးလီၤ. ပှၤကညီလံၤ ပှၤကညီလဲၢ်သ့ၣ်တဖၣ်န့ၣ် လၢကၠိပူၤန့ၣ် ပှၤသိၣ်လိတန့ၢ်ဘၣ် လၢန့ၣ်ညါ. အဃိန့ၣ် လၢကၠိပူၤမးန့ၣ် ပသိၣ်လိပပှၤကညီကျိာ်မးမ့ၢ်တန့ၢ်ဘၣ်န့ၣ် ပကတဲလၢတၢ်လၢအဂၤ ဒ်သိး တၢ်ခွဲးတၢ်ယာ်လၢအဂၤသ့ၣ်တဖၣ်န့ၣ်န့ၣ် နကန့ၢ်ဘၣ်မနုၤလဲၣ်. အံၤပှၤကၠိဖိသ့ၣ်တဖၣ်န့ၣ် ဘၣ်မၤလိတၢ်ပယီၤကျိာ်, ကဲပှၤကညီနာ်က့ တမၤလိဘၣ်ပှၤကညီကျိာ်ဘၣ်, ဘၣ်မၤလိပယီၤကျိာ်လီၤ. အဃိန့ၣ်န့ၣ် လီၤသးအုးဒိၣ်မး. ယထံၣ်ဝဲဒၣ်လၢ ပပှၤကလုာ် ဆၢကတီၢ်မုၢ်မဆါတနံၤညါအံၤန့ၣ် ပဘၣ်ဃုမၤလိန့ၢ်တၢ်အါမး. ပမ့ၢ်တမၤလိန့ၢ်တၢ်ဘၣ်, ပမ့ၢ်တဃုသ့ၣ်ညါဘၣ်ဒီး ယဲယၤဒုးယဒိၣ်စိ လၢနတဂၤနဒိၣ်စိ, ပတၢ်ပၢၢ်ဆၢဝဲအံၤန့ၣ် ပကိးလၢတၢ်ပၢၢ်ဆၢ စုကဝဲၤတၢ်ပၢၢ်ဆၢ, တနီၤတဲဝဲလၢထံရူၢ်ကီၢ်သဲးတၢ်ဘၣ်ဂ့ၤဂူၢ်တဲဝဲဒၣ်, တနၢ်ပၢၢ်ဘၣ်သ့ၣ်တဖၣ်န့ၣ် တဲဝဲဒ်န့ၣ်, ယဲယၤဟီန့ၣ်ဒီး တၢ်ကစီၣ်လၢပယီၤတၢ်ကစီၣ်ဒီးရၤလီၤသးအံၤ နမ့ၢ်ကွၢ်လၢသုးက့လွံၢ်နာ်က့ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကစးထီၣ်သးလီၤ, ကစးထီၣ်သးဒိၣ်ဒိၣ်မုၢ်မုၢ်လၢသုးက့လွံၢ်န့ၣ် လဲၤဟုဟုလီၤ. လၢပပှၤကလုာ်ဟီၣ်ကဝီၤပူၤန့ၣ် ပဟီၣ်ခိၣ်ကပံာ်န့ၣ် ပဒိးလဲလီၤ ပဒိးငါလီၤ, ပဟ့ၣ်လီၤလၢကလုာ်ဂၤသ့ၣ်တဖၣ်, ပကစၢ်ပှၤကလုာ်ကတ့ထီၣ် ကလဲၤဖဲးအီၣ်ဃုာ်တဘ့ၣ် ကတ့ထီၣ်နဲးကျိးတကျိး, ကတ့ထီၣ်သဲးကျိးတကျိးန့ၣ် ဘၣ်ခိးဘၣ်ခိးဘၣ်ခိးဒီးတၢ်ဆၢကတီၢ်န့ၣ် တလၢပယီၤတရူး, မ့ၢ်ဟဲဃ့ပှ့ၤဟီၣ်ခိၣ်န့ၣ် ပှၤဆါန့ၢ်ဝဲဒၣ်တရူးနီၤ. အဝဲသ့ၣ်တဖၣ်န့ၣ် တသ့ၣ်ညါဒီး မုၢ်တနံၤန့ၣ် တၢ်လီၢ်သ့ၣ်တဖၣ်န့ၣ် ကကဲထီၣ်တရူးအကီၢ်ဒီး အဖိအလံၤအစိၤလၢခံတစိၤဒီးတစိၤန့ၣ် အဝဲသ့ၣ်တဖၣ်တသ့ၣ်ညါဘၣ်. အဃိန့ၣ် ပယီၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကမၤလီၤမၢ်ကွံာ်ဝဲဒၣ် ပဝဲပှၤကညီတကလုာ်တၢ်ပၢဆှၢတကးဘၣ်န့ၣ် ကအဲၣ်ဒိးမၤလီၤမၢ်ကွံာ်ဝဲဒၣ် ပသွံၣ်ပထံဒၣ်လဲာ် သွံၣ်ဃါဃုာ်ကျဲကျီဃုာ်န့ၣ် ပယီၤအတၢ်တိာ်ကျဲၤအိၣ်ဝဲဒၣ်သပှၢ်ကတၢၢ်လီၤ. တၢ်ကတိၤတခါအံၤ တၢ်မ့ၢ်တၢ်တီ KNU ခိၣ်နၢ်နာ်က့သ့ၣ်ညါဝဲလီၤ. KTLA ခိၣ်နၢ်နာ်က့သ့ၣ်ညါလီၤ. ပယီၤအိၣ်ဒီးတၢ်ရဲၣ်တၢ်ကျဲၤလၢကမၤဝဲဒၣ် အဝဲန့ၣ်သွံၣ် ကျဲကျီဝဲဒၣ်သွံၣ် ပယီၤကနဖိနလံၤကထီၣ်ပှၢ်လၢပယီၤလီၤ ကမၤလီၤပြၢ်ကွံာ်ဝဲခဲလၢာ်ခဲဆ့ တုၤလၢပှၤကညီတကလုာ်န့ၣ်တထံၣ်လၢၤဘၣ်န့ၣ် ပယီၤအိၣ်ဒီးတၢ်ရဲၣ်တၢ်ကျဲၤလၢန့ၣ်ညါ. ပယီၤမၤဝဲတဲဝဲလီၤနာ်က့န့ၣ် မၤဝဲကယီကယီလဲၤကယီကယီန့ၣ် ကိးညါဒံး လၢပဝဲပှၤကညီတဒူၣ်မး စံးခီလီၤသး ပထံၣ်မး ပဘၣ်ထံၣ်သကိးတၢ်ဂ့ၤမး. KTLA နာ်က့ဒီး အဝဲသ့ၣ်တဖၣ်န့ၣ် ဘၣ်ဃးဒီးတၢ်ရ့တံၤရ့သကိး ထံချၢကီၢ်ချၢ ဒီပုၢ်ဝဲၢ် ကလုာ်ဂၤ ဒီးကညီဖိဒီဒူၣ်လီၤ. ပဘၣ်ထံၣ်မးအီၤ KTLA တဖုအံၤန့ၣ်ဒီး ပသူအီၤကသ့လၢကျဲတဘျုးဘိ ပမ့ၢ်မၤသကိးတၢ် ပကလဲၤသကိးတၢ် အဃိန့ၣ် ပဘၣ်ထံၣ်က့ၤတၢ်မၤသကိးကျဲ ခဲခဲလီၤဂာ်လၢ ပတၢ်အံၤန့ၣ် ကျဲတဘိလၢပဟးဖျိးန့ၣ် ကျဲတဘိလၢအကၠီၣ်နီၤ ကျဲအခိၣ်သ့ၣ်န့ၣ် ပဃုကတဘၣ်လၢၤဘၣ်. အဃိန့ၣ် ကျဲအီၤ ပမ့ၢ်ကွၢ်ကဒါက့ၤအီၤန့ၣ် အအိၣ်တဘိလီၤ. နာ်က့န့ၣ် နဂၤလဲၤလၢတကပၤတနီၤလၢပာ်နီၤ ဟဲက့ၤဃုက့ၤကျဲခိၣ်ဆၢၣ်တဘၣ်လၢၤဘၣ်. အဃိန့ၣ် ဟးဖျိး မုၢ်တနံၤဒ် ပတယာ်ဘၣ်လီၤ ကဟဲက့ၤဘၣ်ကဒါက့ၤလၢကျဲခိၣ်ဆၢၣ်ဒီး ပအီၣ်ကျဲတဘိန့ၣ်လိၤလိၤန့ၣ် ဒ်န့ၣ် တၢ်လၢမိၤဆိန့ၣ် အဝဲသ့ၣ်တဖၣ်န့ၣ်နၢၤကျဲ ပှၤအိၣ်လၢကစၢၢ်ခိၣ် မိၤဆိအိၣ်လၢကစၢၢ်ခိၣ်ဒီး မိၤဆိအိၣ်လၢဝ့ၢ်ပူၤန့ၣ်လီၤဆီ မိၤဆိအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် လဲၤခးအီၣ်တၢ်ဖျိး လဲၤခးအီၣ်လၢဆဲၣ်ပူၤန့ၣ် တမ့ၢ်လဲၤပှ့ၤအီၣ်ထီညၣ် လဲၤပှ့ၤအီၣ်ဆီညၣ် ကျီညၣ် မဲာ်တဲးလဲးညၣ် လဲၤပှ့ၤအီၣ်လၢဆဲၣ်ပူၤ လဲၤခးလၢဆဲၣ်ပူၤလီၤ. မ့မ့ၢ်မိၤဆိလၢကစၢၢ်ခိၣ်ဒီး ဘၣ်လဲၤလၢပှၢ်ပူၤလီၤ. အဃိန့ၣ် ပှၤဝ့ၢ်ပူၤဒီးပှၤပှၢ်ပူၤန့ၣ် နအိၣ်လၢဝ့ၢ်ပူၤ နဟဲထီၣ်လၢပှၢ်ပူၤဒီး နဟးဖျိးဝဲအသိး ဒ်န့ၣ်အသိး နအိၣ်လၢကစၢၢ်ခိၣ် နလဲၤလၢဝ့ၢ်ပူၤနာ်က့ နဟးဖျိးစ့ၢ်ကီးလီၤ. အဃိန့ၣ်န့ၣ် ပလီၢ်ကီမနုၤလဲၣ်ခဲအံၤ ပခိၣ်ပနၢ်သ့ၣ်တဖၣ်လီၢ်ကီတၢ်မနုၤလဲၣ် ပမ့ၢ်သံကွၢ်ကဒါက့ၤတီတီလိၤလိၤန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢလီၢ်ကီလၢကမၤန့ၢ်က့ၤတၢ်သဘျ့နီၢ်နီၢ်ဘၣ်. အဝဲသ့ၣ်တဖၣ်န့ၣ် တအဲၣ်အပှၤကလုာ်ဘၣ်. အဝဲသ့ၣ်တဖၣ်န့ၣ် တအဲၣ်ထံဖိကီၢ်ဖိဘၣ်. အဝဲသ့ၣ်တဖၣ်န့ၣ် တအိၣ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိသ့ၣ်တဖၣ်အဂီၢ်ဘၣ်န့ၣ် ပတဲသ့လီၤ. ခိၣ်နၢ်သ့ၣ်တဖၣ်လၢမ့ၢ်အိၣ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိအဂီၢ်န့ၣ် ပတၢ်ပၢၢ်ဆၢတဘၣ်လဲၤတရံးအသးလၢနံၣ်ပှဲၤပှဲၤလါပှဲၤပှဲၤဘၣ်. အဃိန့ၣ်ဒီး ပကဘၣ်ဃုကျဲန့ၣ် တၢ်အိၣ်တလိၣ်န့ၣ်တသ့လၢၤဒီး တၢ်ညၣ်လံၣ်တဘိဒီးအပူၤတပူၤလီၤ. ညၣ်လံၣ်အပူၤတပူၤ နလဲၤအိၣ်ညၣ်လံၣ်အဘိလၢ 10 ဘျီဒီး နတၢ်မၤကဲထီၣ်ဝဲလဲၣ်. အဃိန့ၣ်န့ၣ် ယဲပတဲပလဲၤတဲမၤပလဲၤမၤန့ၣ် ယထံၣ်လၢ KTLA န့ၣ် အတၢ်ဂုာ်ကျဲးစၢးဒုးအိၣ်တပှၢ်လီၤ. ဂုာ်ကျဲးစၢးမၤအံၤနကွၢ်မး ကျိသ့ၣ်တဖၣ်အံၤန့ၣ် လဲၤမၤန့ၢ်ဖျီၣ် နဆိကမိၣ်ဝဲ လဲၤအီၣ်ဃုာ်န့ၢ်ဝဲတမ့ၢ်ဘၣ်. တံၤသကိးသ့ၣ်တဖၣ်မ့ၢ်ဂ့ၤ ပှၤတိစၢၤမၤစၢၤန့ၣ် ဟဲဝဲကယီကယီလီၤ. ပှၤလၢသန့ၤသးလၢယွၤန့ၣ် ဘၣ်ဆိၣ်ဂ့ၤတၢ်ခါဃီန့ၣ် နဘၣ်သန့ၤသးလၢယွၤ သုးခိၣ်ကျၢၢ်နၢၤဒါန့ၣ် အဝဲသန့ၤသးလၢယွၤ ပသ့ၣ်ညါ, အဝဲတသန့ၤသးလၢပဒိၣ်ဘၣ်. ပှၤလၢသန့ၤသးလၢယွၤန့ၣ် ဘၣ်ဆိၣ်ဂ့ၤ. တၢ်လၢတၢ်ဆိၣ်ဂ့ၤန့ၣ် ဟဲကျဲတဘျုးဘိလီၤ. တုၤလၢစုကတၢၢ်ခီၣ်ကတၢၢ်ဒၣ်လဲာ်န့ၣ် တၢ်ဆိၣ်ဂ့ၤဟဲလီၤ. နမ့ၢ်သန့ၤသးလၢယွၤန့ၣ် ပသ့ၣ်ညါ KTLA သ့ၣ်တဖၣ်န့ၣ် ပာ်ဒိၣ်ယွၤ, တမ့ၢ်ပာ်ဒိၣ်ပှၤကညီဘၣ်, တမ့ၢ်ပာ်ဒိၣ်ပဒိၣ်ဘၣ်, ပာ်ဒိၣ်ယွၤ. တၢ်ခဲလၢာ်ခဲဆ့န့ၣ် နမ့ၢ်ပာ်ဒိၣ်ယွၤန့ၣ် ကစၢ်ယွၤနဲၣ်န့ၢ်နကျဲလီၤ. အဃိန့ၣ် အလီၢ်အိၣ်ဝဲဒၣ်လၢပပှၤကလုာ်ကညီဖိသ့ၣ်တဖၣ်အံၤန့ၣ် ပသ့ၣ်ညါတၢ်ခီ, ပသ့ၣ်ညါလီၤတံၢ်လၢ မ့မ့ၢ်လၢတၢ်ပၢၢ်ဆၢမ့ၢ်အိၣ်ဒ်အံၤ ဂၤဖုဂၤဖုဒ်အံၤန့ၣ် တန့ၢ်လ့ၤတက့ၢ်ဘၣ်န့ၣ် ပသ့ၣ်ညါလံ. ဘၣ်ဆၣ်သနာ်က့န့ၣ် ပမ့ၢ်ဟဲက့ၤအိၣ်ဃူအိၣ်ဖိးကဒါက့ၤတပူၤဃီန့ၣ် တဲနၤ တၢ်ပၢၢ်ဆၢန့ၣ် မုၢ်ဆ့ၣ်ထီၣ်တနံၤန့ၣ် တၢ်ဃူတၢ်ဖိးန့ၣ် ပယီၤန့ၣ်ကဘိးဘၣ်ရၤလီၤန့ၢ်နၤလဲၣ်. ပှၤကညီမ့ၢ်ဟဲက့ၤပာ်ဖှိၣ်ထီၣ်သးခဲလၢာ်ခဲဆ့န့ၣ် ပပာ်လီၤနီၣ်ဂံၢ်ယဲၢ်ကလီၢ်န့ၣ် အိၣ်လီၤဘၣ်. သုးဖိမ့ၢ်တအိၣ်ဘၣ်နာ်က့န့ၣ် ပာ်ဖှိၣ်ခဲလၢာ်ခဲဆ့န့ၣ် တကလီၢ်ဒီးအိၣ်ဝဲယံာ်သုးန့ၣ်ဧါ. အဃိန့ၣ် ပမ့ၢ်ဟဲက့ၤပာ်ဖှိၣ်ထီၣ်သးဘျီန့ၣ် ပယီၤန့ၣ် ပျံၤပှၤလီၤ. အဃိန့ၣ် လဲၤမၤလၢရၢကၢကီၢ်န့ၣ် လဲၤမၤလၢ MNDAA လဲၤစံယိဝဲဒၣ်လၢန့ၣ်တကပၤန့ၣ် စံယိဝဲဒၣ်ဝးသ့ၣ်တဖၣ်န့ၣ် ခဲလၢာ်ခဲဆ့ ကဟဲက့ၤနုာ်လီၤလၢတၢ်သိၣ်တၢ်သီအပူၤတဲဝဲဒၣ်. ပှၤလၢမၤသံတၢ်န့ၣ်မတၤတဂၤလီၤ. သုဆိကမိၣ်ကွၢ်ဒ်, နဆိကမိၣ်ကွၢ်ရၢကၢသ့ၣ်တဖၣ်န့ၣ် လဲၤကွံာ်လီၤဒၣ်လၢဝ့ၢ်တကူၣ်န့ၣ်, နဆိကမိၣ်ကွၢ်ပှၤကညီခိၣ်နၢ်သ့ၣ်တဖၣ် လဲၤဒုးဒၣ်လၢဝ့ၢ်တကူၣ်ပူၤန့ၣ် လဲၤကွံာ်လီၤဒၣ်လၢဝ့ၢ်တကူၣ် ပယီၤထံဖိကီၢ်ဖိကျါန့ၣ် တမ့ၢ်ဘၣ်. ပယီၤမီၤစိရိၤဟဲယူၤ ဟဲတၢၤလီၤ ဟဲကွံာ်လီၤ ဟဲမၤဟးဂီၤ ဟဲမၤတရီတပါ ဟဲမၤသဘံၣ်သဘုၣ် ဟဲမၤဟးဂီၤ ဟဲမၤလီၤပှီၤ ပပှၤကလုာ်တၢ်ဘၣ်တူၢ်တၢ်တတၢတနါန့ၣ် လၢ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  ဆိကမိၣ်ထီၣ်က့ၤ တၢ်စံၣ်စိၤတဲစိၤ ပှၤမ့ၢ်ကွဲးဒီးဆူမဲာ်ညါန့ၣ် ဖးတမုာ်လၢၤဘၣ်. ပှၤကညီတၢ်စံၣ်စိၤတဲစိၤန့ၣ် ကတၢၢ်ဘၣ်လံဖဲဖုဘိၣ်မၠးအစိၤန့ၣ်ဒီး ဖုမုၢ်တူစ့ဖိအစိၤန့ၣ် တအဲၣ်ဒိးဖးလီၤဘၣ်. ဘၣ်မနုၤအဃိလဲၣ်န့ၣ် စးထီၣ်လၢဖုမုၢ်တူစ့ဖိအစိၤဒီးတုၤလၢခဲန့ၣ် တၢ်ပၢၢ်ဆၢသ့ၣ်တဖၣ်အံၤန့ၣ် လဲၤသးကလီကလးကလီကလးလီၤ. နာ်က့ဒီး ပှၤသူၣ်က့သးပှၢ်သ့ၣ်တဖၣ်အံၤန့ၣ် အတၢ်ထံၣ်ဒ်ကဂ့ၤမး လၢပဖိလံၤအဂီၢ်န့ၣ် ဒုးတၢ်ယၤတၢ်တမုာ်လၢၤဘၣ်. နာ်က့ဒီး ဒုးတၢ်ယၤတၢ်မ့ၢ်တမုာ်လၢၤဘၣ်ဒီး တဲလိၤလိၤယၤ ယဲဒ် ယပာ်လီၤက့ၤစုကဝဲၤလံ, ယအိၣ်ဘှံးအိၣ်သါလံ, ယအိၣ်ဘှံးဖးထီလံ. ဘျီညါယကမၤအီၣ်က့ၤမုၢ်ကျိၤဝဲၤကွာ်လီၤ. တဲလိၤလိၤကန့ၣ် ပှၤနၢ်ပၢၢ်လီၤ. ဒီးမိၢ်သးမၤတၢ်ပၢၢ်ဆၢက့ၤ ဒီးလၢမုၢ်တုၤပီၢ်တီၤဆၢကတီၢ်နာ်က့ဒီး တဟ့ၣ်ဆူယ့ၣ်ဘၣ်ယဖုန့ၣ် မၤဝဲတပှၢ်လီၤ. ဘၣ်ဆၣ်နာ်က့ တၢ်မနုၤမးတကဲလၢၤဘၣ် ဒ်သိးလ့က့ၣ်ကီးအကဲကဲ တၢ်ဒုးကဲလီၤမနုၤဒုး တၢ်ပြဿနာထီၣ်ရၣ်ကဲ လၢန့ၣ်တကပၤန့ၣ် အဃိန့ၣ်န့ၣ် သုတၢ်ဆိကမိၣ်ယၤလီၤ ဆူမဲာ်ညါသုတၢ်လဲၤကျဲ နီၢ်ကါတခိၣ်အံၤန့ၣ် အဒိ ပှၤဒိးမ့ၢ်ပှဲၤတလၢဒီး ပှၤဒိးကါဖိအိၣ်ဒံးဒီးကမၤဒ်လီၤမ့ၢ်ဧါ. ပှၤဒိးကါဖိသ့ၣ်တဖၣ်န့ၣ် ကဘၣ်ဟးလီၤခီၣ်ဒံးဧါ. မ့တမ့ၢ်န့ၣ် ကအိၣ်ခိးဒံးကါတခိၣ်ကဟဲက့ၤအိၣ်ကၠိၣ်အီၤဒံးဧါ. ဖုခီကီၢ် လၢအပူၤကွံာ်ထံဒိၣ်လီၤလၢပီၢ်ကံကၠူလုၢ်ဘၢသံန့ၣ် တဲဘၣ်လၢညါကတဘျုးဘျီလံ. တၢ်အဲၣ်ပှၤလၢပဃၢၤ, တၢ်အဲၣ်ပှၤလၢပဃၢၤ, ဖုခီၣ်သ့ၣ်တဖၣ်န့ၣ် တၢ်လီၤပှီၤကၠီလံန့ၣ် ပှၤအိၣ်ဝဲဒၣ် ပှၤဆါဝဲဒၣ်ကိၣ်ပီၤမိၣ်, ကိၣ်ပီၤမိၣ်န့ၣ် ဆဲတဖျၢၣ်, ဆဲတဖျၢၣ်န့ၣ် အကိၣ်ပီၤမိၣ်န့ၣ် အိၣ်ဒီးအလိၣ် 100 လီၤ. အလိၣ် 100 န့ၣ်န့ၣ် အဝဲန့ၣ်ပှၤရဲၣ်လီၤသးနာ်က့ အိၣ်အဂၤ 100 က့ လၢကန့ၢ်ဘၣ်ကိၣ်တဂၤတလိၣ်န့ၣ် ပှၤအိၣ်လၢတၢ်မဲာ်ညါသ့ၣ်တဖၣ် မ့ၢ်ဒၣ်ပှၤလၢအိၣ်ဒီးကျိၣ်စ့, တၢ်မဲာ်ညါတဂၤန့ၣ် အစ့အိၣ်ဒီဒူၣ်လီၤ. ဒီးလၢပှၤဆါကိၣ်ဟီဒီး တအိၣ်ဒီးတၢ်ပာ်ပနီၣ်ဘၣ်, နပှ့ၤကိၣ်န့ၢ်တလိၣ်လီၤ, ခံလိၣ်တမ့ၢ်ဘၣ်, ပှ့ၤမ့ၢ်န့ၢ်ခဲလၢာ်န့ၢ်ခဲလၢာ်လီၤမးန့ၣ်. ဘၣ်ဆၣ်နာ်က့န့ၣ် ပှၤအိၣ်လၢမဲာ်ညါတဂၤန့ၣ် သ့ၣ်ခိၣ်တဂၤန့ၣ် ထုးထီၣ်ကွၢ်ဝဲအစ့ ကွၢ်လီၤဝဲဒၣ်ကိၣ်, ကွၢ်လီၤက့ၤလၢလီၢ်ခံ ပှၤအိၣ်ဒံး 99 ဂၤ, ကိၣ်သ့ၣ်တဖၣ်ယမ့ၢ်ဟံးခဲလၢာ်ခဲဆ့န့ၣ် လၢယလီၢ်ခံပှၤ 99 ဂၤန့ၣ် ကအီၣ်ဘၣ်က့ၤမနုၤလဲၣ်. ကွၢ်လီၤဝဲဒၣ်ကိၣ်တလိၣ် ကွၢ်လီၤဝဲဒၣ်စ့ ကွၢ်လီၤက့ၤကမျၢၢ် မဲာ်ထံလီၤ ဟံးထဲကိၣ်တလိၣ်လီၤ. ဟံးကိၣ်တလိၣ်ဝံၤ ဟ့ၣ်လီၤအပှ့ၤ ဒီးလၢအသီတဂၤနာ်က့ကဲန့ၣ်လီၤ. အသီတဂၤနာ်က့န့ၣ် ကဟံးဝဲခဲလၢာ် မ့ၢ်အဲၣ်ဒိးဟံးဝဲခဲလၢာ်န့ၣ်လီၤ စ့အိၣ်လီၤ. ဘၣ်ဆၣ်သနာ်က့န့ၣ် ပှၤအိၣ်ဒံးလၢလီၢ်ခံ 98 ဂၤဒံး ယသးမ့ၢ်ဟံးခဲလၢာ်န့ၣ် ပှၤလၢအဂၤသ့ၣ်တဖၣ်ကန့ၢ်ဘၣ်ဒံးဧါ. အဃိန့ၣ် တၢ်ဒိသူၣ်ဒိသးန့ၣ် အိၣ်ဝဲဒၣ်လီၤ. အဃိန့ၣ်ဒီး အဝဲသ့ၣ်တဖၣ်န့ၣ် ဟံးဝဲတဂၤတလိၣ်တဂၤတလိၣ်န့ၣ် အလိၣ် 100 ပှၤအဂၤ 100 န့ၣ် ဒိးန့ၢ်ဘၣ်ဝဲဒၣ်ကိၣ်ခဲလၢာ်ခဲဆ့န့ၣ်လီၤ. ပဝဲပှၤကညီဖိ ပအီၣ်ဘၣ်တလိၣ်ပတၢနုာ်လၢပဟၢဖၢပူၤ, ပအီၣ်ဘၣ်ခံလိၣ်ပတၢနုာ်လၢဟၢဖၢပူၤ, ပအီၣ်ဘၣ်သၢလိၣ်ဒီးပတၢနုာ်လၢဟၢဖၢပူၤ, ဆီမိၢ်ဟးဂီၤအိၣ်တနီၤလၢ အဝဲသ့ၣ်တဖၣ်န့ၣ် တဝဲၤအီၣ်ယံၤအဖိဆၣ်ဘၣ်. မၢလၢဖိဝဲၤအီၣ်ယံၤအဆၣ်လီၤ ဖျါလီၤအဖိ ယီၢ်တံၢ်လီၤအဖိ, ဒ်န့ၣ်သ့ၣ်တဖၣ်န့ၣ် ဆီမိၢ်ဒ်န့ၣ်သ့ၣ်တဖၣ်န့ၣ် ပှၤကိးလၢဆီမိၢ်ဟးဂီၤနီၤ. အဃိန့ၣ်န့ၣ် တၢ်အဲၣ်လီၤပသးန့ၣ် မ့ၢ်ဒိၣ်န့ၢ်ဒံးတၢ်အဲၣ်ပပှၤကလုာ်ဒီး အဝဲန့ၣ် ပတၢ်လဲၤထီၣ်ထီတအိၣ်ဘၣ်. ဒ်သိးခဲအံၤန့ၣ် သုဘၣ်ကွၢ်သး တၢ်လဲၤထီၣ်လဲၤထီ တၢ်လၢသုးန့ၣ် တၢ်လၢသုး ပကဲပှၤကညီဖိန့ၣ် ပှၤနီၣ်ဂံၢ်စၢ်ဂ့ၤ နီၣ်ဂံၢ်အါဂ့ၤန့ၣ် စုကဝဲၤလီၤ. ပယီၤန့ၣ်ပျံၤဝဲစုကဝဲၤလီၤ. အတပျံၤလ့ကွၢ်ဘၣ်. အတပျံၤပဒိၣ်ပပှၢ်သ့ၣ်တဖၣ်ဘၣ်. တၢ်မုာ်တၢ်ခုၣ်အမနုၤဒုးအ KNU အတၢ်လၢ ခီပညီလၢကဲထီၣ်သးလၢထီဒါ အဝဲန့ၣ် ပပှၤကလုာ်ကညီဖိသ့ၣ်တဖၣ်န့ၣ် အဃိန့ၣ်န့ၣ် လၢပပှၤကလုာ်ကညီတၢ်ကရၢကရိပူၤတဖုလီၤတဖုန့ၣ် နကွၢ် ခိၣ်နၢ်သ့ၣ်တဖၣ်န့ၣ် ထၢမံၤထၢမးလဲၤကၠီလံဒီး ကလဲၤဖဲလဲၣ် ကက့ၤဖဲလဲၣ် တယၤတဘၣ်လၢ PC နာ်က့ကလဲၤဖျီၣ် DKBA နာ်က့ကလဲၤဖဲလဲၣ်န့ၣ် အဝဲသ့ၣ်တဖၣ်န့ၣ် အိးထီၣ်တၢ်ကရၢကရိလၢအသီတဖုလီၤလံ တၢ်မုာ်တၢ်ခုၣ်တဲဝဲဒၣ်လၢလီၤစိၤလီၤထီ တၢ်လၢတၢ်မုာ်တၢ်ခုၣ်န့ၣ် ပှၤကိးဂၤဒဲးလီၤကီဝဲလီၤ. နာ်က့န့ၣ် ပှၤတဒိးန့ၢ်ဘၣ်ဝဲကိးဂၤဒဲး ပှၤတၢ်မုာ်တၢ်ခုၣ် ဒ်သိးနဆၢမိၣ်န့ၢ်အသိးန့ၣ် ဘၣ်ဆၣ်တၢ်မုာ်တၢ်ခုၣ်လၢပဝဲကညီဖိပလိၣ်ဘၣ်ဝဲန့ၣ် မ့ၢ်ဝဲဒၣ်တၢ်သွံၣ်လီၤလူကၢ်ညၣ်လီၤတဲာ် ဘၣ်မနုၤအဃိလဲၣ် ပဟံးထီၣ်စုကဝဲၤန့ၣ် တမ့ၢ်လၢ ပဟံးထီၣ်လံာ်စီဆှံလၢပကလဲၤဟီသရၣ်ဘၣ်. ပဟံးထီၣ်စုကဝဲၤလၢပကခးသံပယီၤ ပကခးသံပဒုၣ်ပဒါ ပကခးသံတၢ်အၢတၢ်သီအဂီၢ်. အဃိန့ၣ်န့ၣ် ပတၢ်ဟီပစုကဝဲၤအီၤန့ၣ် ပခးပယီၤအီၤန့ၣ်တမ့ၢ် ပခးက့ၤလၢပကစၢ်ပှၤကလုာ်တမ့ၢ် အဝဲန့ၣ်တမ့ၢ်တၢ်ပၢၢ်ဆၢဘၣ်. လၢသုးစုပူၤန့ၣ် တၢ်ပၢၢ်ဆၢမ့ၢ်အိၣ်ဒ်အံၤန့ၣ် တၢ်ပၢၢ်ဆၢကန့ၢ်ဒံးဧါတဃၣ်ညါအံၤ ပလိၣ်ဘၣ်တၢ်ဃူတၢ်ဖိးလၢပပှၤကလုာ်အကျါ နီၢ် KNLA နာ်က့မ့ၢ်ပပှၤကလုာ်လီၤ. KNDO န့ၣ်မ့ၢ်ပပှၤကလုာ်ခိၣ်နၢ်သ့ၣ်တဖၣ်လၢ မၤတ့ၢ်တၢ်လီၤ. KTLA န့ၣ်မ့ၢ်ပပှၤကလုာ်လီၤ. ခဲလၢာ်ခဲဆ့လီၤ မ့ၢ်ပပှၤကလုာ်ခိၣ်နၢ်သ့ၣ်တဖၣ်အံၤ ပပာ်လီၤဆီတသ့ဘၣ်. ပှၤသ့ၣ်တဖၣ်အံၤ သ့ၣ်စးဖီ ပှၤသ့ၣ်တဖၣ်အံၤလဲၤမၤသကိးဒီးပယီၤ ပကလဲၤပာ်ပနီၣ်လၢပယီၤတသ့ဘၣ်. ဘၣ်မနုၤအဃိလဲၣ် ပှၤသ့ၣ်တဖၣ်မ့ၢ်ပပှၤကလုာ်ခိၣ်နၢ် ပဟ့ၣ်ကူၣ်ဟ့ၣ်ဖးအီၤသ့ဧါ, ပဟ့ၣ်စုနဲၣ်ကျဲအီၤသ့ဧါ, ပဒုးလဲၤထီၣ်လဲၤထီအီၤသ့ဧါ, မ့ၢ်သ့တၢ်လၢအဂ့ၤသ့ၣ်တဖၣ်ဒီးကတူၢ်လိာ်ဝဲ, အဝဲန့ၣ်လီၤပဘၣ်တဲ ဒ်သိး KTLA နာ်က့ သုဟ့ၣ်ကူၣ်ဟ့ၣ်ဖးအီၤသ့ဧါ, သုဟ့ၣ်ကူၣ်ဟ့ၣ်ဖးမ့ၢ်သ့ပှၤတဂၤအဒိ သုမ့ၢ်ဂ့ၤဖးအီၤ ပဲာ်ထံနီၤဖးအီၤလၢလဲၤထီၣ်လဲၤထီန့ၣ် ပှၤတူၢ်လိာ်ဝဲသ့. ဘၣ်ဆၣ်သုတၢ်တမ့ၢ်ဒ်န့ၣ်ဒီး သုတၢ်အံၤတမ့ၢ်လၢသုပဲာ်ထံနီၤဖးဝဲဒၣ် KTLA လၢတၢ်လဲၤထီၣ်လဲၤထီတမ့ၢ်ဒီး တနီၤန့ၣ် ပဲာ်ထံနီၤဖး KTLA န့ၣ် ထဲအအၢလဲၤလဲၤလီၤ. အတကျၢၤသံနီတဂၤဘၣ် တဲဝဲဒၣ် KTLA န့ၣ် အမၤမနုၤလဲၣ် တပှဲၤပူၤတပှဲၤပီၤဘၣ်တဲယဲန့ၣ်. ဘၣ်ဆၣ် KTLA မၤရုၢ်ရုၢ်လဲၤရုၢ်ရုၢ်လီၤ. အဝဲသ့ၣ်တဖၣ်ကသ့ၣ်ညါဝဲဧါ. သုးခိၣ်ကျၢၢ်နၢၤဒါမၤတၢ်တခါတခါ ဘၣ်ဒုးသ့ၣ်ညါညါ အဝဲန့ၣ် KNLA KNU တၢ်အဝဲတမ့ၢ် KNLA KNU ဒီး ကဘၣ်ဒုးသ့ၣ်ညါဝဲဒၣ်အခီပညီအိၣ်ဝဲလဲၣ်နီၤ. ကဘၣ်ဒုးသ့ၣ်ညါဝဲဒၣ်တၢ်ကရၢကရိန့ၣ် ပှၤမၤလီၤ ပှၤမၤဟုဟုလီၤ. တၢ်မၤအိၣ်န့ၣ်မၤဝဲ တၢ်လဲၤအိၣ်န့ၣ်လဲၤ ပှၤကညီန့ၣ်အိၣ်ဒီးတၢ်တိာ် ပကဘၣ်အိၣ်ဒီးတၢ်တိာ်. ပမ့ၢ်အိၣ်ဒီးတၢ်တိာ်မး ပအိၣ်ဒီးတၢ်သးဆူၣ်လီၤ. ပတၢ်တိာ်မ့ၢ်တအိၣ်နီတမံၤဘၣ် ပတၢ်ပာ်ပနီၣ်လိာ်သး ပပာ်လီၤဝဲဒၣ်ပတၢ်မုၢ်လၢ်မ့ၢ်တအိၣ်နီတမံၤဘၣ်န့ၣ် ပဝဲပကလဲၤမၤတၢ်မနုၤလီၤ. ပှၤကိးဂၤဒဲးအိၣ်ဒီးတၢ်မုၢ်လၢ် ပှၤဂဲၤလိာ်တၢ်န့ၣ်အိၣ်ဒီးတၢ်မုၢ်လၢ်ကိးဂၤဒဲးလၢကဒိးန့ၢ်ဘၣ်ခိၣ်ဖးလီၤ. ဒ်သိး ပှၤထူဖျၢၣ်ထူမ့ၢ်ဂ့ၤ, ပှၤဂဲၤလိာ်ကွဲမ့ၢ်ဂ့ၤ, ပှၤကတိၤပြၢတၢ်မ့ၢ်ဂ့ၤ, ပှၤပြၢတၢ်တမံၤလၢ်လၢ်န့ၣ် ပှၤလိၣ်ဘၣ်ဝဲခိၣ်ဖးကိးဂၤဒဲးလီၤ. ပဝဲပှၤကညီပခိၣ်ဖးဒုဒၣ် ပယီၤမီၤစိရိၤဟ့ၣ်လီၤန့ၢ်ပှၤဝံၤတနီၤလံဒီး ဖုမုၢ်တူစ့ဖိ ပယီၤမီၤစိရိၤမ့ၢ်အလဲၤဟ့ၣ်လီၤဝဲဒၣ် အဝဲန့ၣ်သူရၣ်မနုၤဒုတခါလဲၤဟ့ၣ်လီၤဝဲလံ သုးခိၣ်ကျၢၢ်ဆံၣ်သူ အဝဲန့ၢ်ဘၣ်လံသူရၣ် သုးခိၣ်ကျၢၢ်မီၢ်သိန့ၢ်ဘၣ်လံသူရၣ် ဘျီန့ၣ်မတၤဂၤလီၤ PC ဧါ DKBA ဧါ ဘျီန့ၣ်န့ၢ်ဘၣ်ဝဲဒၣ်သူရၣ်မးတကးဘၣ် န့ၢ်ဘၣ်ဃုာ်လၢပဒိၣ်အီၤဆါမးန့ၢ်ဘၣ်ဒံးသူရၣ်ဒံး နကနၣ်ကွၢ် ပယီၤပာ်ပနီၣ်ဝဲပှၤသ့ၣ်တဖၣ်န့ၣ် ပဝဲပှၤကညီဖိအီၤဒီး ပဟ့ၣ်လီၤလး KTLA မ့ၢ်ဟ့ၣ်လီၤလီၤလး ပှၤသ့ၣ်တဖၣ်န့ၣ် ဟ့ၣ်လီၤလီၤ ဟ့ၣ်လီၤလး မ့ၢ်ခိၣ်နူာ်တပှဲၤတၢ်တပှဲၤ ပျုၢ်လီၤလီၤ ပျုၢ်လီၤလးဒံး တၢ်ကတိၤဒ်န့ၣ်သ့ၣ်တဖၣ်န့ၣ် ပှၤလၢအသ့ၣ်ညါဝဲ ဒီးအတအဲၣ်ဒိးဒုးနၢ်ပၢၢ်အသးဘၣ်သ့ၣ်တဖၣ်န့ၣ် တဲဘၣ်တၢ်ကီဝဲ ပှၤလၢလီမံသးတဂၤန့ၣ် ထိၣ်ဂဲၤထီၣ်အကီ အဃိန့ၣ် ဒီပုၢ်ဝဲၢ်သ့ၣ် နဆိကမိၣ်ကွၢ်မး ပယီၤမီၤစိရိၤမ့ၢ်အလဲၤဟ့ၣ်လီၤဝဲဒၣ်ခိၣ်နၢ်သ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ပှၤမတၤဂၤမးတအဲၣ်ဒိးကိးပူၤဘၣ်လၢ KNU ကျါန့ၣ် အံၤ သုးခိၣ်ကျၢၢ်နၢၤဒါဟ့ၣ်လီၤပျံၤဘီ ဟ့ၣ်လီၤလီၢ်လၤသ့ၣ်တဖၣ်န့ၣ် အထီဒါမး တမ့ၢ်လဲၤဟ့ၣ်ပယီၤမီၤစိရိၤ မ့ၢ်ဟ့ၣ်လီၤလၢပှၤကလုာ် လိၣ်ဘၣ်ပှၤတဂၤဒီး ကဲကဲဘျုးလၢ KTLA အဂီၢ်လီၤ ပှၤတဂၤထံၣ်လၢအဂ့ၤလီၤန့ၣ် ဟ့ၣ်လီၤမူဒါ တဲတဲလီၤဝဲ ဘၣ်မၤဒ်န့ၣ် လၢ ယတဲဒၣ်ခဲအံၤ တမ့ၢ်ယတဲတရီတပါဘၣ်နီၤ တၢ်မ့ၢ်တၢ်တီလီၤနီၤ မ့ၢ်အလဲၤဖီၣ်သံဂၤဝဲဒၣ် ခိၣ်နၢ်တၢ်ကရၢကရိလၢအဂၤလွံၢ်ဖုလၢမ့ၢ်ဝဲဒၣ် DKBA, PC, KNA, BGF သ့ၣ်တဖၣ်န့ၣ် မီၤစိရိၤဖီၣ်သံဂၤဝဲန့ၣ်လံ ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်န့ၣ် အီၣ်ဝဲဒၣ်သ့ၣ်စးဒီးပယီၤဝံၤလၢာ်လံ KNU ဟီန့ၣ် ထုးဖးသးနာ်က့န့ၣ် ပှၤဃုဝဲဒၣ် KNU တၢ်ကမၣ်န့ၣ် KNU အီၤဒုးကဲကရၢမိၢ်ပှၢ် အဝဲသ့ၣ်ဟီန့ၣ် မၢဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် ဟဲက့ၤအိၣ်လၢအပူၤ ကရၢသ့ၣ်တဖၣ်ဟဲက့ၤအိၣ်လၢအပူၤ နဆိကမိၣ်ကွၢ် အဝဲသ့ၣ်အိၣ်လၢပယီၤ န့ၢ်ဘၣ်ပယီၤလံာ်အုၣ်သးလၢန့ၣ်လံ KNU တဟ့ၣ်လီၤလံာ်အုၣ်သးနီတဘ့ၣ်ဒီးလၢ သုးခိၣ်ဆံၣ်သူးသ့ၣ်တဖၣ်န့ၣ်ဧါ အဃိန့ၣ် မတၤတဂၤလၢကဒိကနၣ်ဝဲဒၣ် KNU ကလုာ်ကရၢလွံၢ်ဖုန့ၣ် ပှၤတဒိကနၣ်ဘၣ် ပှၤမၤသ့ပှၤအီၣ်သ့လီၤ KNU နာ်က့တမၤတံာ်တာ်စ့ၢ်ကီးပှၤသ့ၣ်တဖၣ်န့ၣ်ဘၣ် ခီဖျိမနုၤလဲၣ် ပှၤသ့ၣ်တဖၣ်အံၤအလီၢ်ခံန့ၣ်အိၣ်ဒီးပယီၤအဃိန့ၣ် KNU မၤတံာ်တာ်တဘူၣ်ဘၣ် လၢညါကသုးခိၣ်ကျၢၢ်ဘိဘံၣ်န့ၣ် KNU လဲၤခးဒီယုၢ်ဒီး မၤဝ့ၤမၤဝီၤပှၤအိၣ်ခံဂၤသၢဂၤ 30 န့ၣ် မၤဝ့ၤမၤဝီၤပှၤသံဝံၤဝဲသ့ၣ်ဝဲ ခဲကဲဘျီသုးခိၣ်ဘိဘံၣ် အပှၤအိၣ်လၢကထိဘျီဒီးမၤသး မၤသကိးတၢ်လၢပယီၤဘျီဒီး KNU အိၣ်ဘှံးညါတစဲးဖိ အဃိန့ၣ် တၢ်ဂ့ၢ်ဝဲန့ၣ်လီၤ ပှၤလၢတမၤသကိးတၢ်လၢပယီၤဘၣ် တဒိးန့ၢ်ဘၣ်လၢ်လၢပယီၤဘၣ် သ့ၣ်တဖၣ်န့ၣ် ပှၤတဲအၢတဲသီထံကမူၤထံကမၣ်ဝဲန့ၣ် အဃိန့ၣ် လၢညါကပတဲမ့ၢ်န့ၣ် သုးခိၣ်ကျၢၢ်နၢၤဒါဒီး မ့ၢ်မၤသကိးတၢ်လၢပယီၤဒီး ကွၢ်ဂ့ၤနၤ KNU ကမၤဟးဂီၤဒီး သုးက့ဃုဝံၤန့ၣ် KNU ကမၤပျီကွံာ်ဒီး တဲဝဲဒၣ်လၢညါကန့ၣ် ခီဖျိလၢပဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးအဃိ ပှၤယါလီၤန့ၣ်လီၤ မၤမ့ၢ်ဘူၣ်မၤယၤ မ့ၢ်ဧါ ပှၤကညီဖိကဒဲဒဲ သုကမၤယါတဘၢဘၢန့ၣ် သုမ့ၢ်ဘၣ်သးမၤသံလိာ်သးဘၢဘၢန့ၣ် မၤကွၢ်ယၤ မ့ၢ်ဧါ သုးခိၣ်ယၤတၢၢ် သုးခိၣ်ယၤနၤဒုးန့ၣ် နကမၢညါဆံးမၢန့ၣ် မ့ၢ်ဧါ သုလဲၤမၤအၢမၤသီပှၤတဂၤန့ၣ် ဟဲက့ၤဘၣ်ကဒါက့ၤနၤလီၤ. နကူၣ်အၢပှၤတဂၤန့ၣ် ဟဲက့ၤဘၣ်က့ၤနၤလီၤ. လၢညါကတၢ်ဒိတခါဒ်သိးသ့ၣ်ခိၣ်တဂၤန့ၣ် အဝဲန့ၣ် ပှၤတဲအီၤလံသ့ၣ်ခိၣ်ဧၢ သရၣ်ဧၢ သုးခိၣ်ဧၢ အဝဲန့ၣ် သဲထံဖးဒိၣ်လီၤ. တၢ်လၢတၢ်ကူၣ်ဟးဂီၤပှၤကညီန့ၣ် ဘၣ်က့ၤဒၣ်ပှၤလီၤန့ၣ် တၢ်ကတိၤတဖျၢၣ်အံၤန့ၣ် သ့ၣ်ခိၣ်တဂၤအံၤန့ၣ် အဝဲတတူၢ်လိာ်ဝဲဘၣ်. တၢ်ကူၣ်ဟးဂီၤပှၤကညီန့ၣ် ဘၣ်က့ၤလၢသးန့ၣ် ကသ့ဒ်လဲၣ်န့ၣ် သးအဲၣ်ဒိးမၤကွၢ်တဲဝဲဒၣ်. ကဲကဘၣ်မၤကွၢ်ဝဲဒ်လဲၣ်. အဝဲလဲၤပှ့ၤဝဲကိၣ်အလိၣ် 500 ကိၣ်ပိာ်မုၣ်အလိၣ် 500 လၢအပူၤအိၣ်ဒီးကိၣ်ဆၢဆၢဖိသ့ၣ်တဖၣ်န့ၣ် အလိၣ် 500 န့ၣ် တဲဝဲဒၣ်လၢတနံၤညါအံၤန့ၣ် အဖိမုၣ်နာ်က့န့ၣ် သ့ၣ်ခိၣ်တဂၤန့ၣ် အဖိမုၣ်န့ၣ်အိၣ် 12 နံၣ်နီၤ. အဝဲန့ၣ် အဖိမုၣ်နာ်က့ထီၣ်ကၠိတဖျၢၣ်န့ၣ်လီၤ. ဒီးအဝဲအံၤန့ၣ် တုၤလၢ ကိၣ်အလိၣ် 500 န့ၣ် ပၢနုာ်ဝဲဒၣ် ကသံၣ်ဘုၣ်တလိၣ် လၢ ခီပညီ 499 န့ၣ် အဝဲန့ၣ်တမ့ၢ်ကသံၣ်ဘုၣ်ဘၣ်. ထဲတလိၣ်န့ၣ် အဝဲမ့ၢ်ပၣ်ဃုာ်ဒီးကသံၣ်ဘုၣ်နအီၣ်ဘျီန့ၣ် နပှ့ၤထီၣ်တဲာ်လီၤ. ဒီးအဝဲန့ၣ်ပၢနုာ်ဝဲကသံၣ်တဘုၣ်န့ၣ် အဝဲဆိကမိၣ်ဝဲလၢ တၢ်ကူၣ်အၢပှၤဂၤန့ၣ် ဘၣ်က့ၤဒၣ်ပှၤလီၤန့ၣ် အဝဲတနာ်ဝဲဘၣ်အဃိန့ၣ်ဒီး အဝဲပာ်လီၤဝဲကိၣ်အလိၣ် 500 န့ၣ် မၤကျဲဖျီဝဲဝံၤဘျီဒီး ကိၣ်တလိၣ်န့ၣ် ကီၢ်နီၣ်ဝဲတဘၣ်ဘၣ်မး တၢ်အိၣ်ဖဲလဲၣ်အိၣ်ဖဲလဲၣ် တမ့ၢ်သ့ၣ်ညါဝဲလၢၤဘၣ်န့ၣ်နီၤ. ကဲ ပှၤရဲၣ်လီၤသး ပှၤတဲလံ သ့ၣ်ခိၣ်တဂၤ ကဟဲဒုးအီၣ်ပှၤတၢ်ဆၢထံလီၤ တဲဝဲ. ကဟဲဒုးအီၣ်ပှၤကိၣ်လီၤ တဲဝဲ. ဘျီန့ၣ်ဒီး ပှၤဟဲရဲၣ်လီၤသးနီၤ. ပှၤရဲၣ်လီၤသးတဂၤလၢ ပှၤရဲၣ်လီၤသးအကျါန့ၣ် ပၣ်ဃုာ်ဒီးသ့ၣ်ခိၣ်ဖိမုၣ်တဂၤက့ၤ ရဲၣ်လီၤသးနီၤ. အဝဲရဲၣ်လီၤသးပှၤလီၢ်ခံန့ၣ် လီၤအဲၣ်လီၤကွံမးလီၤ. တုၤလၢပှၤဟ့ၣ်လီၤကိၣ်တလိၣ်တလိၣ် ပှၤကိၣ်အလိၣ် 500 န့ၣ် ပှၤအီၣ်ကိးဂၤဒဲး ပှၤတဘၣ်နီတမံၤဘၣ်. အဖိမုၣ်တဂၤန့ၣ် ဒိးန့ၢ်ဘၣ်ဝဲကိၣ်တလိၣ်န့ၣ် မ့ၢ်ဝဲဒၣ်အပၢ်ပၢနုာ်ဝဲကသံၣ်ဘုၣ်န့ၣ်လီၤ. တုၤလၢအဖိမုၣ်တဂၤန့ၣ် အီၣ်ဘၣ်ဝဲဒၣ်ကိၣ်တလိၣ်တဘျီန့ၣ်ဒီး မၤသးဒ်လဲၣ်ခွါ အပှံာ်အကဖုအသ့ၣ်တဖၣ်န့ၣ် ထီၣ်တဲာ်ဆၢထၢၣ်တခါအံၤနာ်က့န့ၣ် စဲၤခံသးသမူဟးထီၣ်ကွံာ်ဝဲန့ၣ်လီၤ. ဒီးအပၢ်တဂၤအံၤ သ့ၣ်ခိၣ်တဂၤန့ၣ် ဟီၣ်ဟ့သး တၢ်ကူၣ်ဟးဂီၤပှၤန့ၣ် ဘၣ်က့ၤဒၣ်ပှၤလီၤန့ၣ် တၢ်နီၢ်ကီၢ်လီၤ. အံၤနထံၣ်ဧါ လဲၤကၢလီၤ သုးခိၣ်မူဂ့ၤမး ပပုၢ်ဒ့သ့ၣ်တဖၣ်န့ၣ် ပတဲအီၤလံ အဝဲသ့ၣ်တဖၣ်န့ၣ် ကဖိ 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 ပှၤကဖိနသးလၢခဲဂီၤကိးအဂ့ၢ်တဂ့ၤ တဲဝဲဒၣ်. အဂ့ၢ်ဒ်အံၤ တၢ်ကမၤသးလၢတနံၤတီၢ်ပူၤန့ၣ် နတသ့ၣ်ညါဘၣ်. အဝဲသ့ၣ်အပာ်ကဖိလိာ်သး ကလူၤဃုမၤသံ တမ့ၢ်လူၤဃုဒုၣ်ဒါဘၣ် ကလူၤမၤသံ ကလူၤဖီၣ်သမူန့ၢ်ဝဲဒၣ် သုးခိၣ်အဲၣ်ခွံ တၢ်နဆိကမိၣ်သုးခိၣ်အဲၣ်ခွံန့ၣ် တၢ်သီၣ်ဒီး နဆိကမိၣ်ဝဲဝါမဲာ်ဒၣ်န့ၣ် တဂၤလူၤဖီၣ်မူဒ်န့ၣ်နီၤ. အဃိန့ၣ် အဝဲသ့ၣ်တဖၣ်မၤဝဲဒ်န့ၣ် နထံၣ်ဧါ. အဃိန့ၣ် အဝဲအံၤန့ၣ် ပကိးဒ်လဲၣ်, အဝဲသ့ၣ်တဖၣ်န့ၣ် မၤတရီတပါက့ၤဝဲဒၣ်ပှၤဂၤတဂၤအခွဲးအယာ်, သုးခိၣ်အဲၣ်ခွံသ့ၣ်တဖၣ်န့ၣ် ပမ့ၢ်ကွၢ်ကဒါက့ၤန့ၣ် လၢသုးက့လွံၢ်ပူၤန့ၣ် လီၤသးကညီၤက့ၤ, အဟံၣ်တၢၤဃီတၢၤ မီၤတလိၣ်မီၤတကါတအိၣ်ဘၣ် ပှၤတဒူၣ်န့ၣ် မ့ၢ်ဧါ, ပှၤတဲဝ့ၤတဲဝီၤ အဝဲကဲတမျးဟီ မ့ၢ်က့ၤလၢပယီၤကျါ မ့ၢ်လဲၤဖဲလဲၣ် ကွၢ်လၢကလဲၤယၤ ပယီၤကျါ တၢ်နအိၣ်လၢ တၢ်လီၢ်ဝဲန့ၣ် ပယီၤကျါလဲၤလဲၤလီၤဒီး လဲၤယၤမၤယၤ တဂၤလၢတၢ်ခွဲးတၢ်ယာ်န့ၣ် ဘၣ်ဆၣ်မုၢ်တနံၤပှၤတဂၤလၢဘှီလိာ်သးလၢကဂုာ်ကျဲးစၢးမၤတၢ်န့ၣ် ပဘၣ်ဟ့ၣ်ဂံၢ်ဘါအီၤ, သုးခိၣ်ကျၢၢ်အဲၣ်ခွံဟ့ၣ်လိာ်သး မၤသပှၢ်ကတၢၢ်ဘူၣ်တၢ်ဘါတၢ် တၢ်ထုကဖၣ်ဒဲးတ့ထီၣ်ဝဲ, ကၠိဘၣ်ယွၤတ့ထီၣ်ဝဲ ဒ်သိးပှၤအံၣ်စရ့လးဖိလၢညါကမိၤၡ့စိၤန့ၣ် လဲၤတၢ်လီၢ်တတီၤန့ၣ် တ့ထီၣ်ဒဲ တ့ထီၣ်ဝဲဒၣ် တၢ်လုၢ်လီၢ် ဒ်သိးလၢကဘူၣ်တၢ်ဘါတၢ်လီၢ် တ့ထီၣ်ဆိကတၢၢ်လီၤ. မ့ၢ်ဟးတၢၤလီၤ ဟးကွံလီၤ အံၤမဟါကတၢၢ်လီၤဝဲ drone သၢဖျၢၣ်န့ၣ် က့ၤဘၣ်ကဒါက့ၤတဖျၢၣ်န့ၣ် ဘၣ်ဒိဘၣ်ထံးအိၣ်က့ၤဒီးတၢ်နဖှံလိာ်သးလၢ လၢၢ်တမ့ၢ် နဖှံလိာ်သးလၢကျိလၢ drone အချံဘျီဒီး ယဲအံၤတလဲၤဒိးလီၤဘၣ် ယခိၣ်သၣ်ဃံမ့ၢ်ဧါ. အဃိန့ၣ် ယအဲၣ်ဒိးတဲမး ပဒ့ခွါမူဂ့ၤသ့ၣ်တဖၣ်န့ၣ်န့ၣ် ကဲသိးယဲယမ့ၢ်ကဲဘၣ်ဖုးသုးခိၣ်မူဂ့ၤ ပှၤဟ့ၣ်လီၤယမူဒါဒီး ပှၤဒိအီၣ်ယၤပှၤအ့ၣ်ဒီး ယအီၣ်ဝဲလဲၣ်ယဲ နအီၣ်န့ၣ်ပှၤအ့ၣ်တခါအံၤ နဘၣ်အီၣ်လီၤ နအီၣ်တဘဲဘၣ် နဘၣ်အီၣ်လီၤ. အတၢ်အံၤကဲထီၣ်သးဒ်န့ၣ်ဒီး သုးခိၣ်မူဂ့ၤဒၣ် သုးခိၣ်ဝါထူထူသ့ၣ်တဖၣ်န့ၣ် ပှၤမ့ၢ်တဲလၢအီၣ်ပှၤအ့ၣ်ဒီး ကဘၣ်အီၣ်ပှၤအ့ၣ်လီၤန့ၣ်. အဃိန့ၣ် သုကဲကုၢ်လံမး သုကဲထီၣ်ဝဲဒၣ်ပှၤထွံၣ်လံ. အဃိန့ၣ် ပကဲပှၤကညီန့ၣ် ပအိၣ်ဒီးပခွဲးပယာ်လၢပကဆၢတဲာ်ဒၣ် တၢ်လၢပှၤကူၣ်ဘၣ်ကူၣ်သ့န့ၣ် တလိၣ်လၢ ယတဲမုၢ်ကန့ၣ် တလိၣ်လၢ ဘီဖဲကဘၣ်အိၣ်လၢဆံးကၤလိၤ လံာ်လဲၢ်လံာ်တၢ်လံာ်မၤကဘၣ်အိၣ်လၢဟံၣ်ကပၤလိၤတမ့ၢ်ဘၣ်. ပှၤကူၣ်ဘၣ်ကူၣ်သ့န့ၣ် ကဘၣ်အိၣ်ဒီးတၢ်သ့ဆၢတဲာ်ဒၣ် အဝဲန့ၣ်အရ့ဒိၣ်ကတၢၢ်လီၤ. တမ့ၢ် နမ့ၢ်တသ့ဆၢတဲာ်ဒၣ်ဘၣ်န့ၣ် အဝဲန့ၣ် နကမၣ်သ့. အဃိန့ၣ်န့ၣ် သုးခိၣ်မူဂ့ၤန့ၣ် အဒိယမ့ၢ်ကဲဘၣ်ဖုးသုးခိၣ်မူဂ့ၤန့ၣ် သုးခိၣ်ယၤနၤမ့ၢ်မၢလီၤ နဆိကမိၣ်ကွၢ်မး နမၢလီၤယၤ နမၢယလဲၤခးသံလၢသုးခိၣ်အဲၣ်ခွံဒီး ပကတဲဆၢလီၤသ့မ့ၢ်ဧါ. တဘၣ်ဒီးတၢ်န့ၣ် နမၢလဲၤခးလၢပယီၤသ့ ဟ့ၣ်ပှၤကျိဟ့ၣ်ပှၤတၢ်စုကဝဲၤ ပကလဲၤခးပယီၤ ဘၣ်လီၤနမၢပလဲၤခးသုးခိၣ်အဲၣ်ခွံ သုးခိၣ်အဲၣ်ခွံအိၣ်ဖဲန့ၣ် အမၤတံာ်တာ်ပှၤမတၤလဲၣ်. ဒီးကြၢးလၢပဟ့ၣ်ဒုးအီၣ်ဒုးအီမး အိၣ်ဖဲန့ၣ်ဒီး KTLA ပပှၤကလုာ်လီၤဒီး ပမ့ၢ်ကဲမူဂ့ၤန့ၣ် ပဘၣ်တဲဒၣ်ယၤန့ၣ် ဝါထူထူသ့ၣ်တဖၣ်ဘၣ်တဲဒၣ်ယၤန့ၣ် တမ့ၢ်ဒီး အဝဲသ့ၣ်တဖၣ်ဒၣ်မ့ၢ်ဒၣ်ပှၤသ့ၣ်တဖၣ်လၢတမ့ၢ်လၢခီပညီ ဘၣ်ဃးဒီး စည်းလုံးညီညွတ်ရေး သ့ၣ်တဖၣ်န့ၣ် တမ့ၢ်နၢ်ပၢၢ်ဘၣ်ဒ်န့ၣ် ပှၤမ့ၢ်တဲလဲၤဒီးလဲၤ ပှၤမ့ၢ်တဲကၠူဒီးကၠူ ပှၤမ့ၢ်တဲမီၤဒီးမီၤလီၤ. အဃိန့ၣ် လီၤသးကညီၤဘၣ်ဒ်န့ၣ် တနၢ်ပၢၢ်ဒၣ်ဘၣ်အဃိ ပဖီၣ်ထီၣ်စုကဝဲၤန့ၣ် ပမၤကမၣ်က့ၤဒၣ်သ့ ပဖီၣ်ထီၣ်စုကဝဲၤန့ၣ် ပဘၣ်နၢ်ပၢၢ်ဒၣ် စုကဝဲၤကျိတခါအံၤန့ၣ် မ့ၢ်ကျိတခါအံၤန့ၣ် အကဲဘျုးလၢမတၤတဂၤအဂီၢ်လဲၣ်. မ့ၢ်တကဲဘျုးလၢပှၤဂီၢ်နီတဂၤဘၣ်န့ၣ် ခးသံလီၤဂ့ၤကစၢ်သးန့ၣ် အကဲဘျုးဒိၣ်ကတၢၢ်လီၤ. တမ့ၢ်ဧါ. တၢ်လၢစုကဝဲၤန့ၣ် ပမ့ၢ်ညိၣ်ဃီၤလၢပပှၤကလုာ်အကျါန့ၣ် နထီဒါနပှၤကလုာ်လံ. ဒီးနကျိခိၣ်နမ့ၢ်ဝံၣ်အီၤဆူနကမျၢၢ်ကျါန့ၣ် နလဲၤဖဲလဲၣ်နက့ၤဖဲလဲၣ်နမၤဖဲလဲၣ်န့ၣ် နလဲၤထီၣ်ထီတသ့ဘၣ်. အဃိန့ၣ် ယဲယၤဒ်ထီဘိန့ၣ် ပုၢ်တဂၤလၢပှၤယီၢ်တံၢ်လီၤ အတၢ်ကမၣ်မ့ၢ်အိၣ်န့ၣ် ပတဲလံမးန့ၣ် ဝံၣ်ဆၢထၢၣ်က့ၤအီၤဒီးသိၣ်အီၤသီအီၤဘှီအီၤ ဒ်သိးကဆီဖိ ကသ့ၣ်ဖိ ကျီၢ်ဖိ ပနၢ်ဖိသ့ၣ်တဖၣ်န့ၣ် တၤဃီၤဖိ တၤဟိဖိသ့ၣ်တဖၣ်န့ၣ် မဲာ်တဲးလဲးဖိသ့ၣ်တဖၣ်န့ၣ် အိၣ်ဖျဲၣ်ဒီးဘျီဃီန့ၣ် အဝဲသ့ၣ်တဖၣ်န့ၣ် အမိၢ်ပှၢ် အမိၢ်န့ၣ် အမိၢ်ပှၢ်န့ၣ် ကဒုးကဆၢထၢၣ်အီၤဒုး ဒ်သိးအခီၣ်ဒ့ကကျၢၤန့ၣ် ကန့ၢ်ဃာ်ဝဲဒၣ် ဒ်သိးလၢအဖိကဟးကသ့. ပဝဲပှၤကညီဖိန့ၣ် အိၣ်ဖျဲၣ်ဒီးဘျီဃီဟးတသ့ဘၣ်. ပှၤဘၣ်ကွၢ်ဝဲဒၣ်ကယီကယီ ပှၤဘၣ်ဒုးအီၣ်ဝဲ ပှၤဖိသၣ်ဆၢကတီၢ်န့ၣ် ပှၤဘၣ်ဒုးအီၣ်တၢ်နုထံလီၤ. အဘၣ်အီၣ်တၢ်ကပုာ်လုာ်ဖိလီၤ ဖိသၣ်န့ၣ် ပှၤဖိသၣ်ဖိအိၣ်ဖျဲၣ်လီၤသီန့ၣ် လဲၤဒုးအီၣ်လၢတၢ်ဖံးတၢ်ညၣ်န့ၣ် အကိာ်ပူၤကတၢ်ဝဲသု တမ့ၢ်အတၢ်မ့ၢ်အိၣ်တအိၣ် တမ့ၢ်သ့ၣ်ညါလၢအံၣ်တၢ်ဒ်ဒီး အဝဲယူၢ်တကျိတၢ်န့ၣ် မ့ၢ်ဒၣ်လၢအဖိသၣ်ဒီးဘၣ်ယူၢ်တၢ် အဝဲသ့ၣ်ညါဒ်န့ၣ်လီၤ. အဃိန့ၣ် တဆီတဆီန့ၣ် ပဘၣ်ကွၢ်ဒိၣ်ထီၣ် အံၤတမ့ၢ်သးသမူသ့ၣ်တဖၣ် တမ့ၢ်ပာ်လုၢ်ပာ်ပှ့ၤဝဲဒီး အဝဲသ့ၣ်တဖၣ်ဆိကမိၣ်ဝဲသးသမူသ့ၣ်တဖၣ်န့ၣ် အလီၤဂာ်ဒ်သိးဖီသၣ်ဟီ အလီၤဂာ်ဒ်သိးမၤအိၣ်သၣ်ဟီ မ့ၢ်အလီၤဂာ်ဒ်သိးဃီၤသၣ် အဝဲသ့ၣ်တဖၣ်ဆိကမိၣ်ဝဲဒ်န့ၣ် နီၢ်မၤဟးဂီၤကွံာ်သးသမူသ့ၣ်တဖၣ် လၢတၢ်တဒိကနၣ်လိာ်သးဘၣ်အဃိန့ၣ် ပတဲလံသုးက့လွံၢ်န့ၣ် တဒိကနၣ်ဘၣ် ဆိကမိၣ်ဆံးဝဲ KTLA တၢ်လၢပှၤကပၢထံပၢကီၢ်န့ၣ် တလိၣ်လၢပှၤသ့လံာ်သ့လဲၢ်ဘၣ် သုးခိၣ်အဲၣ်ခွံနာ်က့ပၢထံပၢကီၢ်န့ၣ်လီၤ. ပှၤလၢသးအိၣ်ဒီးပှၤကလုာ် တီဒီးပှၤကလုာ် အဲၣ်ပှၤကလုာ် အိၣ်ဒီးတၢ်ကဟုကယာ်လၢပှၤကလုာ်အဂီၢ်န့ၣ် ပှၤဒ်န့ၣ်သ့ၣ်တဖၣ်န့ၣ် မ့ၢ်ခိၣ်နၢ်လီၤ. နလဲၤကွၢ်မးလၢညါကခိၣ်နၢ်ဒ်သိးလၢတၢ်ဘူၣ်တၢ်ဘါပၤန့ၣ် အကျၢၤပျုၤနတဂၤလီၤ. အံၤဖုကိၣ်သးဘျူးဒူၣ်န့ၣ် အတကျၢၤထဲညါဘၣ် ကစၢ်ဂုာ်ကျဲးစၢးဝဲဒၣ် ပှၤကွၢ်နၤန့ၣ် ကဘၣ်ဂုာ်ကျဲးစၢးဒၣ် ပဘၣ်ဂုာ်ကျဲးစၢး အဃိန့ၣ် သုးခိၣ်ကျၢၢ်နဒါန့ၣ် ဂုာ်ကျဲးစၢး မ့ၢ်လီၤဃံၤ ပှၤမ့ၢ်ယီၢ်လ့တပၤန့ၣ် အဝဲဃၣ်ဒီးလ့တပၤ ခီပညီဒီသးသ့သ့ဘၣ်ဘၣ်ဒီးလဲၤယန့ၣ်လီၤ. ဒ်သိးမနုၤလဲၣ် အဝဲန့ၣ် တံၤတုၤသ့ၣ်တဖၣ်န့ၣ် ဘျ့မးနီၤ တံၤတုၤသ့ၣ်တဖၣ်န့ၣ် ဘျဲၣ်မး အန့ၣ် နကဘၣ်ဖျဲးဒ်သိးတံၤတုၤလီၤ. အပူၤအါယါန့ၣ် ပှၤယီၢ်နၤတတုၤနီတပူၤဘၣ်. တၢ်သုးခိၣ်ကျၢၢ်နဒါလၢညါက့ၤ ပှၤကူၣ်သံအီၤတဘျုးဘျီဒီး ပသ့ၣ်ညါလီၤတံၢ်ဒီး အဝဲဘၣ်ဂုာ်ကျဲးစၢးသးသမူ ကဲခိၣ်ကဲနၢ်ဒီတဂၤဒီး ပှၤဘၣ်လူၤကူၣ်မၤသံအီၤဘၣ်မနုၤလဲၣ်. လၢညါက့ၤအပၢ်အိၣ်မူဒံး စိၤဆၢကတီၢ်န့ၣ် မတဂၤမးသီၣ်တဘူၣ်မး သုးခိၣ်ကျၢၢ်မူတူစ့ဖိသ့ၣ်တဖၣ်န့ၣ် ပတံၤဖီဒိၣ်သ့ၣ်တဖၣ်န့ၣ် ကဲသုးခိၣ်ကျၢၢ်ဘိးမယၤပှၤလဲၣ်လဲၣ်ဒီး သုးခိၣ်ကျၢၢ် Johnny သ့ၣ်တဖၣ်န့ၣ် ဘၣ်ဆၣ်တမုၢ်တနံၤလၢခံကတၢၢ်ဒီး တၢ်ဘျုးတၢ်ဖှိၣ်တၢ်ဂ့ၤတၢ်ဝါတၢ်ဆိလီၤပာ်လီၤ ဟံၣ်တဖျၢၣ်အပူၤ ဒီတဖျၢၣ်အပူၤ တၢ်ဂ့ၤတၢ်ဝါကအိၣ်ဒံးဝဲတမံၤက့ၤသုးမ့ၢ်တပၢၤနီၣ်ဒိဧါ, ခွးနီၣ်တၢၤဖိတဘ့ၣ်ကအိၣ်ဝဲက့ၤသုး သုတၢ်န့ၣ်တအိၣ်လၢၤနီတခါဒီး အီၣ်တသ့ဘၣ် ဃၣ်ဃုာ်ဒီးမဲာ်ဒိၣ်အဲၣ်ဒိးခဲလၢာ်ယါန့ၣ်ဒီး သုးခိၣ်ကျၢၢ်ဘိးမယၤသံဝံၤလီၤဒီး သုမိၣ်သးမၤတရီတပါ မိၣ်သးကွၢ်လၢသုမိၣ်သးမၤ သုမိၣ်သးလဲၤဒီးမၤယၤလဲၤယၤ ကတၢ်ကတုၤဖဲလဲၣ် ပကခိးကွၢ်သုဆိကမိၣ်န့ၣ် နာ်က့န့ၣ် ကျဲအိၣ်တဘိလီၤ. သုကလဲၤဖဲလဲၣ်ဟဲက့ၤတရံးကီး, သုကလဲၤဖဲလဲၣ်ဟဲက့ၤတရံးန့ၣ် ခီဖျိလၢသုကျဲခိၣ်ဆၢၣ်တဘိ သုထံၣ်ဘၣ်အဃိန့ၣ်န့ၣ် ကျဲအိၣ်လံ, ပဘၣ်လဲၤကတၢၢ်က့ၤကျဲတဘိ, မ့ၢ်တကတၢၢ်ဘၣ်န့ၣ် မၤကတၢၢ်က့ၤအီၤ. ကီၢ်ခိၣ်စီၤဘးအူကၠံနဲၣ်ဝဲကျဲလိၤလိၤလီၤ. နစုကဝဲၤကဘၣ်အိၣ်လၢနစုပူၤ, သုးခိၣ်ဆံၣ်သူးတဲဝဲ မ့မ့ၢ်လၢပစုကဝဲၤဒီး ကီၢ်ခိၣ်စီၤဘးအူကၠံ မူၤလ့ဆဲးကိာ်, လိၣ်ဝဲနဆဲးကိာ်ယူၤထါဒီး လိၣ်အဒံနဆဲးကိာ် အမဲာ်ဘိန့ၣ်မၤသးပံၣ်ဝံၤတဲဝဲ စုကဝဲၤအိၣ်လၢစုပူၤလီၤ. နာ်က့တဒုးတၢ်ဘၣ်. န့ၣ် နစုကဝဲၤအိၣ်လၢနစုပူၤ နတဒုးတၢ်ဘျီဒီး အိၣ်လၢနကမၤပျံၤမၤဖုးထံဖိကီၢ်ဖိ, နကဘၣ်ခိးန့ၢ်လၢပှၤကျဲ နကဘၣ်ခိးန့ၢ်တရူးကျဲသ့ၣ်တဖၣ်န့ၣ် ဆိကမိၣ်ကွၢ်, အမၤဒီးတၢ်ပၢၢ်ဆၢ နာ်က့န့ၣ် အတၢ်ခွဲးတၢ်ယာ်ဟီလီၤဆီလီၤဘၣ်. သုးခိၣ်ဆံၣ်သူး သုးခိၣ်မီၢ်သိ သုးခိၣ်တ့ဝ့သ့ၣ်တဖၣ်န့ၣ် အတၢ်ခွဲးတၢ်ယာ်လီၤဆီဒီး ပဝဲကညီတၢ်ပၢၢ်ဆၢသ့ၣ်တဖၣ်, အဝဲသ့ၣ်တဖၣ်န့ၣ် တၢ်ခွဲးတၢ်ယာ်န့ၣ် ဘၣ်မနုၤဃိလဲၣ် ရ့လၢပယီၤန့ၣ် တရ့ကၠီၣ်တဲၣ်ဘၣ် တရ့လၢ KNU ဘၣ် ရ့လၢပယီၤန့ၣ်, မ့မ့ၢ်လၢ KNU အီၤန့ၣ် ပှၤသ့ၣ်တဖၣ်အီၤန့ၣ် ခီပညီလၢ တၢ်ပှၤမၤဝဲဒၣ်မုၢ်ကျိၤဝဲၤကွာ် ပဒိၣ်ပပှၢ်သ့ၣ်တဖၣ်န့ၣ် တမ့ၢ်နၢ်ပၢၢ်မုၢ်ကျိၤဝဲၤကွာ်, တၢ်လၢနကကဲမုၢ်ကျိၤဝဲၤကွာ်တဂၤန့ၣ် ပှၤတဂၤန့ၣ် တမ့ၢ်လၢဘၣ်ဖျိမုၢ်ကျိၤဝဲၤကွာ်ဘၣ်, ကဘၣ်အိၣ်ဒီးတၢ်လဲၤခီဖျိ, စးတွ့လဲၤတွ့ တၢ်လၢလဲၤတွ့န့ၣ် အဝဲတၢ်လဲၤခီဖျိအါန့ၢ်ဒံးစးတွ့ဒံး ပှၤတီၤ 10 တဂၤ, ပှၤတီၤ 10 တဂၤ, အဝဲန့ၣ် နမၢကွၢ်ဖျိထီၣ်ကၠိဝံၤန့ၣ် မၢသိၣ်လိကွၢ်တီၤ 10 န့ၣ် ကမၤသးဒ်လဲၣ်. ဘၣ်ဆၣ်သနာ်က့ ပှၤအိၣ်လၢတီၤ 10 ကျါန့ၣ် အိၣ်နံၣ် 10 တဖျိဘၣ်, နံၣ် 10 တဂၤန့ၣ် ကမၤသးဒ်လဲၣ်. အတၢ်လဲၤခီဖျိကအါန့ၢ်ဒံး ပှၤလၢဖျိတီၤ 10 ဒီးသိၣ်လိတၢ်တဂၤ, ဒီးပှၤအိၣ်လၢတီၤ 10 နံၣ် 10 တဂၤန့ၣ်ဒီး တၢ်လဲၤခီဖျိ လီၤဆီဝဲသ့ၣ်, ဒ်သိးပှၤနုာ်လီၤသုးန့ၣ် သုးအသီဒီးသုးလီၢ်လံၤန့ၣ် ဒ်သိးပှၤမၤတၢ်ဖိန့ၣ်လီၤ. ပှၤမၤတၢ်ဖိသ့ၣ်တဖၣ်န့ၣ် ပှၤမၤတၢ်လီၢ်လံၤသ့ၣ်တဖၣ်န့ၣ် ပှၤပာ်ကဲအီၤ, ပှၤမၤတၢ်သီမ့ၢ်ဟဲဒီးဘၣ်စံနဲၣ်ကျဲအီၤဒ်န့ၣ်, တမ့ၢ်ဧါ. အဃိန့ၣ်ဒီး ခဲခဲဒၣ် တမ့ၢ်နကွၢ် ပဖုမုၢ်တူ ပဖုကွဲးထူသ့ၣ်တဖၣ်န့ၣ် ညါပှၢ်လံ. ပှၤသ့ၣ်တဖၣ်န့ၣ် မုၢ်တနံၤတယံာ်လၢၤဘၣ်န့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ညါပှၢ်ထီၣ်ရုၢ်ရုၢ်လီၤ. အဝဲသ့ၣ်တဖၣ်န့ၣ် ပှၢ်ထီၣ်သၣ်ထီၣ်ဘျီ နၢမူနၢဖီထီၣ်ဘျီ ကဘၣ်လီၤတဲာ်က့ၤလီၤ တၢ်တဒူၣ်န့ၣ်. ဘၣ်ဆၣ်အဝဲသ့ၣ်တပျဲန့ၢ်ဖိဒံဖိသၣ်သ့ၣ်တဖၣ်ခွဲးယာ်ဘၣ်. Okay ဟဲထီၣ် ဟဲဃုသ့ၣ်ညါမၤမူနီၤ, ပှၤက့ၤလီၤဃုသ့ၣ်ညါဒီဒူၣ်လီၤ. ထံကျၢကီၢ်ကျၢက့ၤလီၤလၢ KNU ပူၤန့ၣ် အဝဲသ့ၣ်တဖၣ်ပျးဝဲဒ်လဲၣ် ကဲ သုဝဲသုဘၣ်လဲၤလၢဝဲၤကျိၤ department ဒ်တခါ department ဒ်တခါ, နမ့ၢ်အဲၣ်ဒိးဃုသ့ၣ်ညါမုၢ်ကျိၤဝဲၤကွာ်န့ၣ် နဘၣ်လဲၤလၢပဒိၣ်သီသံၣ်ဘှဲ, နမ့ၢ်အဲၣ်ဒိးသ့ၣ်ပှၢ်ဝဲၤကျိၤ နဘၣ်လဲၤလၢပဒိၣ်သ့ၣ်တဖၣ်အံၤ နမၤယါန့ၣ် လဲၤဃုသ့ၣ်ညါ တလိၣ်ဃုသ့ၣ်ညါ နဘၣ်က့ၤလီၤဃုသ့ၣ်ညါမၤမတၤလဲၣ်, သ့ၣ်လီၤပှီၢ်ဝၣ်လီၤပှီၢ် ကစၢၢ်လီၤပှီၢ်သ့ၣ်တဖၣ်န့ၣ် မတဂၤမၤဝဲလဲၣ်, မတဂၤဟ့ၣ်တၢ်ခွဲးတၢ်ယာ်လဲၣ်, လိၣ်ဃုသ့ၣ်ညါဝဲလဲၣ်. ဖျါထီၣ်လၢဟီၣ်ခိၣ်ချၢဒီတဘ့ၣ်လီၤ. အဃိန့ၣ်ဒီး မၤဝဲယါန့ၣ် ပၢတၢ် ပှၤမ့ၢ်တဲလၢမၤအီၣ်တၢ်ပၢၢ်ဆၢဒီးကနၣ်တမုာ်ဘၣ် မ့ၢ်တၢ်ဃီ, တၢ်အဝဲသ့ၣ်တဖၣ်တမၤအီၣ်တၢ်ပၢၢ်ဆၢဘၣ်, မၤတၢ်ပၢၢ်ဆၢန့ၣ် မၤကဘျံးမၤကဘျၣ်ဃီ. အဃိန့ၣ်န့ၣ် နထံၣ်လၢယၤခိၣ်နၢ်သ့ၣ်တဖၣ်န့ၣ် တဲလီၤသးဂၤမံၤဂၤမံၤ ဆါမနုၤလဲၣ် ဒ်သိးသိးလီၤဒီး ဒ်သိးသိးလီၤဒီး အံၤနကွၢ်ယၤသိးပကၠီပဒိၣ်တီနံၤန့ၣ်မး လီၤမၢ်ပံခဲန့ၣ် အံၤမၤကၠီသီလၢအမ့ၤဆူၣ်တဂၤ birthday ထံၣ် ယါဃီၤဝဲလၢမနုၤလဲၣ် ယသရၣ်မုၣ်ဝဲဒၣ်န့ၣ် ပှၤတဂၤန့ၣ် ယကယါတဘျီ တၢ်အပိာ်မုၣ်အဃိန့ၣ်ဒီး ယဒွးလၢယမ့ၢ်လဲၤမၤ debate ဒီး ယပှၤတဲ မ့ၢ်နခိၣ်နူာ်ဘၣ်ဒိဟါ နလဲၤမၤ debate လၢပှၤမုၢ်ပှၢ် ယမၢ်မိယဲ ယကွၢ်ဘျါဘျါဘျါဒီး ပှၤကညီမုၢ်လၢနီၤ ပှၤကညီမုၢ်ဒီး အဝဲသးတအိၣ်လီၤဂာ်ပှၤကညီလၢ မ့ၤဆူၣ်ကၢ်မၤဘၣ်စ့မနုၤဒ်အသ့ၣ် နီၢ်ထၣ် 50 နီၢ် 50 နီၢ်ထၣ် 5 န့ၣ်လဲၣ် ဖံသးပှၢ်နီၢ်ထၣ် 5 န့ၣ်န့ၣ် အဝဲယဂဲၤလိာ်ကွဲအ့ၣ်လဲၣ် တၢ်ခဲအံၤ 81 လံဒီး 81 န့ၣ် လီၤလၢသငဲးဘၣ်ထီၣ်လံရၣ်ဧၢ 81 တုၤလၢ 86 ဆူမဲာ် 5 နံၣ်န့ၣ် မုၢ်ပှၢ်ကၠံဂဲၤလီၤအ့ၣ်လီၤ. တၢ်မနုၤအဘျုးအဖှိၣ်လဲၣ်လၢအဝဲန့ၣ် လၢပဂီၢ်န့ၣ် တၢ်မနုၤမးတအိၣ်ဘၣ် တၢ်အလွဲၢ်တဖျါထီၣ်နီတမံၤဘၣ်လၢပဂီၢ်န့ၣ် အဝဲကိးဝဲ democracy ဒိၣ်အယ့လီၤဒီး လၢညါက့ NLD အစိၤန့ၣ် သုကနၣ်မ့ၢ်ထံန့ၣ် အဝဲ နိုင်ငံရေးသမား လၢတဲသးန့ၣ် democracy ဒိၣ်အယ့လီၤ. တမ့ၢ်လၢ democracy တိုင်းရင်းသားအရေး တမ့ၢ်ဒီး democracy လူပေါင်းစုအရေး တမ့ၢ်ဒီး democracy ဒိၣ်အယ့ဒီး အဝဲသ့ၣ်တဖၣ်မ့ၢ်န့ၢ်ဝဲဒီး အဝဲသ့ၣ်တဖၣ်န့ၣ်အဖှဲးလီၤန့ၣ် အဝဲသ့ၣ်တဖၣ်န့ၣ်ပၢတၢ်ဒ် လၢညါက့ NLD ပၢတၢ်စိၤန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢပၢတၢ်န့ၣ် မၤဃံးထီၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ပှၤတဲဒီဒူၣ်လီၤ. အဃိန့ၣ် NLD သ့ၣ်တဖၣ်နာ်က့န့ၣ် ခီပညီပှၤသ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့အါမး, တၢ်ကူၣ်ဘၣ်ကူၣ်သ့အါနာ်က့ တၢ်ဆီၣ်လီၤသးကဘၣ်အိၣ်က့ၤ ပယီၤခဲလၢာ်ခဲဆ့ NLD အကျါခဲလၢာ်ခဲဆ့န့ၣ် ယဘၣ်သးလၢအူထ့ကၠီတဂၤ, ကီၢ်ခိၣ်အူထ့ကၠီ, အဝဲန့ၣ်န့ၣ် ယကဲအူသ့စ့ကံၣ်လီၤဝံၤတူၢ်ဒုန့ၣ် ပမုၢ်ဂၤအီၣ်ဆၣ်ဆူၣ်ကံၤတဂၤန့ၣ် အၢထီၣ်က့ၤဝဲဒၣ် အဝဲန့ၣ်အူထ့ကၠီ, အူထ့ကၠီန့ၣ် မၤသကိးတၢ်ဒီးအီၣ်ဆၣ်ဆူၣ်ကံၤလၢ 88 ဒီး မၤအဝဲတၢ်ကူၣ်ဘၣ်ကူၣ်သ့အိၣ် ကဲထီၣ်ကီၢ်ခိၣ် 2 နံၣ်လီၤ. တၢ်ဝဲဒ်ဆူမဲာ်ညါဒ်လၢယဂီၢ်ဒီး ပှၤကပၢန့ၢ်ယၤလၢတၢ်ပူၤလီၤ. အဝဲဒ်တညီဘၣ် ဃ့ဟးဒီးကွံာ် တၢ်သးပှၢ်လံ, တၢ်အိၣ်ဆူၣ်အိၣ်ချ့တဂ့ၤဘၣ် မနုၤဘၣ်ညါကွံာ်ပှၤ အူဝ့မံၤ နၢ်လီၤကစဲးဂၤန့ၣ် အူဝ့မံၤန့ၣ် က့ၣ်လီၤထံဃီန့ၣ် ကဲလၢနၤယၤကၤဖးဒိၣ်လၢထဲလိာ်တီၤဒီး ဘျီၣ်ဒိၣ်ဖီခိၣ်န့ၣ် က့ၣ်လီၤဘျီခီရံာ်သးလၢ ကီၢ်ခိၣ်ထံဃီန့ၣ် အီၣ်ဆၣ်ဆူၣ်ကံၤပာ်ထီၣ်လၢကီၢ်ခိၣ်, အီၣ် အောင်ဆန်းစုကြည် ကဲလၢအတၢ်မံၤခးဘျီဝံၤဝဲန့ၣ် မၤသးဒ်လဲၣ်ဘျီ တနံၣ်မးတအိၣ်ဘၣ် ခံနံၣ်မးတအိၣ်ဘၣ် အူဝ့မံၤလၢတၢ်ပူၤ, အောင်ဆန်းစုကြည် လၢတၢ်ပူၤ, နၢ်ခ့ထွံမံၤလၢတၢ်ပူၤ, အူဖျိမ့သ့တဖၣ်တၢ်ပူၤခဲလၢာ်လီၤ. လၢကဲထီၣ်ခိၣ်ကဲထီၣ်နၢ်ဒီး အါအဲၣ်န့ၣ် ပှၤညီကဲရၤမး လၢခံကတၢၢ်န့ၣ် လၢတၢ်ပူၤန့ၣ် အဃိန့ၣ် လၢပဂီၢ်န့ၣ် တၢ်သ့ၣ်တဖၣ်န့ၣ် လၢပဂီၢ်က့ၤပှၤ ကဲ ကရင်ပြည်နယ် ကရင်အုပ်ချုပ် ကရင်ကိုယ်ပိုင်အုပ်ချုပ်ခွင့် န့ၣ် တန့ၢ်ဘၣ်. အံၤန့ၣ်ကွၢ်လၢဝၤန့ၣ် 37 နံၣ်လံ, 37 နံၣ်လံ ကိုယ်ပိုင်အုပ်ချုပ်ပြဋ္ဌာန်းခွင့် လၢပှဲၤလံနာ်က့န့ၣ် အဝဲသ့ၣ်တဖၣ်န့ၣ် ကဘၣ်က့ၤနုာ်လီၤကဒါက့ၤလၢ အဝဲန့ၣ် ပှၤကတိၤတၢ်မုာ်တၢ်ခုၣ်အကျါ ပှၤကွဲမုာ်ဝဲသ့ၣ်တဖၣ် ကတဲဝဲဒ်လဲၣ် ကမၤဒ်လဲၣ် အဝဲသ့ၣ်တဖၣ်ကိးလၢကမၤ တဘၣ်ဃးပှၤဘၣ်. ဒုးဒုးဒုးဝံၤလဲၤတဲသကိးဒီးပယီၤခီပညီမနုၤလီၤ, ဒုးဒုးဒုးဝံၤလဲၤတဲသကိးပယီၤ, ဒုးဝံၤဟ့ၣ်လီၤက့ၤပယီၤကျိ ဒုးဝံၤဟ့ၣ်လီၤ တမ့ၢ်ထဲလၢ ပှၤဂၤပတတဲဘၣ် ပပှၤကလုာ်အကျါလီၤ. ပယီၤနဒုးဝံၤဟဲဟ့ၣ်လီၤသးဝံၤ နဘၣ်တီၢ်သံဟီ မ့တမ့ၢ်မၢကဲကုၢ်သၢ, သုကကဲပှၤကညီ သုတပာ်တ့ၢ်တၢ်စံၣ်စိၤတဲစိၤလၢအမ့ၢ်အတီနီတခါဒီး ပယီၤဟဲနုာ်လီၤ ဟ့ၣ်လီၤစုကဝဲၤ အါ သုသူၣ်ခုသးခုဒီး ဘီလၢသုဘၣ်လဲၤလူၤခး, ဟ့ၣ်ပၠးထွဲကျိၣ် ဟ့ၣ်ပၠးထွဲစ့ညါ, ထံဖိကီၢ်ဖိဟ့ၣ်လီၤပှီၤဟ့ၣ်လီၤဃီ နကတ့ထီၣ်န့ၣ်ဟံၣ်ဃီတအိၣ်နီတဂၤ, တမ့ၢ်ဘၣ် တၢ်ဂ့ၢ်ဝဲန့ၣ် အဃိတဘၣ်ဘၣ်. တၢ်အဲၣ် ပကဘၣ်အဲၣ်ဆိလၢပပှၤကလုာ်, တၢ်တိစၢၤမၤစၢၤ ပဘၣ်တိစၢၤမၤစၢၤလၢပပှၤကလုာ် နီၣ်ဂံၢ်တၢလီၤလၢပပှၤကလုာ်န့ၣ် တၢ်ခဲလၢာ်ခဲဆ့အစစယၤယၤမး ပကတဲ ကျဲကိးဘိဒဲးန့ၣ် ပပှၤကလုာ်လီၤ. ပဘၣ်ဂံၢ်လီၤသးလၢပပှၤကလုာ်လီၤ. ခုၣ်မ့ၢ်တရံးန့ၣ် အဝဲအဂံၢ်န့ၣ် မ့ၢ်ဒၣ်ခုၣ်မ့ၢ်တရံးလီၤ. ခုၣ်မ့ၢ်တရံးအဂံၢ်န့ၣ် ဟဲမ့ၢ်ဒၣ်လၢဖှ့ဂံၢ် ဟဲမ့ၢ်ဒၣ်လၢပဟံၣ်ဂံၢ်ကသ့ဧါ. အဃိန့ၣ် ခုၣ်မ့ၢ်တရံးအဂံၢ်န့ၣ် ကမ့ၢ်ခုၣ်မ့ၢ်တရံးအဂံၢ်လီၤ. ဒီးကဲလီၤတကျၢၤဂံၢ်ဒီး ကကဲဝဲတကျၢၤဂံၢ်လီၤသၢ မ့ၢ်ဧါ. အဃိန့ၣ်န့ၣ် နကလဲၤထီထီၣ်လၢသ့ၣ်အဂံၢ်ကန့ၢ်ဧါ. အဃိန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် ခီဖျိလၢပဂံၢ်န့ၣ် တကျၢၤဘၣ် တယီၢ်ဘၣ်အဃိန့ၣ် ပှၤဟဲတဲထီၣ်ပှၤညီမး, ဟဲတဂၤ ပှၤထုးထီၣ်ဝဲလံ ဟဲခံဂၤ ပှၤထုးထီၣ်ဝဲလံ. ပမ့ၢ်တီအိၣ်တဘျုးဘ့ၣ်ညါ, ဘၣ်ဆၣ်နာ်က့ မ့ၢ်တီသ့ၣ်တဖၣ်လီၤမၢ်လၢာ်လံ. ပဒိၣ်အီၣ်ဆါက့ၤလီၤကၠီၤက့သ့ၣ်တဖၣ်န့ၣ် မ့ၢ်တီလီၤမၢ်ဝံၤတဘ့ၣ်လံ. ပဒိၣ်မါည့မီၤက့ၤန့ၣ် မ့ၢ်တီလီၤမၢ်ဒီးတဘ့ၣ်လံ. တၢ်ကဲ KNU အုပ်ချုပ်ရေး 12 အကျါ ပှၤလၢတဲတၢ်ပၢဒီး ပှၤတဒူၣ်န့ၣ် ဆၢတဲာ်တၢ်ပၢဒီး ယလၢန့ၣ်ညါန့ၣ် သုတအဲၣ်ဒိးမးသုထးခိၣ်နီတဂၤဘၣ်လဲၣ် လၢဘၣ်ဃးဒီးသုဖုမါည့မီၤတဂၤအံၤန့ၣ် သုဟူထီၣ်ဒီး သုက့ၤတဲဒီးသုခိၣ်ကျၢၢ်န့ၣ် ဒါဒီးတဂ့ၤဘၣ် တဝါဘၣ် တတီတလိၤဘၣ် မၤကဘျံး တဘၣ်ဘၣ် ဖိသ့ၣ်လံၤသ့ၣ် သုတၢ်န့ၣ် ထံၣ်က့ၤတၢ်လၢအဂ့ၤတကပၤ မၤအီၣ်ဒ်မၤအီၣ်ယဲ ကအီၣ်ဝဲက့ၤတကဲးတမံၤ ပနၢ်ပၢၢ်လီၤ ဘၣ်အီၣ်လီၤတၢ်လၢတၢ်အီၣ်န့ၣ် နမၢကျီၢ်တဒုယီၢ်ဘု နလဲၤကးပတံၢ်ကျီၢ်ကိာ်ပူၤ မ့ၢ်နတဘှါလၢၤဘၣ်သ့နီၤ နမၢဆၣ်ဖိကီၢ်ဖိ ကၢ်သိးကျီၢ်ပနၢ်ယီၢ်ဘုန့ၣ် ပှၤအီၣ်ထီၣ်ကိာ်ပူၤကိးဂၤဒဲးလီၤ ဘၣ်အီၣ်ဘုလီၤ. တၢ်လၢမ့ၢ်တလဲၤအကျီၢ်ပနၢ်ခီထံန့ၣ် အပျိခိၣ်န့ၣ်ဘၣ်ကၠီၣ်လီၤ. နခီထံန့ၣ် နခီဒံးဘၣ်ကၠီၣ်ကိးဂၤဒဲးလီၤ နၢ်ဟူဧါ. အဃိန့ၣ် ပှၤအီၣ်လီၤ သုးခိၣ်ကျၢၢ်နဒါက့ ကအီၣ်ဝဲတကဲးတမှဲၤ ကိးလၢကမၤတၢ်မၤလီၤဒီး အကအီၣ်ဝဲညါလၢလၢပှဲၤပှဲၤကမၤ တမ့ၢ်ဒီးမၤတၢ်လၢအပှၤကလုာ်အဂီၢ်န့ၣ် လဲၤထီၣ်ထီတပှၤအံၤလီၤဒံးဧါ. အဃိန့ၣ် ပဘၣ်ကွၢ်တၢ်လၢလဲၤထီၣ်လဲၤထီတပၤ သုဝဲတၢ်လဲၤထီၣ်ထီဘၣ် သုတကွၢ်, သုကွၢ်ဒီး ပှၤတဂၤန့ၣ် အီၣ်ဒီးလံ ပှၤတဂၤန့ၣ် အီၣ်ဒီးလံ ပှၤတဂၤန့ၣ် ကန့ၣ်ဒီး အီၣ်ဒီးအီလီၤတလိၣ်တၢ်ပှၤအီၣ်ကွၢ်ဒံးလီၤ. ယဲဒ်လၢယဂီၢ်တၢ်ဂ့ၢ်ကီတအိၣ်ဘၣ် တၢ်သ့ၣ်တဖၣ်န့ၣ် အီၣ် လၢပှၤကလုာ်အဂီၢ်န့ၣ် ဘၣ်အီၣ် သုးခိၣ်ကျၢၢ်နဒါက့ ပှၤဟီၣ်ခိၣ်ဖိ တမ့ၢ်စဲးယိာ်မ့ၢ်ဧါနီၤ, တမ့ၢ်စဲး, စဲးမးန့ၣ် ပဘၣ်သူန့ၢ်သိဒံးဒီး အဃိန့ၣ် ပကဲပှၤဟီၣ်ခိၣ်ဖိဒီး ကဘၣ်အီၣ်လီၤ. ယတတဲနီတမံၤဘၣ် တၢ်အီၣ်သ့ၣ်တဖၣ်န့ၣ် အီၣ် နာ်က့ဒီး ပကွၢ်လၢတၢ်လဲၤထီၣ်ထီန့ၣ် လဲၤထီၣ်ထီတပှၤလီၤ. ပှၤဆီၣ်သနံး ယတဲလၢပှၤဆီၣ်သနံးဒ်အါဒ်အါန့ၣ် KNU န့ၣ် မုၢ်တနံၤန့ၣ် ကလီၤဂာ်ဒ်သိးကဆီတဒုန့ၣ်လီၤ. အမဲာ်ချံတထံၣ်လၢၤဘၣ် လၢခံဒီး ဟးကိးပသူကိးပသူအီထံဒီးထံလီၤသီၣ်တနၢ်ဟူလၢၤဘၣ်. ဆိကမိၣ်ထံကျိလဲၤထံၣ်လၢလ့ကပၤလီၤတဲာ်သံ ခီဖျိလၢတပာ်ကဲတၢ်ဘၣ် ခီဖျိလၢပာ်ဒိၣ်ပာ်ထီဒီး ဒ့ၣ်ကးအူဖိတဘ့ၣ်န့ၣ် နကဲကဆီနခီၣ်ညါသးနီၢ်နီၢ်အံၤ နကလဲၤယီၢ်လီၤဒ့ၣ်ကးအူဖိနဲနဲအံၤဒီး နဆိကမိၣ်ဝဲဘၣ် ဒ့ၣ်ကးအူကအ့ပျံၤဝဲက့ၤသ့ နမ့ၢ်ဧါ. ဒ့ၣ်ကးအူတဲဝဲဒၣ်ကဆီဧၢ နဲဒၣ်န့ၣ် နဒိၣ်နထီဒီး နဃုအီၣ်တၢ်လီၢ်လၢအဂၤမး လဲၤလၢယၤတၢ် လၢယၤကျါလၢပှၢ်ပူၤဒီး ဟးဘီသ့ၣ်ဝၣ်ဒုးဘၣ်မး နဟဲဖဲ ကမါကပၤဖဲအံၤဒီး နဟဲမၤဟးဂီၤ နဟဲယီၢ် နဟဲဘျၢၣ် နဟဲမၤဒီး ပဖိပလံၤသံလၢယၤ ကဆီတဲဆၢယၤလဲၣ်, သုတကယူၤစဲးသုဘၣ် သုဒူၣ်အံၤ သီၣ်နီၣ်တဂၤဒံး ကွၢ်လၢယကမၤ ကွၢ်လၢယကလဲၤဒံး ခီဖျိလၢတၢ်ပာ်ဒိၣ်ပာ်ထီလိာ်သးအဃိန့ၣ် တၢ်လၢဒ့ၣ်ကးအူနာ်က့ အသရၣ်ဝံၤဒီး ဒ့ၣ်ကးအူတဘ့ၣ်န့ၣ် အသးတမုာ်ဘၣ်, ဒ့ၣ်ကးအူတဘ့ၣ်န့ၣ် လဲၤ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 ကျဲဒီး ထံၣ်န့ၢ်ဝဲဒၣ်လၢအသရၣ်သးဘုလါတဘ့ၣ် သးဘုလါကွၢ်လီၤဝဲဒၣ်ဒ့ၣ်တဘ့ၣ် မဲာ်တမုာ်ဘၣ် ဘၣ်ဒိဟးလီၤကျီငဲကီငဲ ကဲတကဲလၢၤဘၣ် ဘၣ်တဲဝဲဒၣ်ခွါဧၢ ဒ့ၣ်တဲဝဲဒၣ် ဘၣ်မနုၤဃိလဲၣ် နဘၣ်ဟးဒီး နခီၣ်ဒ့ဘၣ်ဒိဟးလၢယလဲၣ်, တဲပၠးဝဲတၢ်ဂ့ၢ်တၢ်ကျိၤလၢကဆီတဒုန့ၣ် တၢ်ပာ်ဒိၣ်ပာ်ထီသးယီၢ်ပှၤမၤဟးဂီၤပှၤမၤသံ, မၤဟးဂီၤဝဲဒၣ်ထံကမူၣ်ထံကမါ ဒ့ၣ်အိၣ်တၢ်လီၢ်န့ၣ်မုာ်မး, တၢ်လၢဒ့ၣ်န့ၣ်အိၣ်တၢ်လီၢ်န့ၣ် ခုၣ်မး, တဲဝဲဒၣ် ဘၣ်ကိၢ်တဂ့ၤ, သးဘုလါတဲဝဲ ယဃုကနၤသရၣ် ကနၣ်မ့ၢ်ထံနီၤ တၢ်လၢပျၢၤတယုၢ်န့ၣ် အဝဲန့ၣ်သုးခိၣ်ကျၢၢ်န့ၣ် ပှၤယီၢ်တံၢ်အီၤယါန့ၣ်အဃိန့ၣ် ဘၣ်ဃုသရၣ်လီၤ တမ့ၢ်ဧါ, ကဲလဲၤဃု, ပှၤတလိၣ်ဃုဘၣ် ပှၤဟဲဃုအီၤလီၤ, ပှၤဟဲလၢအအိၣ်လီၤနထံဧါ, ဒ်သိးခဲအံၤန့ၣ် တၢ်လၢပျၢၤတၢ်ဒိတခါန့ၣ် ကဲညါပိၢ်လီၤ, ကဲလၢခံကတၢၢ်န့ၣ် မၤသးဒ်လဲၣ် ကဲ, သးဘုလါတဲဝဲဒၣ် တလိၣ်ကိၢ်တဂ့ၤ ဒ့ၣ်သးဒ့ၣ်ဖိတဲဝဲဒၣ်, သးကဃုနၤသးသကိးတဂၤ, သးကလဲၤဃုကၠီၤဝၣ်ဃး, လဲၤလၢကၠီသးဘုလါတဲဝဲ ပာ်လၢသးမူဒါန့ၣ် က့ၤမုာ်မုာ်ဃီ လိၣ်နီတမံၤလၢၤဘၣ် နတၢ်မၤဝံၤလံ တဲဝဲက့ၤအီၤ, က့ၤကတီၤလၢနတၢ်ဆူၣ်အိၣ်ချ့ က့ၤဘိၣ်ဒီးနခီၣ်ဒ့စုဒ့န့ၣ် က့ၤအိၣ်ဃိဒိၣ်, ကဆီတဒုန့ၣ် ပာ်လၢသးမူဒါ, သးဘုလါ, နဆံးဆံးဖိလဲၣ်, နဲဒိးစုမံၤလဲၣ်, ဒိၣ်ထဲန့ၣ်လီၤ နဲဒိးစုဆါမံၤလီၤ, တနဲဒိးကဆီနၢ်ကွံဘၣ်, ဆံးဆံးဖိလီၤ, အဝဲသကိးအိၣ်က့ အသကိးမနုၤလဲၣ် ကၠီဝါဃးဒ်ဂီၢ်န့ၣ်, အဝဲလဲၤဃီၤလၢကၠီဝါဃးအီၤန့ၣ် ခွါတဲဝဲဒၣ် နၤဒီးသးဒ်သူဒ်သိးသိးလီၤ တဲဝဲ သးဝဲသးသူနဲသးသူလီၤ, အဃိန့ၣ် တပူၤပူၤန့ၣ် နမ့ၢ်သံနာ်က့န့ၣ် ယကဘၣ်ယါနၤလီၤတဲဝဲ, အဃိန့ၣ် သးဘုလါန့ၣ် ဒိၣ်ကတၢၢ်လီၤမး, ကဲ တဲပျးဝဲတၢ်ဂ့ၢ်တၢ်ကျိၤလၢဒ့ၣ်တဘ့ၣ်န့ၣ် တၢ်ဖံးတၢ်မၤ, အဝဲန့ၣ် ပှၤဟဲမၤအၢမၤသီကဆီတဲဝဲဒၣ်, ကဲ တဲဝဲဒၣ်ကၠီဝါဃးန့ၣ် ယဟံးနၤတၢ်မၤတခါလီၤ တဲဝဲဒၣ် နလဲၤယူၤအီၤလၢကဆီတဒုန့ၣ် အီၣ်ဆၣ်အလီၢ်န့ၣ်, ဖဲအဝဲအိၣ်အီၣ်ဆၣ်အခါန့ၣ် တဲဝဲဒၣ်, နလဲၤယူၤဖျး လဲၤယူၤလၢခိၣ်သးခံန့ၣ်, ဖျးဃာ်သ့ၣ်တဖၣ်န့ၣ် ဖျးမုာ်ဒ်သိးတၢ်ဘၣ်မုာ်မုာ်မုာ်လီၤန့ၣ်ဒီး, အဝဲကၠီဝါဃးအထိၣ်သ့ၣ်တဖၣ်န့ၣ် နမ့ၢ်ကွၢ်လၢကဆီလိၤ လၢကျီၢ်လိၤပနၢ်လိၤန့ၣ် ကၠီလီၤဆူၣ်မးဘၣ်, ကၠီဝါဃးလဲၤကၠီလီၤလၢကဆီဒုန့ၣ် ခိၣ်သးခံန့ၣ်, ဖျးန့ၢ်ဝဲဒၣ်အဃာ်န့ၣ် ပှၤကဆီဒုတၢ်ဘၣ်မုာ်မး ကၠီဝါဃးတဘ့ၣ်ဒီးနၢ်လိၤရၤလဲၣ် တဲဝဲဒၣ်, ကၠီဝါဃးတဘ့ၣ်မ့ၢ်အတၢ်သ့ၣ်ညါအိၣ်ရၤလဲၣ် တဲဝဲနီၤ ကၠီဝါဃးတဘ့ၣ်န့ၣ် ဒ်သိးသးဘုလါတဲအီၤန့ၣ် ကဲဖျးနုာ်လီၤဝဲဒၣ်လၢကဆီမဲာ်ချံပူၤန့ၣ်, တုၤလၢအသွံၣ်ပၢၢ်ထီၣ်, တဲဝဲဒၣ်ဖျးလီၤဝဲ, အဝဲဖျးဖျးဖျးလီၤဒီး ကၠီလီၤဝဲဒၣ်ပှၤမဲာ်ချံန့ၣ်, တၢ်ကၠီဝါဃးဒၣ်အနီၤဖးထီယံၤမး, ကၠီလီၤဝဲဒၣ်ခံထံၣ်သၢထံၣ်လီၤ ကဆီနာ်က့န့ၣ် အမဲာ်ချံသွံၣ်ထီၣ်ယံၤလီၤ. ကဲ, သးဘုလါတဲအီၤ နဲနတၢ်မၤန့ၣ်, တုၤဖဲကဆီတဒုအံၤ အမဲာ်ချံမ့ၢ်သွံၣ်ထီၣ်န့ၣ် နဲနဟဲက့ၤဃီ တဲဝဲဒၣ်, တၢ်မၤဝံၤလံ ဒီးဒ်န့ၣ်လီၤ သးဘုလါတဲဝဲလီၤ သးဘုလါမၤ သးဝဲသးမူဒါ သးကဘၣ်မၤ သးကဘၣ်လဲၤဒံၣ်လီၤလီၤ တဲဝဲဒၣ်. ကဲ, ဘျီန့ၣ် သးဘုလါလဲၤဒံၣ်လီၤဘျီမၤသးဒ်လဲၣ် တၢ်လဲၤဒံၣ်လီၤလၢမဲာ်ချံပူၤတၢ်, ကဆီတမ့ၢ်အထုးထီၣ်ဝဲသ့မဲာ်ချံန့ၣ်, ဘျီန့ၣ်ဒံၣ်လီၤဘျီဒီး သးဘုလါဒံၣ်လီၤ 1 မံးနံး 2 မံးနံးန့ၣ်, ဖးထီၣ်လီၤ, လၢထီၣ်လီၤ ဒံၣ်ထီၣ်လီၤ, မၤဝံၤမၤဝီၤ ကဆီတဒုန့ၣ် ပှၤနီၤ, တၢ်အမဲာ်ချံန့ၣ် တၢ်လၢထီၣ်အီၣ်အီၣ်ဘၢဘၢလီၤ မဲာ်ချံန့ၣ် လီၤမၢ်တတိၢ်လံ ထံဃီန့ၣ် အဝဲတတိၢ်ဒံးနၤ ပကတဲလၢတၢ်လၢဖုၣ်န့ၣ် အဝဲန့ၣ် မဲာ်ချံခံတိၢ်လၢၤန့ၣ်ထံၣ်တၢ်လၢၤဘၣ် ဟးက့ၤဃဲၤလီၤပှံၤလီၤဘှါလီၤဒိ, နၢ်ဟူဝဲထံလီၤဆူသီၣ် ဆိကမိၣ်ဝဲလၢထံကျိလဲၤလဲၤလဲၤကိးပသူကိးပသီ, လီၤရ့းသံလၢကွၢ်ပူၤန့ၣ်, အဝဲန့ၣ်လီၤ. ဒီပုၢ်ဝဲၢ်, ယဃိန့ၣ် သုမၤမုၢ်တနံၤန့ၣ် ပ KNU ကရၢမိၢ်ပှၢ်ဒိၣ်ဖဲလဲၣ်ဒိၣ် နဲဒိးကဆီဖဲလဲၣ်ကဆီန့ၣ်, မုၢ်တနံၤန့ၣ် ညီညီဖိလီၤ တၢ်ကမၤဟးဂီၤပှၤပမဲာ်ချံ, ပှၤသးပှၢ်တဲပှၤလံ, နမူၤလၢသံးန့ၣ်, 24 နၣ်ရံၣ်န့ၣ်, နသံးန့ၣ်ပျၢ်လီၤ. နမူၤလၢတၢ်မူၤတၢ်ဘှီးန့ၣ်, 24 နၣ်ရံၣ်န့ၣ် တၢ်မူၤတၢ်ဘှီးပျၢ်လီၤ. နမ့ၢ်မူၤလၢစ့န့ၣ် နမဲာ်တရံးလၢစ့န့ၣ်, ကသံၣ်တအိၣ်ဘၣ်, နဘှီတန့ၢ်ဘၣ်, မုၢ်တနံၤန့ၣ် ကဘၣ်သံလၢစ့လီၤပှၤတဒူၣ်န့ၣ်, နဆိကမိၣ်ထီၣ်က့ၤပပှၤကလုာ်ခိၣ်နၢ်သ့ၣ်တဖၣ် တဖုဒီးတဖုန့ၣ်, ပှၤဟ့ၣ်လၤဟ့ၣ်ကပီၤန့ၣ် မတဂၤလဲၣ်. သုးခိၣ်ကျၢၢ်နဒါန့ၣ် ပှၤတဂၤဟ့ၣ်လၤကပီၤနီတခါဘၣ်. အန့ၣ်မးန့ၣ် ပှၤဆီၣ်သနံးအီၤသးလီၤဒံး, လၢသုးခိၣ်ဆံၣ်သူ သုးခိၣ်မီၢ်သိ သုးခိၣ်လ့ၣ်ပၤန့ၣ် သုးခိၣ်နလဲၤလၢညါက သုးခိၣ်နခါမှဲနီၤ သုးခိၣ်ကျၢၢ်နခါမှဲ သုးခိၣ်ကျၢၢ်မိၤစ့သ့ၣ်တဖၣ်န့ၣ် ပှၤဟ့ၣ်လီၤတၢ်လၤကပီၤလဲၣ်လံ. လၢ KNLA အကျါန့ၣ် ကၢ်သုးခိၣ်ကျၢၢ်ဘီကၠီၣ်ဟဲနာ်က့န့ၣ် KNLA အပှၤသုးဖိသ့ၣ်တဖၣ်န့ၣ် ဟ့ၣ်လၤကပီၤ, ကၢ်သိးသုးခိၣ်ကျၢၢ် Johnny နာ်က့ ပှၤဟ့ၣ်လၤကပီၤ, ကိးဂၤဒဲးလံ. သုးခိၣ်ကျၢၢ်နဒါဒီး ပှၤတဟ့ၣ်လၤကပီၤနီတဂၤ လၢကီၢ်သူလ့ၤပူၤ လၢ KNU ပူၤန့ၣ် ပှၤထံၣ်ထဲတၢ်ကမၣ်တဂၤလီၤ. နီၢ်နီၢ်န့ၣ် ပှၤထံၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ်လၢအဟံၣ်ဖိဃီဖိတနီၤကျါလၢ အဲၣ်ဒိးဟံးစိဟံးကမီၤန့ၣ် ပာ်ဃုာ်က့ၤနီၤ. ဘၣ်ဆၣ်သနာ်က့ဒီး ယဲယသ့ၣ်ညါသပှၢ်ကတၢၢ်လၢသုးခိၣ်ကျၢၢ်နဒါန့ၣ် မ့ၢ်ပှၤတဂၤလၢ အဝဲန့ၣ် humble မးနီၤ, အဝဲမ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသး, အဝဲ humble ခီပညီမ့ၢ်ပှၤလၢဆီၣ်လီၤသးလဲၤသးသ့သ့ဘၣ်ဘၣ်ဒီး တဲမးန့ၣ် အဝဲဒိၣ်ထီၣ်လၢထူလၢယွၤ မိၢ်ပၢ်ဆှၢလၢထူလၢယွၤနၢ်ပၢၢ်လီၤ. ပှၤလၢသ့ၣ်ညါယွၤလၢအကျဲခဲလၢာ်ပူၤန့ၣ် ကစၢ်ယွၤကမၤလိာ်အကျဲလီၤ အဝဲန့ၣ်မ့ၢ်ဧါ. အဃိန့ၣ် မၤတဂ့ၤ KNU သ့ၣ်ဧၢ, ဆၢကတီၢ်တအိၣ်လၢၤဘၣ်လၢပပှၤကလုာ်ကျါန့ၣ် ကိးထံၣ်လီၤက့ၤသး, မၤက့ၤတၢ်အိၣ်ဖှိၣ်ဖးဒိၣ်တဖှိၣ်, တၢ်လီၢ်တၢ်ကျဲလၢဖဲလဲၣ်ဖဲလဲၣ် မ့မ့ၢ်လၢ ယိၤမ့ၢ်ဟဲတဲပှၤန့ၣ် အ့ၣ်လိာ်သးတဂ့ၤထံဂီၤန့ၣ် ပကနၣ်ထံဂီၤန့ၣ် ပြးအ့ၣ်လိာ်သးဘၣ်, ပယီၤမ့ၢ်တဲပှၤန့ၣ် ပကစၢ်ကညီဖိပအ့ၣ်လိာ်သးဘၣ်လီၤ ပကွၢ်လိာ်သးမ့ၢ်တသ့ဘၣ်တခါန့ၣ် တယာ်ကီနၤ, မ့ၢ်အိၣ်ဘူးလၢယၤ ယမိၢ်သးတီပျိနီၢ်က့ၤတဂၤတထံၣ်, အ့ၣ်လိာ်သးပှၤဖိသၣ်အ့ၣ်လိာ်သးဝံၤပိာ်လၢခံလီၤ. ပဝဲပှၤသးပှၢ်န့ၣ် အ့ၣ်လိာ်သးဝံၤတပိာ်လၢခံလၢၤဘၣ်တခါန့ၣ် ပတၢ်လီၤတူာ်လီၤကာ်မးနီၤ. အဃိန့ၣ် ပမၤသကိးတၢ်လၢတၢ်ပၢၢ်ဆၢပူၤန့ၣ် ပတပၢၤတဖျၢၣ်လၢပကဘၣ်ဃၣ်အီၤန့ၣ် ပဃၣ်အီၤန့ၣ် ပတပၢၤခိၣ်ပ့ၤမ့ၢ်တအိၣ်ဘၣ်န့ၣ် ပဃၣ်နာ်က့မ့ၢ်တပၢၤန့ၣ် ပမံၤကလီၤလူသၢ, ပတပၢၤဒီးခိၣ်ပ့ၤန့ၣ် ကဘၣ်ဘၣ်လိာ်သး, ပလၢၢ်ဆီနာ်က့ ကဘၣ်ဘၣ်လိာ်သးတပၢၤခံစ့ၢ်ကီးန့ၣ်လီၤ. အဃိန့ၣ် ခဲခဲအံၤ တဲတီတီလိၤန့ၣ် သုးခိၣ်ကျၢၢ်နဒါန့ၣ် မ့ၢ်ပှၤတဂၤလၢဆီၣ်လီၤသးဖးဒိၣ်ညါ လၢခိၣ်နၢ်ကျါကဲတၢ်မၤလိလၢပဂီၢ်က့ၤ, ဒီးတၢ်ကူၣ်ဘၣ်ကူၣ်သ့ဒီးအိၣ်က့ၤ, တၢ်သ့ၣ်ညါအိၣ်က့ၤ, တၢ်ရ့စဲးစးယ့ စံယိယ့ လူမှုရေး စီးပွားရေး တၢ်ခဲလၢာ်ခဲဆ့န့ၣ်အိၣ်ဒီးအီၤလီၤမး ခိၣ်နၢ်ဝဲန့ၣ်, ဒ်သိးခဲအံၤဒီးပတဲမးန့ၣ် ပှၤမ့ၢ်ဟ့ၣ်အီၤ ပှၤတဟ့ၣ်အီၤသုးက့နီၣ်က့ အဝဲဃ့ထီၣ်ဝဲသုးက့တက့ တမ့ၢ်ဃ့နီၣ်ဆိကီၢ်သူလ့ၤဒီတဘ့ၣ်, ဒုးပၢတၢ်သုးက့တက့ဒီး ပှၤတဒုးပၢအီၤနကနၣ်မး, ပှၤသးက့ၣ်အီၤထဲန့ၣ်ညါ, BPLA ဟဲလီၤပှၤဟ့ၣ်အီၤတၢ်လီၢ်တၢ်ကျဲ, တၢ်အုးဝဲပာ်လဲၤလီၤပှၤဟ့ၣ်အီၤတၢ်လီၢ်တၢ်ကျဲ နကွၢ်မးဘၣ်ပှၤကမုာ်ဧါ, ပမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပမ့ၢ်အဲၣ်ဒိးဦးစားပေးန့ၣ် ပပှၤကလုာ်န့ၣ် ဂ့ၤဂ့ၤအၢဂ့ၤန့ၣ် ပဘၣ်ဦးစားပေးအီၤလီၤ. ပဘၣ်ဦးစားပေးအီၤလီၤ. ပပှၤကလုာ်န့ၣ် ပတဦးစားပေးအီၤဘၣ်န့ၣ် ပဃုတံၢ်တၢ်ကမၣ်န့ၣ် အံၤဒီးနမၤယဲ သုမၤရုၢ်ရုၢ်န့ၣ် လၢန့ၣ်ပၤန့ၣ် ပတီၢ်ထီရုၢ်ရုၢ်လီၤ တလီၤဃံၤဘၣ်, အတလီၤမၢ်ဘၣ် KTLA လီၤမၢ်တန့ၢ်ဘၣ်န့ၣ် ယနာ်သပှၢ်ကတၢၢ်လီၤ. ဒ်သိးယတဲမုၢ်ကၢန့ၣ် လၢခီၣ်ထံးန့ၣ် ယမ့ၢ်သံဘၣ်ဖုးလၢကီၢ်သူလ့ၤမ့ၢ်တန့ၢ်ဒံးဘၣ်န့ၣ် ယတက့ၤလၢမူခိၣ်ဘီမုၢ်ဘၣ် ယတလဲၤလၢရၤပူၤဒံးဘၣ်. ယမိၣ်သးဟဲက့ၤကတၢၢ်ထီၣ်ကဒါက့ၤလၢကီၢ်သူလ့ၤပူၤန့ၣ် ဘၣ်မၤဝံၤတၢ်ဃူတၢ်ဖိးတၢ်မၤ တၢ်လၢအဂၤန့ၣ် တလိၣ်ဘၣ်နီတမံၤဘၣ်. ပခိၣ်ပနၢ်သ့ၣ်တဖၣ်အံၤ မ့ၢ်တအိၣ်ဃူအိၣ်ဖိးဘၣ်န့ၣ် ပမူပဒါအိၣ်လၢပကဘၣ်မၤဃူမၤဖိးက့ၤလီၤ. တဲတဘၣ်ဘၣ်န့ၣ် ပဘၣ်တဲလီၤပသး. ပတဲလံမ့ၢ်န့ၣ် အဝဲသ့ၣ်တဖၣ်န့ၣ် ကဲသုဃုထံၣ်ဝဲဒၣ်သုးခိၣ်ကျၢၢ်နၢၤဒါတၢ်ကမၣ်န့ၣ် ကျဲဖဲလဲၣ် ဟ့ၣ်လီၤသၢ မၤသၢ အဝဲသ့ၣ်တဖၣ်န့ၣ်တဲတဘၣ်နီတမံၤ တဲဝဲလၢမၤသံပယီၤ 25 ဂၤန့ၣ် ဆါအပျံၤဘီ တၢ်သ့ၣ်တဖၣ်န့ၣ် အထီဒါမနုၤလဲၣ်. ဒ်သိးခဲပှၤမၤဝဲဒၣ်တၢ်ဂီၤခိၣ်သ့ၣ်တဖၣ်န့ၣ် အထီဒါမတၤတၢ်သိၣ်တၢ်သီလဲၣ်. KNU ကွဲးလီၤဝဲ ကဲသုတဘၣ်မၤဝဲဒၣ် KTLA တၢ်ဂီၤခိၣ်နီတဂၤန့ၣ် အတၢ်သိၣ်တၢ်သီအိၣ်ဖဲလဲၣ်လၢညါကဲ တအိၣ်ဘၣ်. ခဲခဲအံၤလီၤ မၤထီၣ်ဝဲစီၤမဲာ်ကးပိာ်မၤထီၣ်ဘျီန့ၣ် ပဝဲဒ်ပတတူၢ်လိာ် KTLA ဘၣ်သုးက့ယဲၢ်ပူၤန့ၣ် ကီၢ်သူလ့ၤလဲၣ် နကစၢ်လီၤ နမိၢ်နပၢ်နကစၢ်မ့ၢ်တတူၢ်လိာ်လၢဘၣ်လီၤဒံးဒီး လဲၤယၤဝဲန့ၣ် နကညးပှၤန့ၣ်ဒ်နမိၢ်နပၢ်ဒ်မ့ၢ်ဝဲလဲၣ်မ့ၢ်ဧါနီၤ, နကဲဖိဒီး နကဘၣ်ကဲဖိလီၤ. ဘၣ်ဆၣ်သနာ်က့န့ၣ် သုးခိၣ်ကျၢၢ်နၢၤဒါတဲဝဲတၢ်ကတိၤတဖျၢၣ်န့ၣ် ပကဲထိၣ်ပအိၣ်လၢသ့ၣ်ဒ့လိၤ ပမ့ၢ်ယူၤထီၣ်န့ၣ် ထူတကျးသ့ၣ်ဒ့တဂ့ၤ တၢ်ကတိၤသ့ၣ်တဖၣ်န့ၣ် နၢ်ပၢၢ် လၢယကဲပပုၢ်ဒ့သုးခိၣ်အဲၣ်စ့ဝါ ပုၢ်ဒ့သုးခိၣ်ဒးဘီသ့ၣ်တဖၣ်န့ၣ် မၤသကိးလဲၤသကိး ပတုၤဒံးဒါဒီးလီၤမၢ် လီၤမၢ်လီၤမၢ်ဒီး အဝဲသ့ၣ်တဖၣ်လဲၤမၤမနုၤခဲ အခီၣ်ထံးအၢၣ်လီၤသး မိၣ်သးဒုးတၢ်န့ၣ် သုးခိၣ်အဲၣ်စ့ဝါန့ၣ် ဟ့ၣ်လီၤပၠးစုတကပၤဒီး မိၣ်သးဒုးတၢ်ဒီး မ့ၢ်အိၣ်လၢ KNU တၢ်ပၢဖီလာ် နကဒုးတၢ်ကဲသိးခဲသုးခိၣ်ယၤနၤန့ၣ် တၢ်ကလုၢ်မ့ၢ်လီၤမးနဘၣ်ခး, တၢ်ကလုၢ်မ့ၢ်တလီၤဘၣ်ခးတဂ့ၤ ပယီၤစုကဝဲၤနမၤမ့ၢ်န့ၢ်န့ၣ် အဝဲသ့ၣ်တဖၣ်ကက့ၤဟ့ၣ်ကဒါက့ၤဝဲလီၤ. အမ့ၢ်တဘၣ်သးဘၣ်န့ၣ်မၤတဂ့ၤ, အဝဲသ့ၣ်တဖၣ်တၢ်ဘၣ်သးမးသုဘၣ်မၤ နကွၢ် ခိၣ်နၢ်သ့ၣ်တဖၣ်အံၤ ကူၣ်အၢကူၣ်သီလိာ်သး မၤသံလိာ်သး ကယၢ်တဲအီၣ်လိာ်သးဂ့ၢ် ကဘှီက့ၤတၢ်ဂ့ၢ်တခါလၢကမၣ်န့ၣ် ဘှီဝဲတသ့ဘၣ်. အဃိန့ၣ် နကမၢပၢထံပၢကီၢ်ယလီၤ ပှၤသ့ၣ်တဖၣ်အံၤ တၢ်ဂ့ၢ်ဖိဆံးဆံးဖိတခါန့ၣ် ဘှီတသ့. ခဲကနံၣ်မ့ၢ်အိၣ်လၢထံနကီၢ် နဘၣ်ပၢလၢကီၢ်ရ့ၣ်ကီၢ်ဆၣ်ပတီၢ်သ့ၣ်တဖၣ်န့ၣ် တၢ်မူးတၢ်ရၢ်မနုၤနၤ ပမ့ၢ်ပာ်လီၤလံာ်စံၣ်ညီၣ်ကွီၢ်လံန့ၣ် ပတလိၣ်လဲၤမၤတံာ်တာ်စံၣ်ညီၣ်ကွီၢ်ဘၣ်. ပမ့ၢ်ပာ်လီၤသဲစးလံန့ၣ် ပတလိၣ်လဲၤလၢသဲစးဘၣ်. ဘၣ်ဆၣ်သနာ်က့ KNU ခိၣ်နၢ်သ့ၣ်တဖၣ်န့ၣ် အဝဲကဲလၢ KNU ကရၢခိၣ်တဘျီဃီ လဲၤဆၢတဲာ်လီၤလၢစံၣ်ညီၣ်ကွီၢ်တၢ်မၤ, ကဲလၢကရၢခိၣ်ခံ လဲၤဆၢတဲာ်လီၤလၢကီၢ်စဲၣ်တၢ်မၤ, လၢကီၢ်ဆၣ်တၢ်မၤ, လၢကီၢ်ရ့ၣ်တၢ်မၤ, လၢဒူသဝီတၢ်မၤ, လၢကရူၢ်တၢ်မၤ, အဝဲသ့ၣ်တမ့ၢ်အတၢ်မၤဘၣ်. KNU ခိၣ်နၢ်တၢ်ဖီခိၣ်န့ၣ် ကဘၣ်ထီဒါပယီၤမီၤစိရိၤလီၤ. အဝဲသ့ၣ်ကဘၣ်ဃုတံၤဃုသကိးလီၤ, ကဘၣ်ဃုစုကဝဲၤလီၤ, ကဘၣ်မၤအါထီၣ်သုးလီၤ. KNU ဟဲ ပၢၢ်ဆၢတၢ်ဟဲ ပှၤတဒူၣ်တမ့ၢ်မုၢ်ကျိၤဝဲၤကွာ်ကစၢ်ဒီး ပှၤပၢၢ်ဆၢတၢ်ဖိ, ကဘၣ်ဃုကျိ ကဘၣ်ဃုစုကဝဲၤ, ကဘၣ်မၤအါထီၣ်သုးလီၤတမ့ၢ်ဧါ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် တမၤလၢၤဘၣ် တလဲၤလၢၤဘၣ် အိၣ်မၤကနံၤမၤကနၣ် မၤလၢကမျၢၢ်အကျါန့ၣ် ပယီၤမ့ၢ်ဟဲခးလီၤဒီး ဘၣ်ဝဲကမျၢၢ်န့ၣ် အဝဲသ့ၣ်တဖၣ်လဲၤမၤလၢမ့ၢ်ယံၤမး မၤဝဲကမျၢၢ်အကျါန့ၣ် တဲအီၤတဲဝဲသးမၤလၢပှၤကလုာ်အဂီၢ် အီၣ်ဘၣ်ဟီန့ၣ် ကမျၢၢ်ဖိအီၣ်ဘၣ်ပှဲၤဂၤလီၤ တအီၣ်ဘၣ်ဘၣ်. ဘၣ်ဃ့ဘၣ်လဲၤဘၣ်ဟီၣ်ဘၣ်ယၢၤ အဃိန့ၣ် တၢ်ဂ့ၢ်တၢ်ကျိၤတဆဲးဆဲးဖိလီၤ. သုးခိၣ်မူဂ့ၤ ပပုၢ်ဒ့သုးခိၣ်မူဂ့ၤ တဲဝဲလၢသုးက့လွံၢ်ပူၤန့ၣ်ဝံၤလံဒီး ပဝဲဒ်တၢ်နဲၣ်လီၤပှၤဒီး ပဘၣ်ဟဲဆ့ၣ်နီၤလၢသိကျိၤခိၣ်လီၤဒီး သိကျိၤ 65 ကံလိန့ၣ် ဖးယံၤညါ, နဟးလၢခီၣ်ဒ့န့ၣ် တနံၤမးတတုၤဘၣ်. ဖးယံၤကံ 65 ကံလိန့ၣ် နဘၣ်ဟးခံသီညါ သၢသီညါ ခံသီညါ ဒ်သိးပအိၣ်ဘဲကျိးပျဲၤလၢမဲၢ်ဆီး နဘၣ်လဲၤဒီနံၤအီၤန့ၣ် မ့ၢ်တတုၤဘၣ် လဲၤတုၤဝဲမဲၢ်ကၠီလီန့ၣ် မုၢ်ဟါလီၤ. နန့ၣ် 45 မံးနံးကျဲလီၤနီၤ အဝဲန့ၣ် နီၣ်ကါမဲၢ်ဆီးဒီးဘဲကျိးန့ၣ် 45 မံးနံးလီၤ. နဘၣ်လဲၤဒီနံၤ အဃိန့ၣ်န့ၣ် 64 ကံလိ 65 ကံလိ ဘၢၣ်စၢၤန့ၣ်န့ၣ် ဖးယံၤဖိညါ ဒီပုၢ်ဝဲၢ်သ့ၣ်ဧၢ, ပဝဲဒ်ပမူဒါပတၢ်ခွဲးတၢ်ယာ်လၢအဂၤတအိၣ်နီတမံၤဘၣ်. အိၣ်တခါလၢပဒုးနၢ်ပၢၢ်သု, ပဟ့ၣ်သုတၢ်ဟ့ၣ်နီၤဟ့ၣ်ခီ, တၢ်မ့ၢ်တၢ်တီသ့ၣ်တဖၣ်လီၤ. သုမ့ၢ်တအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဘၣ်န့ၣ် လ့ၤတက့ၤမၤနၢၤတၢ်တသ့ဘၣ်. ဒီးနကဆိကမိၣ်လၢ သုကမၤဟးဂီၤသုးခိၣ်ကျၢၢ်နၢၤဒါတဂၤအံၤန့ၣ် တဘၣ်ဆိကမိၣ်လၢသုးခိၣ်နူာ်ဘိဘၣ် ဟးဂီၤတန့ၢ်ဘၣ်. သုမ့ၢ်မၤဟးဂီၤဘျီန့ၣ် သုဝဲသ့ၣ်တဖၣ်န့ၣ် သုဟးဂီၤယလီၤ သုဘၣ်သ့ၣ်ညါ. နခီၣ်ဒ့အိၣ်ခံခီလီၤ. နတီၢ်ကၢ်တခီဝဲတခီ နသးမၤယလီၤ နဘၣ်ဟးလဲၤယဲထီၣ်လီၤ. နခီၣ်ဒ့နကစၢ်လဲၣ် နလဲၤတီၢ်ကၢ်ဘၣ်မတၤလဲၣ်နီၤ. အဃိန့ၣ်န့ၣ် ပယီၤန့ၣ်ကဂဲၤသု, သုဝဲသုတဲလၢသုကဂဲၤပယီၤ, ပယီၤဂဲၤသုန့ၣ်အံၤန့ၣ် ဒ့ၣ်တချုးသံတဒဲးခီၣ်ဒ့, ညၣ်တချုးသံတဒဲးမဲာ်ဟုဟုတၢ်ခဲ ပှၤလၢဘၣ်သံ ပှၤလၢဘၣ်ဟီၣ်ဘၣ်ယၢၤ ပှၤတတၢတနါ ပထံဖိကီၢ်ဖိလီၤ. အဃိန့ၣ် အါတိၢ်အါနၢ်က့ၤထံဖိကီၢ်ဖိသ့ၣ်တဖၣ်က့ၤသ့, ထံဖိကီၢ်ဖိသ့ၣ်တဖၣ်န့ၣ် အကပၢၤကဝါမဲာ်ထံမဲာ်နိ အသွံၣ်ထံသ့ၣ်တဖၣ်န့ၣ် ခဲကနံၣ်န့ၣ် သုကဒဲးဘးလၢထံဖိကီၢ်ဖိသ့ၣ်တဖၣ်န့ၣ် သုဆိၣ်လီၤသးအၢၣ်လီၤသးလၢထံဖိကီၢ်ဖိအဂီၢ်မး. အံၤမနုၤလဲၣ် မတၤဂၤမဟါကတဲဝဲဒၣ် သုးခိၣ်ကျၢၢ်နၢၤဒါန့ၣ် အိၣ်လၢဘုခ့ကျိာ်တက့ၢ်ဝဲဒၣ်, တက့ၢ်တက့ၢ်နာ်က့ သုးထီၣ်သုးထီၣ်သုးထီၣ်သးန့ၣ် နီၢ်ဒိၣ်ထီၣ်ဒူၣ်လီၤ. အိၣ်ဒီးတိၢ်ရ့ၣ်ကျိာ်လံ ခဲကနဲၣ်ကျိာ်တၢ်ဒ်န့ၣ် ဘၣ်မၤယိတၢ်အီၣ်ဘၣ်အကျဲတၢ်ဒ်န့ၣ် တိၢ်ရ့ၣ်သၣ်ပှ့ၤဒိၣ်ရၣ်ဒီးမး ရဲဟုလီၤ. သုဝဲသုမၤတပူၤ အဝဲမၤတပူၤ, တမ့ၢ်လဲၤမၤလၢပယီၤကျါဒီး ဘၣ်လီၤ အထီဒါသုမနုၤလီၤ. တနီၤန့ၣ်တဲလီၤဝဲ ပှၤလၢတဲဒၣ်မုာ်လၢဃုပှၤကညီတၢ်ကမၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်တထံၣ်တၢ်ကပီၤဘၣ်. ဒ်သိးပတဲန့ၣ် ပှၤတဲဒ်ပှၤဖးလီၤကျဲတဘိလၢပကဘၣ်လဲၤန့ၣ် တလဲၤလၢကျဲခိၣ်ဘၣ်, မၤလၢကျဲကပၤ. အဃိန့ၣ်န့ၣ် ပှၤတဲလဲၤတၢ်ကပီၤ, အဝဲမၤတၢ်ခံး, မၤဘၣ်တၢ်ကပီၤပှၤထံၣ်ပှၤ, မၤလၢမုၢ်ဆါခီပှၤထံၣ်ပှၤ, မၤလၢမုၢ်နၤခီ, မုၢ်နၤခီနာ်က့ လ့ဒၣ်မံတဂ့ၤနီၤ, လ့ဒၣ်မံယဖျါထီၣ်ကနီၤ အန့ၣ် ပှၤကညီဖိတၢ်အိၣ်မူလၢတနီၤအကျါ. အဃိန့ၣ်ဒီးတပှ့ၤပှ့ၤတဟါညါန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ KTLA သ့ၣ်တဖၣ်န့ၣ် သုတၢ်မၤအိၣ်ဒီးမၤ, ဒီးသုတၢ်လဲၤအိၣ်ဒီးလဲၤ, စုစ့ၣ်မ့ၢ်ဂ့ၤ စုထွဲမ့ၢ်ဂ့ၤန့ၣ် ပှၤမ့ၢ်ပဲာ်ထံနီၤဖး ပှၤဟ့ၣ်ကူၣ်ဟ့ၣ်ဖးပှၤလၢအဂ့ၤဒီးဟံးန့ၢ်, အမ့ၢ်တဂ့ၤဘၣ် ပှၤလၢကအဲၣ်ဒိးမၤလီၤဃံၤပှၤရုၢ်ရုၢ်လီၤ ပှၤတဂၤအံၤ တမ့ၢ်လၢဒုးလီၤတီၢ်ပှၤဘၣ်န့ၣ် ပဲလၢကျဲကပၤန့ၣ် ဝံၤလီၤ တကနၣ်ဃုာ်တဂ့ၤ. တၢ်တမ့ၢ်ဟ့ၣ်ဂံၢ်ဘါပှၤ, တမ့ၢ်လၢဟ့ၣ်ကူၣ်ဟ့ၣ်ဖးပှၤအၢလၢ KTLA ဒုးဒီး ကဲပအဲၣ်ဒိးဟ့ၣ်စုနဲၣ်ကျဲသုဒ် ပအဲၣ်ဒိးတိစၢၤမၤစၢၤသုဒ်အံၤ, နဟ့ၣ်ကူၣ်ဟ့ၣ်ဖးဒ်ပကတဲတမံၤ တမ့ၢ်ဒီး မ့ၢ်မၤမနုၤလဲၣ် မ့ၢ်မနုၤဒ်တဒိကနၣ်တၢ်ဘၣ် မ့ၢ်မနုၤအိၣ်လၢန့ၣ် မၤကမၣ်တၢ်သိၣ်တၢ်သီမနုၤမနုၤ, သုးခိၣ်ကျၢၢ်နၢၤဒါမ့ၢ်ဆါအီၣ်ကျိခိၣ် 10 လၢကီၢ်သူလ့ၤပူၤလၢညါကဲန့ၣ်တဲ ဘၣ်ဆၣ်သနာ်က့လၢမုၢ်ခံးလၢမုၢ်နၤ သုးခိၣ်ကျၢၢ်ကၠီၤနံၤမၤဆါအီၣ်ကျိ ပြဿနာထီၣ်အကိးမတဂၤလီၤ. ကိးလၢသုးခိၣ်ကျၢၢ်နၢၤဒါဘၣ်ဟဲလီၤစ့ပြဿနာ, အတဲကၠီတဲတဘၣ်ဝဲ, သုးခိၣ်ကျၢၢ်နၢၤဒါဘၣ်စ့ခဲလၢာ်လီၤ လၢမုၢ်ခံးမုၢ်နၤဘၣ်ဟဲ, ပှၤမၤဂ့ၤစၢၤ ပှၤမၤစၢၤတၢ်တပယူာ်ဃီန့ၣ် တုၤလၢမုၢ်နံၤခံကတၢၢ်န့ၣ်, အတဲဝဲဒၣ်မၤသံပယီၤဆါအီၣ်လီၢ်လီၤလီၤ ထုးဒီးကွံာ်ဖးထီဒ်န့ၣ် တၢ်ကမၣ်လၢအဂၤတအိၣ်နီတမံၤ, အဃိန့ၣ်တဂ့ၤဘၣ်. ခီဖျိလၢပထုးထီၣ်ကွံာ်လိာ်သးဒ်န့ၣ်အဃိန့ၣ် တၢ်သးဆါန့ၣ်အါထီၣ်, ပဖုထ့မီၤနာ်က့န့ၣ် တၢ်သးဆါဘၣ်ဒိ, လၢန့ၣ်တကပၤန့ၣ် တၢ်သးဆါဘၣ်ဒိ DKBA တၢ်သးဆါဘၣ်ဒိ ခီဖျိလၢမနုၤလဲၣ်, နီၢ်ကဆီဖးဒိၣ်တဒုန့ၣ်, မုၢ်တနံၤကကန့ၣ်, အဝဲန့ၣ် သးဘုလါကဒံၣ်လီၤတၢ်ဟီလၢမဲာ်ချံပူၤလီၤတံၢ်လီၤ, မုၢ်တနံၤန့ၣ်လီၤတံၢ်လီၤ. KNU န့ၣ် ခဲခဲန့ၣ် လီၤမၢ်ကယီကယီလံ ဒီပုၢ်ဝဲၢ် ဘၣ်မနုၤအဃိလဲၣ် KNU န့ၣ် ခဲခဲန့ၣ် အဝဲသ့ၣ်တဖၣ်န့ၣ် ဃုထၢထီၣ်က့ၤအမံၤလၢအသီ, ဒီးဆူမဲာ်ညါန့ၣ် အဝဲသ့ၣ်တဖၣ်န့ၣ် ကလဲၤဘျးစဲထီၣ်ဒီး ကလဲၤကိးလၢကီၢ်သူလ့ၤ unit လီၤ. KNU န့ၣ်အမံၤန့ၣ် ကလီၤမၢ်လီၤ. နာ်က့န့ၣ် ခဲခဲလၢ KNU အသဝီပူၤဒီး KNU တၢ်ကရၢကရိသ့ၣ်တဖၣ်လၢ အိၣ်လၢ KNU အတၢ်ပၢပူၤသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢတဝးဃၣ်ဃၣ်န့ၣ် အသးတလီၤပလိာ်ဒီး KNU အတၢ်ကလဲၤ ဘျးစဲထီၣ် ကလဲၤဝဲဒၣ်ဒ်သိးလၢကီၢ်သူလ့ၤ unit ဝဲဘၣ်. မ့ၢ်လၢလဲၤလဲၤလိၤလၢဘၣ်လီၤ နဘၣ်လဲၤ unit ဒ်န့ၣ် မ့ၢ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ကိးလီၤလၢကီၢ်သူလ့ၤန့ၣ် မဲာ်ဆှး, ကီၢ်သူလ့ၤန့ၣ် ကဘၣ်အိၣ်လၢလၢပှဲၤပှဲၤ တၢ်ခွဲးတၢ်ယာ်ကဘၣ်အိၣ်အမျး 100 ပှဲၤပှဲၤလီၤ. တမ့ၢ်နမၤခူသူၣ်တၢ်ဘၣ်, တမ့ၢ်နမၤလၢ နလီၢ်ကီၢ်ထံလီၢ်ကီၢ်ကီၢ်, တမ့ၢ်နလီၢ်ကီၢ်ကီၢ်လဲၢ်ဘၣ်, တမ့ၢ်နလဲၤလီၢ်ကီၢ်နးပျါပလးတၢ် နလဲၤတီလဲအီၤတမ့ၢ်ဘၣ်. ထံကီၢ်, တၢ်လၢထံကီၢ်န့ၣ် ဘၣ်ဃးထံဖိကီၢ်ဖိဒီးပှၤပၢတၢ်ဖိ, ကဲနထံကီၢ်တဘ့ၣ်န့ၣ် ကအိၣ်ဂၢၢ်ကအိၣ်ကျၢၤအဂီၢ်န့ၣ် ပသုးဖိ ပသုးမုၢ်သံၣ်ဘိကဘၣ်အိၣ်ဒီသဒၢသး, ထံဆၢကီၢ်ဆၢပသုးမုၢ်သံၣ်ဘိကဘၣ်ဟံးမူဒါဒ်န့ၣ်, ခဲကဲတမ့ၢ်ဒီးသုတၢ်လၢဟူထီၣ်ဒီးလဲၤမၤပျီကွံာ် KTLA, KTLA ဟူထီၣ်လဲၤမၤပျီ, လဲၤမၤပျီလဲၤလဲၤဒီး အဃိန့ၣ်န့ၣ် ယဆိကမိၣ်ဂ့ၤ ကီက့ၤသုတၢ်မၤတခါန့ၣ်, လၢပယီၤပတမၤဘၣ် ထံဖိကီၢ်ဖိန့ၣ် ပကဂုာ်ကယာ်အီၤ, ပမူပဒါ, ပမ့ၢ်ဘၣ်သံဃုာ်ဒီးထံဖိကီၢ်ဖိသံဃုာ်ကဲလီၤသ့ ပအၢၣ်လီၤအီလီၤပသးလၢ ပကမၤတၢ်လၢပှၤကလုာ်အဂီၢ်ဒီး တမ့ၢ်လၢပကစၢ်အဂီၢ်ဒီး, အဃိန့ၣ်န့ၣ် ပတၢ်အၢၣ်လီၤအီလီၤန့ၣ်ကမၣ်မး, ကဲထီၣ်က့ၤလၢပကစၢ်အဂီၢ်ဒ်န့ၣ် တပူၤပှ့ၤ, တနံၤညါအံၤန့ၣ် ယအဲၣ်ဒိးတဲပှဲၤအံၤလီၤ. ဘၣ်မနုၤအဃိလဲၣ်န့ၣ် ပသ့ၣ်ညါ ပှၤလၢလဲၤတၢ်လၢတီတီလိၤလိၤန့ၣ် ပှၤလၢလဲၤတၢ်လၢလၢပှဲၤပှဲၤန့ၣ် လၢတၢ်တီတၢ်လိၤန့ၣ် တၢ်တီတၢ်လိၤကွၢ်လီၤ. သုးခိၣ်ကျၢၢ်နဒါမ့ၢ်ဂ့ၤ, သုးခိၣ်ကျၢၢ်ဘီကၠီမ့ၢ်ဂ့ၤ, သုးခိၣ်ကျၢၢ်ကၠီနံၤမ့ၢ်ဂ့ၤဒီး ပတဲထီဘိလၢအဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးက့ၤတၢ် အဂၤဒ်ပတတဲဘၣ်မး သၢဂၤန့ၣ် ဆ့ၣ်နီၤတဲသကိးက့ၤတၢ် ဟ့ၣ်သကိးတၢ်နၢ်ပၢၢ်လိာ်သးဒီး ခီပညီထံကီၢ်န့ၣ် နကဘၣ်ပၢန့ၣ် တမ့ၢ်ထဲသုးခိၣ်ကျၢၢ်နဒါဘၣ်, တမ့ၢ်ထဲသုးခိၣ်ကျၢၢ်ဘီကၠီယဲဘၣ်, သုးခိၣ်ကျၢၢ်လိၣ်လၢအကယၤဒံး, နကွၢ်မ့ၢ်အီၤလဲၣ်သုးခိၣ်ကျၢၢ်န့ၣ်, အဘီဒူၣ်သုးခိၣ်ကျၢၢ်စိန့ၣ် ရဲၣ်လီၤသးတဘျုးဂၤ အတၢ်အံၤဝဲဘ့ၣ်လဲၣ်, အပံၤန့ၣ်ဝဲဘ့ၣ်လဲၣ်န့ၣ် ပံၤန့ၣ်မူပံၤန့ၣ်မူဒူၣ်တဖၣ်န့ၣ် သုးခိၣ်ကျၢၢ်ဒိၣ်စိလဲၤလဲၤဒီး ပဝဲဝဲဒၣ်ပသုးခိၣ်ကျၢၢ်ဒိၣ်စိအိၣ်လၢခံဂၤန့ၣ် နးတချုးဒီး သုးခိၣ်ကျၢၢ်ကၠီနံၤတဂၤန့ၣ် အဝဲန့ၣ်နးတချုးဒီး ကိညါဒိၣ်ဆံး သုးခိၣ်ကျၢၢ်ဒိၣ်စိနဒါမးတဂၤလီၤဒီး မ့ၢ်တဲလၢကညီဖိကျါခဲခဲန့ၣ် အဃိန့ၣ်ဒီးတပူၤပှ့ၤန့ၣ် ထံၣ်က့ၤတၢ်ထံၣ်လၢအဂ့ၤကတၢၢ်, ပမ့ၢ်အဲၣ်ဒိးဟ့ၣ်နီၤဟ့ၣ်ခီန့ၣ် ဟ့ၣ်နီၤဟ့ၣ်ခီဒ်သိးသိး, ကွၢ်မဲာ် ယဲယတကွၢ်မဲာ်ပှၤညီနီတဂၤဘၣ်, ဒ်သိးယတဲမုၢ်ကဲန့ၣ် အဝဲသ့ၣ်တဖၣ်န့ၣ် ညါပှၢ်န့ၢ်ပှၤလိၤလၢပမိၢ်ပပၢ်ဒီး မုၢ်နံၤမုၢ်သီဒ်သိးပၢ်မုၢ်နံၤသ့ၣ်တဖၣ်န့ၣ် ပမၤလၤပှၤကပီၤ ပတဲလၢ သးခုလၢပၢ်မုၢ်နံၤ ပတၢ်ကမၣ်တအိၣ်ဘၣ်, ဘၣ်မနုၤအဃိလဲၣ် အဝဲသ့ၣ်တဖၣ်မ့ၢ်ပှၤကညီ, ပတလဲၤတဲပယီၤနီတဂၤဘၣ်, ပတဲပှၤကညီ တလိၣ်မဲာ်ဆှး တလိၣ်ပျံၤဘၣ်. အဝဲန့ၣ် အဝဲသ့ၣ်တဖၣ်အခွဲးယာ်လၢကဘၣ်ဒိးန့ၢ်ဘၣ်, ဘၣ်မနုၤအဃိလဲၣ် အဂၤတမံၤန့ၣ် အဝဲသ့ၣ်တဖၣ်မ့ၢ်စ့ၢ်ကီးပၢ် ဖိအိၣ်က့ၤ ဒီးတကးဘၣ်မ့ၢ်စ့ၢ်ကီးခိၣ်နၢ် အိၣ်ဒီးပှၤကလုာ်ထံဖိကီၢ်ဖိ အဂၤတမံၤမ့ၢ်စ့ၢ်ကီးသုးခိၣ်ကျၢၢ် အိၣ်စ့ၢ်ကီးဒီးသုးမုၢ်သံၣ်ဘိသ့ၣ်တဖၣ်လီၤ. အဃိန့ၣ် ပပာ်ကဲလၢအလီၢ်ဒၣ်ဝဲန့ၣ်လီၤ. တၢ်ဘျုးဒိၣ်မး ဖိသ့ၣ်လံၤသ့ၣ်လၢတနံၤညါန့ၣ် ဟဲနုာ်လီၤဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk လီၤ. KTLA ပဆၢမုၢ်လၢ်လၢအဝဲသ့ၣ်တဖၣ်ကဒိၣ်ထီၣ်ထီထီၣ်ဆူမဲာ်ညါရုၢ်ရုၢ် တၢ်သီၣ်တၢ်သဲအီၣ်ချၢသၣ်ကနၣ်ချံသီၣ်နီၤ တၢ်မ့ၢ်သီၣ်လၢကၠံကၠံ တၢ်သီၣ်လၢကၠံကၠံန့ၣ် ကနၣ်ဒၣ်ဝဲခိၣ်နၢ်တၢ်ကလုၢ်န့ၣ် လဲၤဒ်ခိၣ်နၢ်တၢ်နဲၣ်ကျဲန့ၣ် သုမ့ၢ်ဒိကနၣ်ခိၣ်နၢ်တၢ်ကလုၢ် တၢ်နဲၣ်ကျဲဒီး တၢ်ခဲလၢာ်ခဲဆ့န့ၣ် ကလဲၤသးလၢအဂ့ၤလီၤ. မ့ၢ်တဒိကနၣ်လိာ်သးကလုၢ်ဘၣ် တၢ်နဲၣ်ကျဲမ့ၢ်တမၤသကိးဘၣ်ဒီး ကလီၤဖးဒ်သိး KNU န့ၣ် ခီဖျိလၢတဒိကနၣ်လိာ်သးကလုၢ်ဘၣ် လီၤဖးတပူၤတပူၤတပူၤဒ်န့ၣ်. အဃိန့ၣ် ပတအဲၣ်လီၤကီဒ်န့ၣ်ဘၣ်. ပလီၤကီလၢတၢ်လဲၤန့ၣ် တၢ်ဂံၢ်ဆူၣ်ဘါဆူၣ် တၢ်မၤသကိးတၢ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လၢ တၢ်ပၢၢ်ဆၢဆူမဲာ်ညါအဂီၢ်န့ၣ်လီၤ. တၢ်ဒ်သိး ပဒဲစုတကပၤန့ၣ် ပဒဲတသီၣ်ကဘၣ်ဒဲခံကပၤ. အဃိန့ၣ်န့ၣ် ယထံၣ်ဝဲဒၣ် တၢ်ကစီၣ်သ့ၣ်တဖၣ်န့ၣ် ပှၤတဲဝဲဒၣ်ဂၤမံၤဂၤမံၤအိၣ်ဒီး န့ၣ်နကအဲၣ်ဒိးဟ့ၣ်ကူၣ်ဟ့ၣ်ဖးဒ်လဲၣ် ဒီးဖု debate ဘၣ်ဃးဒီးနပုၢ်ဒ့ခွါအဲၣ်နၤတဂၤအံၤန့ၣ် ဒီးပှၤမံၤလၢအဲၣ်နၤန့ၣ် မုာ်ဘၣ် မံၤတဖျၢၣ်န့ၣ် မံၤမုာ်မးအဲၣ်နၤန့ၣ် တၢ်အဲၣ်တၢ်ကွံန့ၣ် ကဘၣ်အိၣ်ထီၣ်လၢပပူၤ, တၢ်အဲၣ်တၢ်ကွံမ့ၢ်တအိၣ်လၢပပူၤဘၣ်န့ၣ် ပကအဲၣ်ပှၤတဂၤလၢပဃၢၤန့ၣ် ပအဲၣ်အီၤကသ့ဒ်လဲၣ်. လၢပပူၤမးတၢ်အဲၣ်တအိၣ်ဒီး တမ့ၢ်ဧါ. အဃိန့ၣ်လၢပဃၢၤန့ၣ် ပအဲၣ်အီၤကသ့ဧါ တဲဝဲဒၣ်. အဲၣ်ပှၤလၢနဃၢၤဒ်နအဲၣ်လီၤနသး, နမ့ၢ်အဲၣ်လီၤလံနသးလံထဲန့ၣ်ဒီး ပှၤတဂၤနာ်က့ နဘၣ်အဲၣ်အီၤ ဒ်သိးနအဲၣ်လီၤနသး တဲဝဲဒၣ်. အဲၣ်ပှၤလၢနဃၢၤဒ်နအဲၣ်လီၤနသး. ဘၣ်ဆၣ်နာ်က့ ပှၤမံၤလၢအဲၣ်သ့ၣ်တဖၣ်အံၤန့ၣ် မၤသးလၢပဒိၣ်အဲၣ်နၤ, သုးခိၣ်အဲၣ်နၤတဒူၣ်အံၤန့ၣ် မံၤဒီးကစၢ်န့ၣ် တပီလိာ်သးတဒိၣ်ဘၣ်. အဲၣ်နၤဒီး ကဟုကယာ်လိာ်သး, မၤဘံၣ်မၤဘၢလိာ်သး, တိစၢၤမၤစၢၤလိာ်သး တမ့ၢ်ဘၣ်. အဝဲသ့ၣ်တဖၣ်န့ၣ် ထဲ ကမၤသံလိာ်သး, ကမၤဟးဂီၤလိာ်သး, ကမၤတရီတပါလိာ်သး, ကတဲအီၣ်လိာ်သးဂ့ၢ် ကမၤပျံၤမၤဖုး, နမ့ၢ်ဘူၣ်န့ၣ်ဟဲ ယမ့ၢ်ဘူၣ်န့ၣ်ဟဲ, တၢ်လၢပိာ်ခွါန့ၣ် ဘူၣ်တၢ်န့ၣ် တမ့ၢ်လၢနဟဲယဟဲမ့ၢ်ဘၣ်. တၢ်လၢအမိၢ်လံၤမိၢ်ပှၢ်န့ၣ် ကဘၣ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်သိးယဲယတဲထီဘိလီၤ, ပှၤတဂၤဒီးတဂၤန့ၣ် ဟဲ comment လၢအဂ့ၤဧါ အအၢဧါန့ၣ် လၢအအၢသ့ၣ်တဖၣ်န့ၣ် ယတပာ်ဖျါထီၣ်သုမံၤဘၣ်. ယတက့ၤတဲ ယတက့ၤပာ်ဖျါထီၣ် ယတက့ၤပာ်လီၤသုဘၣ်. နာ်က့သုကဘၣ်သ့ၣ်ညါလီၤ သုတၢ်ခွဲးတၢ်ယာ်ကအိၣ်တဘျီလီၤ သုကဟဲကနၣ်ဘၣ်. အဝဲန့ၣ်မတဂၤစူၢ်လဲၣ် မတဂၤမၠးလဲၣ်သ့ၣ်ညါဘၣ်. နဟဲနုာ်လီၤလၢယဟံၣ်ပူၤ နဟဲအ့ၣ်ဆါဒီး ယဲယမူဒါအိၣ်လၢယကဘၣ်မၤပျီကွံာ်လီၤမ့ၢ်ဧါ. ယနၢနအ့ၣ်တကဲဘၣ်. နဟဲအ့ၣ်ဆါလၢယဟံၣ်ပူၤ နအ့ၣ်ဆါကချုးတဘျီလီၤ လၢခံတဘျီနဟဲကန့ၢ်လၢၤဝဲလဲၣ် အဒ်န့ၣ်. အဃိန့ၣ်ဒီး ပှၤကညီတဲဝဲဒၣ် ဒီး နတကွၢ်န comment ရၣ် ပှၤ comment နၤအၢအၢသီသီ နမ့ၢ်ကွၢ်လၢ comment သ့ၣ်တဖၣ်န့ၣ် နလဲၤထီၣ်ထီတသ့ဘၣ်. ယဲယကွၢ် comment လၢအဒုးလဲၤထီၣ်ထီယၤန့ၣ် comment လၢမ့ၢ်ဂ့ၤ မ့ၢ်ဟ့ၣ်ဂံၢ်ဟ့ၣ်ဘါပှၤဒီး အဝဲန့ၣ် comment တၢ်အီၣ်လၢန့ၢ်ဂံၢ်န့ၢ်ဘါ, တၢ်အီၣ်လၢတန့ၢ်ဂံၢ်န့ၢ်ဘါဘၣ် တကွံသးအုၣ်သံတဖျၢၣ်ဒီး တကွံသးမံဘီတဖျၢၣ်န့ၣ် အအုၣ်သံတဖျၢၣ်န့ၣ် နကဒုးအီၣ်ပှၤတဂၤန့ၣ် နဆိကမိၣ်ကွၢ်ဒ် အမံတဖျၢၣ်အီၤဒီးနကအီၣ်လီၤ. မ့မ့ၢ်ဒ်သိးဝဲပသးဒီး အီၣ်အမံတဖျၢၣ် လၢအအုၣ်သံတဖျၢၣ်ဒီး ပကတၢၢ်ကွံာ်အမံတဖျၢၣ်န့ၣ် ပကအီၣ်တဂၤတဝးကန့ၣ်မး. အဃိန့ၣ်ဒီး တၢ်န့ၣ်လီၤ ပကဲပကညီန့ၣ် ပဘၣ်မၤလိန့ၢ်တၢ်ခီဖျိလၢပတၢ်နၢ်ပၢၢ်တအိၣ်ခဲလၢာ်ဘၣ်အဃိန့ၣ်ဒီး ပနၢ်ပၢၢ်ကမၣ်တၢ်လဲၤလဲၤလီၤ. လၢန့ၣ်တကပၤဒီးနၢ်ပၢၢ်ကမၣ်တၢ်, လၢအံၤတကပၤဒီးနၢ်ပၢၢ်ကမၣ်တၢ်, ဒီးတၢ်မၤအီၣ်ဝဲဒၣ် ပမ့ၢ်ကွၢ်ကဒါက့ၤလၢပပှၤကလုာ်အကျါန့ၣ် တၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်ထီဘိ, တၢ်မူဒံးဖုၣ်ထံဖုၣ်ထီလီၤ. တမ့ၢ်လၢ ထံရူၢ်ကီၢ်သဲးတၢ်ဘၣ်ဂ့ၤဂူာ်ဘၣ် လၢပပှၤကလုာ်အကျါန့ၣ်, အဝဲသ့ၣ်ဟီတဲဝဲလၢ ထံရူၢ်ကီၢ်သဲးတၢ်ဘၣ်ဂ့ၤဂူာ်, KTLA ဟီန့ၣ် လဲၤမၤဟးဂီၤဝဲဒၣ် KNU ထံရူၢ်ကီၢ်သဲးဒ်န့ၣ်, ဒီး KNU ထံရူၢ်ကီၢ်သဲးဟီဒီး အကလဲၤဝဲဒၣ်န့ၣ်န့ၣ် ကီၢ်စၢဖှိၣ်တဘ့ၣ်န့ၣ်န့ၣ် အထံရူၢ်ကီၢ်သဲးတလိၣ်လၢတၢ်သိၣ်တၢ်သီဒီးမ့ၢ်ဧါနီၤ, နမ့ၢ်လဲၤလၢကီၢ်စၢဖှိၣ်ဒီး နဘၣ်ကနၣ်ဝဲကီၢ်စၢဖှိၣ်တၢ်သိၣ်တၢ်သီန့ၣ်, ပဝဲပှၤကညီဖိပတၢ်သိၣ်တၢ်သီတအိၣ်ဒီး, နမ့ၢ်လဲၤလၢကီၢ်သူလ့ၤဒီး နဘၣ်ကနၣ်ဝဲကီၢ်သူလ့ၤတၢ်သိၣ်တၢ်သီ အဝဲန့ၣ်လီၤမးစဲစဲဖိဒ်ဧါ. ဒီးမ့ၢ်လဲၤလၢကီၢ်စၢဖှိၣ်သ့ၣ်တဖၣ်န့ၣ်ဒီး လဲၤဝဲတသ့လၢၤက့ဘၣ် အိၣ်ဝဲဖဲန့ၣ်န့ၣ်, ကနၣ်ထံလဲၤလိာ်ဖဲန့ၣ် ပတၢ်ပၢၢ်ဆၢလၢာ်လီၤ. တၢ်လၢနကမၤန့ၣ် မၤအီၤတဲာ်တဲာ်ဟီ မ့ၢ်ကမၣ်န့ၣ် ဖံးစ့လၢခံသ့နီၤ, တၢ်လၢအရ့ဒိၣ်ကတၢၢ်လၢပဘၣ်ဆၢတဲာ်န့ၣ် ဆၢတဲာ်လီၤ. အံၤဖုဝါခိၣ် အကီၢ်ခိၣ်ခံလဲၤလီၤလၢ Switzerland လဲၤအိၣ်ဖှိၣ်ဝံၤ, အကီၢ်ခိၣ်ခံလဲၤအိၣ်ဖှိၣ်ဝံၤ လၢန့ၣ်ကွဲးလီၤဝဲလၢလံာ်ပူၤန့ၣ်, လၢန့ၣ်မတၤလဲၣ် မီၤကၠီၤအံရၣ်သ့ၣ်တဖၣ်န့ၣ် ကဘၣ်ပတုာ်ကွံာ်ဝဲဒၣ်တၢ်ဒုးလၢ Lebanon မနုၤမနုၤ, စံၣ်ထီၣ်ကၠီလၢန့ၣ် တၢ်ဆ့ၣ်နီၤတဲသကိးတၢ်န့ၣ် ပြဿနာထီၣ်လီၤလံ. တၢ်ဃူတၢ်ဖိးတန့ၢ်ဘၣ်, ငြိမ်းချမ်းရေးတန့ၢ်လၢၤဘၣ်အဃိန့ၣ်ဒီး တၢ်ဘၣ်ယိၣ်အိၣ်ထီၣ်ကဒီးလံ ဆူမဲာ်ညါ မ့ၢ်သိပှ့ၤကထီၣ်ကဒီးဧါ, မ့ၢ်တၢ်အီၣ်ပှ့ၤကထီၣ်ကဒီးဧါန့ၣ် အဝဲန့ၣ်လီၤတံၢ်လီၤလံ. အဃိန့ၣ်အိၣ်လၢတၢ်ဘၣ်ယိၣ်ဘၣ်ဘှီကတီၢ်န့ၣ်လီၤ. အဃိန့ၣ် ပကဲဝဲဒၣ်ပှၤဟီၣ်ခိၣ်ဖိ ပကဲဒၣ်ပှၤကညီဖိန့ၣ် ပအိၣ်လၢတၢ်လီၢ်ကိးပူၤဒဲးန့ၣ် ပဘၣ်မၤကပီၤထီၣ်ဟီၣ်ခိၣ်, ပဘၣ်သူၣ်လီၤဖျးလီၤဟီၣ်ခိၣ်, မၤဃံမၤလၤဟီၣ်ခိၣ်ယါန့ၣ်ယါနီၤ, ပဘၣ်အိၣ်လၢတဂၤလၢပလီၢ်သနၢၣ်ဒၣ်ဝဲန့ၣ်လီၤ. ဘၣ်ဆၣ်သနာ်က့ဒီး တနံၤနံၤဒီးတနံၤနံၤန့ၣ် ပကွၢ်ကဒါက့ၤ ယပုၢ်ဒ့အဲၣ်နၤတဂၤအံၤဒီး အသးဟ့ဒီးသုးခိၣ်ကျၢၢ်နၢၤဒါတဂၤန့ၣ် ယတဘၣ် လၢညါကၢၤန့ၣ်အဲၣ်ဝဲမးဒီး တၢ်အဲၣ်တၢ်ကွံတအိၣ်နီတစဲးလၢၤယၤ, တၢ်သူၣ်ကညီၤတၢ်သးကညီၤ တၢ်ဒိသူၣ်ဒိသးတအိၣ်လၢၤယၤလၢ သုးခိၣ်ကျၢၢ်နၢၤဒါဖီခိၣ်န့ၣ် သုဝဲသ့ၣ်တဖၣ်တနီၤန့ၣ် တၢ်ကတိၤလၢ တၢ်ကတိၤတရီတပါ တၢ်ကတိၤဆူအီၤပၢ်ဂီၤ တၢ်ကတိၤမၤဆါပှၤသးန့ၣ် န့ၢ်အီၤဒီးနတနၢ်ပၢၢ်ဘၣ်, နအိၣ်ဒီးနသ့ၣ်ညါလီၤတနၢ်ပၢၢ်ဘၣ်အဃိန့ၣ်ဒီး ပှၤမ့ၢ်တဲနၤ, နတဲပှၤကညီဝံၤပှၤက့ၤတဲနၤ, ဘျီန့ၣ်ဒီးလၢခံကတၢၢ်န့ၣ် တၢ်သူၣ်အ့န့သးအ့န့ဟဲပၢၢ်ထီၣ်, လၢတဂၤဒီးတဂၤပူၤဘျီန့ၣ်ဒီးမနုၤလီၤ, တၢ်ဆိတၢ်ထုဟဲပၢၢ်ထီၣ်, လၢခံန့ၣ် မံၤလၤသးကပီၤသ့ၣ်တဖၣ်န့ၣ် ဟဲပၢၢ်ထီၣ်, အဃိန့ၣ် အဝဲမ့ၢ်တၢ်တခါလၢ ပတနၢ်ပၢၢ်ဘၣ်အဃိန့ၣ် ပမၤကမၣ်ဘၣ်န့ၣ်လီၤ. အဃိန့ၣ် ပမ့ၢ်မၤဒ်အံၤသၢပျၢၤန့ၣ် လီၤဂာ်ဒ်သိး ပသူၣ်လီၤဝဲဒၣ်တၢ်ဆါ, တၢ်သးဆါအချံန့ၣ် အါထီၣ်န့ၣ်လီၤ. ပတဘၣ်မၤဒ်န့ၣ်ဘၣ်မး, ပတဘၣ်မၤဒ်န့ၣ်ဘၣ်. Okay ပထံၣ်ဝဲဒၣ်တၢ်ကရၢကရိတဖုအံၤန့ၣ် အတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ပကဘၣ်ဟ့ၣ်ကူၣ်အီၤဒ်လဲၣ်, ပကဘၣ်ဃုကျဲ ဒီးပတၢ်ဟ့ၣ်ကူၣ်န့ၣ် ပကဘၣ်ဟ့ၣ်ထီၣ်ဆူပှၤသ့ၣ်တဖၣ်န့ၣ်အိၣ်, ပတၢ်ဟ့ၣ်ကူၣ်ဒီးမ့ၢ်တူၢ်လိာ်ဝဲဒီး ပတူၢ်လိာ်ဝဲန့ၣ်, မ့ၢ်တတူၢ်လိာ်ဝဲဘၣ်ဒီး တတူၢ်လိာ်ဝဲဘၣ်န့ၣ် တမ့ၢ်ဧါ, အဝဲန့ၣ်န့ၣ် နမူနဒါလီၤမးနီၤ. တမ့ၢ်လၢနမူဒါန့ၣ် ယတၢ်ဟ့ၣ်ကူၣ်န့ၣ် ဘၣ်ယကမၣ်ဂ့ၤ, ပှၤဘၣ်တူၢ်လိာ်လီၤဒီး တမ့ၢ်ဘၣ်မး တၢ်တခါန့ၣ်. အဃိန့ၣ်န့ၣ် ပဘၣ်ပာ်သးသ့သ့ဘၣ်ဘၣ်, ခီဖျိလၢတၢ်ဆၢတဲာ် ခီဖျိလၢတၢ်နၢ်ပၢၢ်တအိၣ်ဘၣ်အဃိန့ၣ်န့ၣ် တဂၤဒီးတဂၤန့ၣ် တနၢ်ပၢၢ်လိာ်သးဘၣ် ဃုထံၣ်က့ၤ, လၢညါက ပဒ့ခွါအဲၣ်နၤသ့ၣ်တဖၣ်ယဲ, အဲၣ်နၤသ့ၣ်တဖၣ်န့ၣ် ပှၤကညီ မၤသကိးတၢ်ဒီးသုးခိၣ်ကျၢၢ်နဒါလၢညါကကဲ KNDO န့ၣ် လဲၤပိာ်ခံသ့ၣ်ညါလိာ်သးဒီးနီၤ, ဒီးလၢမုၢ်တနံၤဘျီဒီး တဲဂ့ၤကါအံၤ ကိးမုၢ်နံၤဒဲးဘျီဒီး မတၤတဂၤကလီၤကဘၣ်ဒိ, နီၣ်ဂံၢ်တၢန့ၣ် ကဟဲက့ၤဘၣ်ဒိဂ့ၤ နကစၢ်ဒၣ်ဝဲလၤကပီၤလီၤဒီး, နကဲပှၤကညီဒီး နကဲပှၤကညီဒီး ကဘၣ်သ့ၣ်ညါလိာ်သးလၢပှၤကညီက့ၤတမ့ၢ်ဧါ. နမၤဒ်သိးမၢ်မိၢ်ဝဲဒၣ်ပှၤကညီမုၣ်ဒီး ပှၤန့ၣ် ပှၤကညီမုၣ်ဒီး ပိာ်မုၣ်ဒီး ဒိၣ်တၢ်ဂ့ၤဒိၣ်တၢ်ဝါ လီၤအဲၣ်လီၤကွံ ကချုးချုးမဲာ်တူၢ်တခွဲဘျ့ဘျီဒ့ဒီး နာ်က့န့ၣ် ဃံလၤဘၣ်ဆၣ်သးသူတယါလီၤဝဲထံၣ်အီၤန့ၣ် သုးခိၣ်ကျၢၢ်နဒါဒၣ် အမံၤတဂ့ၤနီၢ်ကွဲးဒီး မၤဝဲထံၣ်အီၤန့ၣ် ဘၣ်အၢဘၣ်သီဒီဒူၣ်လီၤ. အဝဲက့ၤဘၣ်ဒိမနုၤလဲၣ်, တမ့ၢ်အက့ၤဘၣ်ဒိ အောင်ဆန်းစုကြည် ဘၣ်, အတက့ၤဘၣ်ဒိ မင်းအောင်လှိုင် ဘၣ်, က့ၤဘၣ်ဒိမနုၤ, က့ၤဘၣ်ဒိက့ၤဝဲအကစၢ်လၤကပီၤလီၤ. က့ၤဘၣ်ဒိက့ၤဝဲဒၣ် အဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤလီၤ တမ့ၢ်ဧါ. ဒီးအဝဲမၤတၢ်တမ့ၢ်မၤလၢပှၤကညီအဂီၢ် အကဲပှၤကညီနာ်က့ဒၣ် တၢ်ယါလီၤပယီၤန့ၣ် တဘၣ်ဘၣ်န့ၣ် ယါဝဲကဝါလီၤ. အဃိန့ၣ် ဒီးလၢပဝဲပှၤကညီဒီး ပတဟ့ၣ်ဂံၢ်ဟ့ၣ်ဘါလိာ်သးဘၣ်ဒ် ကမၣ်လံန့ၣ် ပဘၣ်ဘှီလီၤပသးသၢ. Okay ကမၣ်လံဒီးတဲလိာ်သးလၢက့ၤလဲၤတဲလိာ်သးမုာ်မုာ်, ဒီးစံးဆၢတၢ်မုာ်မုာ်န့ၣ် တဲဝဲဒၣ် ဘိးဃာ်ကွံာ်တၢ်သးထီၣ်လီၤ. ဒီးမ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. ပမ့ၢ်လဲၤကတိၤဘၣ်ဖုးလၢအဆါဒီး ထိၣ်ဂဲၤထီၣ်တၢ်သးထီၣ်လၢပှၤတဂၤန့ၣ်အပူၤလီၤ. အဃိန့ၣ်န့ၣ် မ့ၢ်ယအဲၣ်ဒိးတဲန့ၣ်ဒီး ဆၢကတီၢ်ခဲခဲန့ၣ် ဘၣ်လံ ဖိသ့ၣ်လံၤသ့ၣ်နီၤ, လၢတၢ်ကတိၤဆါတၢ်ကတိၤဝီလိာ်သး ယအဲၣ်ဒိးတဲဒိကတၢၢ် မ့မ့ၢ်လၢဖိဒံဖိသၣ်သ့ၣ်တဖၣ်ဒီး တဘၣ်နီတမံၤမး, ဒ်သိးအဲၣ်နၤသ့ၣ်တဖၣ်ဒီး မၤသးလၢအိၣ်ဂီၤလံ 20 30 လံဒီး ပျိပျိထီၣ်လံသၢ, ဖိသၣ်ခွါထီၣ်လံက့သၢ မ့ၢ်ဧါနီၤ, ဖိသၣ်ခွါထီၣ်လံဒီး အဝဲန့ၣ် ဒ်ယမ့ၢ်ဖိသၣ်အသိးန့ၣ် ယနၢ်ပၢၢ်ဒၣ်ဒ်သိးဖိသၣ်, ဒီးဒ်သိးယမ့ၢ်ပှၤသးစၢ်န့ၣ် ယနၢ်ပၢၢ်ဒၣ်ဒ်သိးပှၤသးစၢ်လီၤ. ဒီးဒ်သိးယမ့ၢ်ပှၤသးပှၢ်န့ၣ် ယနၢ်ပၢၢ်ဒၣ်ဒ်သိးပှၤသးပှၢ်လီၤ. ဒီးအဃိန့ၣ်ဒီးပသးပှၢ်လံ ပနၢ်ပၢၢ်က့ၤဒၣ်ဒ်သိး ပှၤဖိသၣ်ဒ်တသ့ဘၣ်. အံၤပထံၣ်ကဒါက့ၤတၢ်အိၣ်သးန့ၣ် ပှၤတဂၤလၢပှၤဆီၣ်သနံးအီၤဒ်အါန့ၣ် သုဘၣ်နၢ်ပၢၢ် တၢ်ဆိၣ်ဂ့ၤန့ၣ်ဟဲလီၤဒ်အါလီၤ. တလိၣ်ယီၢ်တံၢ်ဘၣ်, တလိၣ်ဆီၣ်တံၢ်ဘၣ်. ပဟ့ၣ်ကူၣ်ဟ့ၣ်ဖးပှၤတဂၤမ့ၢ်တသ့ဘၣ်, ပမ့ၢ်တကဲဘျုးကဲဖှိၣ်လၢပှၤတဂၤအံၤအဂီၢ်ဘၣ်န့ၣ်ဒီး ဟးစဲးဝံၤကစုဒု ကျဲတဘိလၢပကလဲၤအီၤန့ၣ် တလိၣ်လၢဘၣ်တ့ထီၣ်လၢအဂၤတဘိဘၣ်. ပှၤမူဒါအိၣ်ကိးဂၤဒဲးလီၤ ကျဲတဘိပလဲၤန့ၣ် အလီၤဘျၢၣ်အလီၤညၢၣ်န့ၣ် ပဘၣ်ဖျးပှဲၤက့ၤလၢဟီၣ်ခိၣ်လီၤ. ဒ်သိးပလဲၤနိကါ ပကဟးန့ၣ် ပခီၣ်ဒုးသုတလီၤဖျိတဂ့ၤ, ပခီၣ်ဒုးတလီၤဖှီၣ်တဂ့ၤ ဒ်န့ၣ်, ဒီးကျဲတဘိဒီး ပှၤမၤပှဲၤဝဲသုဝဲသုလဲၤခိးထုးခူၣ်ထုးဒီး ပှၤတ့ထီၣ်တိၤတဘိဒီး သုလဲၤမၤဟးဂီၤတဘိ, သုဂုာ်ကျဲးစၢးထဲ ကမၤဟးဂီၤဒီးနီၤ. အဃိန့ၣ်တဂ့ၤဘၣ်မး တၢ်သ့ၣ်တဖၣ်အံၤန့ၣ် လၢပပှၤကလုာ်အကျါန့ၣ် ဆၢကတီၢ်ခဲအံၤန့ၣ် ပဘၣ်ဂဲၤလိာ်တၢ်နီၣ်ဂံၢ်တၢန့ၣ် မ့ၢ်တၢ်ဃူတၢ်ဖိး, ဒီးခံထံၣ်တထံၣ်န့ၣ် မ့ၢ်ဒၣ်ပထံပကီၢ်အတၢ်ခွဲးတၢ်ယာ်သ့ၣ်တဖၣ်န့ၣ်လီၤ. ဒီးပထံလီၢ်ကီၢ်ပူၤန့ၣ် ပကိးလီၤလၢပအိၣ်ဒီးပထံပကီၢ် ဘၣ်ဆၣ်သနာ်က့န့ၣ် မ့ၢ်ဒၣ်ခီပတူၢ်လိာ်သ့ ပထံပကီၢ်ကီၢ်လါ, ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်တအိၣ်နီတမံၤဒီး နကပၢထံပၢကီၢ်ဒီး ပှၤတဟ့ၣ်နၤကယံၤပံၤန့ၣ် အိၣ်ဒီးလံဘ့ၣ်လံညါ, ပအိၣ်ဂီၤဖဲန့ၣ် တဂၤတကၠိတဂၤတကၠိဒီး ပတအိၣ်ဃူအိၣ်ဖိးဘၣ်န့ၣ် ပတဲလီၤဒီးပသးကါအံၤဒီးမၤဘၣ်ဝဲလဲၣ်. ပဘၣ်ဝံသးစူၤလီၤပသး ပှၤကိးဂၤဒဲးန့ၣ် ကမၣ်သ့လီၤ. သုးခိၣ်ကျၢၢ်နဒါနာ်က့န့ၣ် အကမၣ်သ့လီၤ. သုးခိၣ်ကျၢၢ် Johnny နာ်က့ ကမၣ်သ့လီၤ. မၤတၢ်တဘျီတခီၣ်န့ၣ် အါစုအါဘျီန့ၣ် ကမၣ်သ့လီၤ. ပဘၣ်နၢ်ပၢၢ်, တမ့ၢ်အမၤတၢ်တခါဘၣ် မၤတဘျုးခါန့ၣ် ပမ့ၢ်တနၢ်ပၢၢ်ဘၣ် ဒ်သိးပတဲမုၢ်ကန့ၣ် ပအိၣ်ဒီးတၢ်သးဆး, ပတအိၣ်ဒီးတၢ်နၢ်ပၢၢ်ဘၣ်အဃိန့ၣ်ဒီး ပတၢ်သးဆးသ့ၣ်တဖၣ်န့ၣ် ပတၢ်သ့ၣ်ညါသ့ၣ်တဖၣ်နာ်က့ အဘျုးအဖှိၣ်တအိၣ်ဘၣ်. ပဘၣ်အိၣ်ဒီးတၢ်သ့ၣ်ညါ, ပဘၣ်အိၣ်ဒီးတၢ်နၢ်ပၢၢ်, အဝဲန့ၣ် ပမ့ၢ်နၢ်ပၢၢ်လံ အီၤခိၣ်နၢ်တဂၤတၢ်ဂံၢ်စၢ်ဘါစၢ်ဒ်အံၤ ပကဘှီက့ၤအီၤ, ပကဂုာ်ကျဲးစၢးအီၤဒ် အဝဲန့ၣ်တူၢ်လိာ်ဝဲသၢ တမ့ၢ်ဧါ. သုဝဲသုတၢ်တမ့ၢ်တၢ်န့ၣ်ဒီး သုးခိၣ်ကျၢၢ်နဒါကဲထီၣ်က့ၤလၢတမျးဘျီဘျီ, ကဲထီၣ်က့ၤလၢဃဲသဲဘျီဘျီ, ကဲထီၣ်က့ၤလၢကျီၢ်ပာ်ကၢ်ဘျီဘျီ သုတၢ်န့ၣ် တမ့ၢ်လၢသုပာ်ကဲဒီးသုခိၣ်သုနၢ်ဘၣ် တဲဝဲဒၣ်. တနီၤနီၤတဲဝဲ ပဘၣ်ပာ်ကဲခိၣ်ပာ်ကဲနၢ်, တချုးလၢပပာ်ကဲဝဲဒၣ်ပှၤပၢဆှၢတၢ်ဖိသ့ၣ်တဖၣ်န့ၣ် ပဘၣ်ပာ်ကဲလီၤဆိပကစၢ်ဒၣ်ဝဲ, ပခိၣ်ဒီးပနၢ်လၢပကနၢ်ကုလၢပနၢ်ဟူဒၣ်န့ၣ် ကဘၣ်မ့ၢ်တၢ်နၢ်ဟူလၢအမ့ၢ်အတီ, ဟီၣ်ခိၣ်သၣ်ဃံအိၣ်ဒီးခိၣ်နူာ်သၢက့န့ၣ် ကဘၣ်အိၣ်ဒီးတၢ်ဆၢတဲာ်လၢအတီဒ်န့ၣ်မ့ၢ်နီၤ. အဃိန့ၣ် ယထံၣ်ဝဲဒၣ်တၢ်ဂ့ၢ်ဝဲန့ၣ် ယကဘၣ်တဲမ့ၢ်နီၤ, ယကဘၣ်တဲနၢ်ပၢၢ်က့ၤ ယပုၢ်ဒ့အဲၣ်နၤတစဲးဖိ တၢ်စံးတၢ်ကတိၤန့ၣ် တၢ်နံၤဘၣ်ဖးလဲဒၣ်တၢ်ကတိၤလၢအတဂ့ၤတဝါန့ၣ် မ့ၢ်သ့မ့ၢ်ဘၣ်ဆူမဲာ်ညါဒီးကတိၤလၢမုာ်ယၤကၠီတဲနီၤ, တၢ်ကတိၤလၢန့ၢ်ဂံၢ်န့ၢ်ဘါသ့ၣ်တဖၣ်န့ၣ်အိၣ်ဒီဒူၣ်, တၢ်အီၣ်န့ၣ် နမ့ၢ်အိးထီၣ်ဝဲဒၣ်ကျးတဖျၢၣ်န့ၣ် တၢ်အီၣ်အကျးန့ၣ် နကဖီဒုးအီၣ်တၢ် နကဖီတၢ်န့ၣ် နဘၣ်ဖီတၢ်အီၣ်လၢသံကစဲး, တၢ်အီၣ်လၢ ခီပညီလၢကိၢ်ကိၢ်လၢၤလၢၤ လၢအဂ့ၤအဝါလီၤ. နဒုးအီၣ်ပှၤကညီတၢ်အီၣ်လၢအဆွံသ့ၣ်တဖၣ်န့ၣ် ပှၤအီၣ်တၢ်ဖိသ့ၣ်တဖၣ်န့ၣ် ဟၢဖၢမ့ၢ်တမုာ် မ့ၢ်ဘၣ်တမံၤမံၤန့ၣ် နဟါလီၤ နတၢ်မူဒါအိၣ်လၢနကဘၣ်လီၤကဒါက့ၤ, နမူဒါအိၣ်လၢနကဘၣ်ကူစါယါဘျါကဒါက့ၤ, ခီဖျိလၢပှၤဟဲအီၣ်တၢ်လၢနဆဲၣ်န့ၣ် တၢ်အီၣ်တကဆှီဘၣ်ဒ်န့ၣ်ဧါ. အဃိန့ၣ်ဒီး ပမ့ၢ်ဒုးအီၣ်ဝဲဒၣ်ပှၤဂၤန့ၣ် ဘၣ်ဒုးအီၣ်ဝဲတၢ်အီၣ်လၢကဆှီ ယအဲၣ်ဒိးတဲဒ်န့ၣ်. အဃိဒီးခဲခဲအံၤန့ၣ် ပထံၣ်လၢ ပပှၤကလုာ်ကညီဖိန့ၣ် အိၣ်တနီၤတၢ်ထံၣ်န့ၣ် ယတဘၣ်သးဘၣ်န့ၣ် တၢ်လၢပတဘၣ်သးလၢပသးပူၤန့ၣ် ကဘၣ်မ့ၢ်ဝဲဒၣ်ပဒုၣ်ပဒါလီၤ. မ့မ့ၢ်လၢပပှၤကလုာ်န့ၣ် အသူၣ်ဂ့ၤအဂီၤဂ့ၤတဂၤတက့ၢ်ဂ့ၤန့ၣ် မ့ၢ်ဒၣ်ပပှၤကလုာ် ပဘၣ်နၢ်ပၢၢ်တၢ်တခါန့ၣ် ခီဖျိလၢပသ့ၣ်ညါလီၤ DKBA, ပသ့ၣ်ညါလီၤ PC, ပသ့ၣ်ညါလီၤ BGF, ပသ့ၣ်ညါလီၤ KNA, ပသ့ၣ်ညါလီၤ KTLA, ပသ့ၣ်ညါလီၤ KNU တမ့ၢ်ဘၣ် ပဘၣ်နၢ်ပၢၢ်, အရ့ဒိၣ်ထီၣ်လၢပကဘၣ်နၢ်ပၢၢ် တၢ်ခဲလၢာ်ခဲဆ့ တၢ်ကရၢကရိန့ၣ် တၢ်ဂံၢ်စၢ်ဘါစၢ်အိၣ်ကိးဖုဒဲးလီၤ. ပဘၣ်နၢ်ပၢၢ် ပဘၣ်ဟ့ၣ်ဂံၢ်ဘါလိာ်သးအဃိန့ၣ် ဒ်သိးပကနၢ်ကပၢၢ် ပကဟ့ၣ်ဂံၢ်ဘါလိာ်သးန့ၣ် ပဘၣ်တဲသကိးတၢ်ဃူတၢ်ဖိးဆိသၢ. ပမ့ၢ်တတဲတၢ်ဃူတၢ်ဖိးဘၣ် ပဝဲသုညါပှၢ်ထီၣ်န့ၢ်ဂီၤဖိသၣ်တစဲးဖိဒီး နကလဲၤထိၣ်သးလၢပှၤဖိသၣ်ပှၤသးစၢ်ဒုးသ့ဝဲလဲၣ်. ပှၤဖိသၣ်သးစၢ်သ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် ဒိၣ်ထီၣ်ဒီး သွံၣ်ဆူၣ်ထံဆူၣ် တၢ်ဆိကမိၣ်မ့ၢ်ကမၣ်န့ၣ် အတဲဒၣ်မ့ၢ်ကမၣ်န့ၣ် ပတဲအီၤမ့ၢ်မုာ်မ့ၢ်ဘၣ်န့ၣ် ပှၤသးစၢ်ဖိသ့ၣ်တဖၣ်န့ၣ် နဘီၣ်လိာ်အီၤညီလီၤ. ဒ်သိးဝၣ်ဘီၣ်ဒီးဝၣ်ပှၢ်န့ၣ် ဒီပုၢ်ဝဲၢ်, ဝၣ်ပှၢ်န့ၣ် နဘီၣ်ကၢ် နဘီၣ်က့ၢ်အီၤန့ၣ် ကီဒိၣ်မး, မ့မ့ၢ်လၢဝၣ်ဘီၣ်န့ၣ် နဘီၣ်န့ၣ် အဝဲန့ၣ် က့ၢ်ညီဒိၣ်မး, က့ၢ်ညီလီၤ. အဃိန့ၣ်န့ၣ် ပှၤသးစၢ်သ့ၣ်တဖၣ်န့ၣ် နတဲအီၤမ့ၢ်လိၤမ့ၢ်ဘၣ်ဒီးနၢ်ပၢၢ်လီၤမးနီၤ. ဘၣ်ဆၣ် ပသ့ၣ်ညါလၢတၢ်လဲၤကျဲတဘိအံၤန့ၣ် မ့မ့ၢ်လၢကီၢ်သူလ့ၤန့ၣ် ပှၤသးဟ့ဝဲဒၣ်န့ၣ် ပယီၤမီၤစိရိၤသးဟ့ဝဲ, တအဲၣ်ဒိးတူၢ်လိာ်ဝဲဘၣ် ကိးတရီကိးတပါဝဲဒၣ် တဘျုးမံၤ, ပယီၤမၤဝဲ ပယီၤကိးတရီတပါဝဲဒၣ်ကီၢ်သူလ့ၤန့ၣ် ပတူၢ်လိာ်သ့ ဒုၣ်ဒါလိာ်သးမးနီၤ. အဝဲန့ၣ် opposite လိာ်သးဒီး န့ၣ် လၢပဝဲပှၤကညီပလဲၤပာ်က့ၤ KTLA လၢပဒုၣ်ပဒါဘျီဒီး နဆိကမိၣ်ကွၢ်ဒံးမး နဟးလၢကျဲမုၢ်ခိၣ် နခိၣ်သၣ်ဃံမ့ၢ်တအိၣ်ဘၣ်န့ၣ် နသးမၤဒ်လဲၣ်. ကဲနဟးလၢကျဲမုၢ်ခိၣ် နနၢ်ကုနမဲာ်ချံမ့ၢ်တအိၣ်ဘၣ်မၤဒ်လဲၣ်မ့ၢ်ဧါနီၤ. အဃိန့ၣ်ဒီး နဘၣ်ဆိကမိၣ်က့ၤ ပဟးန့ၣ်ဒီးပထံၣ်တၢ် ပနၢ်ဟူတၢ် ပနၢဘၣ်တၢ်, နနၢဘၣ်တၢ်မး နသ့ၣ်ညါတၢ်တခါအံၤနၢအုၣ်, နဒ့ခံမ့ၢ်တအိၣ်ဘၣ်န့ၣ် နကအီၣ်ကိးမံၤဒဲးလီၤ. တၢ်နၢအုၣ်နတသ့ၣ်ညါဒီး တၢ်နၢဃိဧါ တၢ်နၢအုၣ်ဧါ တၢ်နၢဆံၣ်ဧါ တၢ်နၢဘီၣ် တၢ်နၢဟဲဧါ တၢ်နၢဃး တၢ်နၢကၠိဧါ တဒူၣ်နတသ့ၣ်ညါဘၣ် နတနၢဘၣ်ဘၣ် နအီၣ်ဘဲခဲလၢာ်လီၤ. ဘၣ်ဆၣ်သနာ်က့န့ၣ် ပှၤအိၣ်လၢနါနၢ နဒ့ခံန့ၣ် ပဘၣ်နၢတၢ်, ပအိၣ်ဒီးပနၢ်ကုန့ၣ် ပဘၣ်နၢ်ဟူတၢ်, ပဘၣ်နၢ်ဟူတၢ်လၢအမုာ်ဒီး တၢ်လၢအတမုာ်ဘၣ်သ့ၣ်တဖၣ်န့ၣ် ကဘၣ်ဟဲထီၣ်လီၤစှၤကိးဘျီ, တၢ်လၢအမုာ်န့ၣ် ကဘၣ်ဟဲအဘျီလၢအကယၤ, ဘၣ်ဆၣ်သနာ်က့တမ့ၢ်ဒီး တဘျီဘျီဒီး နကၠီၤနၢၤဒါ ခံဘျီဘျီဒီး ကျီၢ်ပာ်ကၢသုအကိးကန့ၣ်တဂ့ၤဘၣ်နီၤ. မုၢ်တနံၤသုဘၣ်ကွၢ်က့ၤလၢသုဖိသုလံၤ, သုဖိသုလံၤသ့ၣ်တဖၣ်န့ၣ် ကအိၣ်မူဒီးဆူမဲာ်ညါ ဒီးတံၤသကိးသ့ၣ်တဖၣ်ဒီဒူၣ်မးနီၤ. ဒ်သိးအဲၣ်နၤနာ်က့ဒၣ် အတံၤသကိးကအိၣ်ဝဲက့ၤသၢနီၤ, ပှၤကညီဒၣ် အဝဲန့ၣ်ဂ့ၤတလၢာ်အၢတလၢာ်ဘၣ်နာ်က့ အိၣ်ဒီးတံၤအိၣ်ဒီးသကိးလီၤ. ဘၣ်ဆၣ်သနာ်ဘၣ်ဆိကမိၣ်က့ၤ ပတံၤပသကိးသ့ၣ်တဖၣ်နာ်က့န့ၣ် အဲၣ်ပှၤအိၣ် သးဟ့ပှၤအိၣ်, ဒီးပတံၤသကိးသ့ၣ်တဖၣ်လီၤ ဆါလီၤအီၣ်ပှၤအိၣ်, ကစၢ်ခရံာ် အခ့အပှၤကိးဝဲဒၣ်တဒူၣ်န့ၣ် နဆိကမိၣ်န့ၣ် တၢ်တဒူၣ်န့ၣ်န့ၣ် အခ့အပှၤပိာ်ကျိၤပိာ်ကျဲဧါ. ကၠီၤပ့းတရူးနာ်က့န့ၣ် အသးပြီတဂၤဒၣ်ယံၤဘၣ်တၢ်တဂၤန့ၣ်, ကၠီၤပ့းတရူးန့ၣ် သမၢပၠးကစၢ်ယွၤက့ၤ, ဂ့ၢ်လိာ်ဝဲလီၤ ယတဘၣ်ဃးဘၣ်, မဆါကပှၤထံမၢနၤန့ၣ်, သ့ၣ်ညါဘၣ် တဲမနုၤလီၤ, သ့ၣ်ညါဘၣ်ပှၤတဂၤအံၤတဘၣ်ဃးဒီးယၤနီတဘျီဘၣ်. ကဲလၢ ယူဒၤစကၤရံယိၤမး အဝဲကိးကစၢ်ခရံာ်ခံကိးမုၢ်နံၤဒဲး လၢခံန့ၣ် ဆါလီၤအီၣ်ကစၢ်ခရံာ်န့ၣ် နဆိကမိၣ်ကွၢ်ဒ်မး, မ့မ့ၢ်လၢနၤဒီးပှၤသ့ၣ်တဖၣ်ဒ်ကၢတလၢ ပမ့ၢ်တဒုးအိၣ်ထီၣ်တၢ်နၢ်ပၢၢ်လၢပသးဘၣ်န့ၣ် ကလဲၤသးဒ်န့ၣ်လီၤ. ပိာ်ကစၢ်ခရံာ်ခံဆါအီၣ်ကစၢ်ယွၤလီၤ အဝဲန့ၣ်, ပိာ် KNU ခံဆါအီၣ် KNU လီၤ အဝဲန့ၣ် ပိာ်မနုၤဒ်ခံလဲၣ်ဆါအီၣ် KNU, ပှၤလၢဆါအီၣ်တၢ်သ့ၣ်တဖၣ်န့ၣ် တမ့ၢ် KTLA ဘၣ်, ပှၤလၢဆါအီၣ် KNU, ပှၤလၢဆါအီၣ်ပတၢ်ကရၢ မီၤစိရိၤတၢ်မၤ မီၤစိရိၤတီၢ်သ့ၣ်ဖးဝဲဒၣ်, မီၤစိရိၤမၤဝဲဒၣ်, တမ့ၢ်လၢ KTLA မၤသ့ၣ်ဖး KNU, နီၢ် KNU လီၤမုၢ်လီၤဖးသ့ၣ်တဖၣ်န့ၣ် တမ့ၢ် KTLA အတၢ်မၤလၢကဘၣ်မၤဝဲဘၣ်. တၢ်ခဲလၢာ်ခဲဆ့န့ၣ် မ့ၢ်တဂ့ၤဘၣ်န့ၣ် ပဘၣ်ဘှီဘၣ်က့ၤခဲလၢာ်လီၤ. မ့ၢ်တဂ့ၤဘၣ်န့ၣ် ပဘၣ်ဘှီဘၣ်တုၤလၢအဂ့ၤ, မ့ၢ်တဂ့ၤဘၣ် ပဘၣ်ဘှီဘၣ်တုၤလၢအဂ့ၤလီၤ. ပဘၣ်ဘှီဘၣ်ထီၣ်က့ၤအီၤ, မ့ၢ်တဘၣ်ဘၣ်န့ၣ် မၤဘၣ်ထီၣ်က့ၤအီၤ. ဒ်သိးနဒိးခီၣ်ဖံးလီၤ. ခီၣ်ဖံးန့ၣ် နဒိးကွၢ်လၢအစ့ၣ်ခံကပၤလၢာ်န့ၣ် နခီၣ်ဒ့ကမၤသးဒ်လဲၣ်. နဒိးကွၢ်လၢအထွဲခံကပၤလၢာ်မး နခီၣ်ဒ့ကမၤသးဒ်လဲၣ်. ဒီးအဂၤတမံၤ ပှၤလၢခီၣ်ဒ့ဖုထီန့ၣ် အခီၣ်ဖံးန့ၣ် ကဘၣ်လီၤဆီ. ဒီးအဂၤတမံၤ ခီၣ်ဖံးန့ၣ် နဒိးကွၢ်အဒိၣ်တပၤအဆံးတပၤ နဟးကမၤသးဒ်လဲၣ် ဃၢလီၤ. အဃိန့ၣ် တလိၣ်တဲလၢအဂၤဘၣ် နကစၢ်ဒၣ်ဝဲခီၣ်ဒ့န့ၣ် ခီၣ်ဖံးနဒိးမ့ၢ်ကမၣ်န့ၣ် နဒိးတမုာ်ဘၣ် ဘၣ်ဆိကမိၣ်က့ၤ. အဃိန့ၣ် ပဘၣ်ဆိကမိၣ်တၢ်မ့ၢ်ယံၤ လၢပပှၤကလုာ်အဂီၢ်န့ၣ် ပမၤစၢၤပပှၤကလုာ်ကသ့လၢကျဲနီၣ်ဂံၢ်တၢတဘိန့ၣ် ကျဲမနုၤလဲၣ်. ကဲ ပကဟ့ၣ်ကူၣ်ဟ့ၣ်ဖးပပှၤကလုာ်ကျဲဒ်လဲၣ်. KTLA သ့ၣ်တဖၣ်အံၤန့ၣ် လၢကျဲတဘိအံၤန့ၣ် တၢ်ဂံၢ်စၢ်ဘါစၢ်အိၣ်ဒိၣ်မး ကဲ အဒိ တၢ်ဂီၤခိၣ်တခါအံၤန့ၣ် ပြဿနာထီၣ်ရၤမး ကဲ ပကဘၣ်ဃုစၢၤန့ၢ်အီၤကျဲဒ်လဲၣ်. ဒ်သိးပပှၤကလုာ်ကနၢ်ပၢၢ်အဂီၢ်န့ၣ် ပကဘၣ်မၤဒ်လဲၣ်. ခီပညီတၢ်နုာ်လီၤပာ်ဖှိၣ်မၤသကိးတၢ်န့ၣ် ပကဘၣ်နုာ်လီၤပာ်ဖှိၣ်မၤသကိးတၢ်မး တမ့ၢ်နီၤ တိၤတဘိပှၤတ့ထီၣ်ဝဲန့ၣ် လၢထံကျိဝၢ်ဘးခီဘးခီန့ၣ် ပှၤတ့ထီၣ်တိၤတဘိန့ၣ် ပှၤတတ့ထီၣ်ထဲထးတဘိဘၣ်. ပှၤဘျးကဲထီၣ်ဝဲဒၣ်န့ၣ် လၢဘံလၣ်တၢၢ်ဘံလၣ်မံၤထးန့ၣ် ပှၤခူၣ်လီၤဝဲဒၣ် အယီၤလံတယီၤဒံးဘၣ် ယီၤလံတယီၤဒံးဘၣ် ဒ်သိးတိၤတဘိန့ၣ် အခီၣ်ထံး ဒ်သိးလၢအထူၣ်ကကျၢၤဂီၢ်ဂီၢ်န့ၣ် ပှၤမၤမၤမၤလီၤ ဒ်သိးတလီၤပှီၤဘၣ်ဒ် ပှၤတ့ထီၣ်ဝဲဒၣ်ထးနဂံၢ်ကဘၣ် ဘံလၣ်မံၤ တၢၢ်သ့ၣ်တဖၣ်န့ၣ် နဂံၢ်ကဘၣ်. အဃိန့ၣ်န့ၣ် နကဆိကမိၣ်န့ၣ်လၢ KNU နကလဲၤဝဲကဲသိး အဝဲန့ၣ်ဝၣ်တဘိလီၤဒီး ညီဝဲလဲၣ် ဝၣ်အဘိဝၣ်တဲာ်ထံဒီး အဃိန့ၣ် ပဘၣ်ဟ့ၣ်ကူၣ်ဟ့ၣ်ဖးလိာ်သး တဲလိာ်သး ကဲသိးပဝဲန့ၣ် ပမူပဒါန့ၣ် တမ့ၢ်လၢအိၣ်လၢ ပကဘၣ်တဲဆါတခီတၢၤဘၣ်. KNU တၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် OK တၢ်ဂံၢ်စၢ်ဘါစၢ်တခါန့ၣ် ပဘၣ်ပာ်ဖျါထီၣ် ကဲဘီမ့ၢ်သ့ဒီးဘီ ဘီမ့ၢ်တသ့ဘၣ်ဒီးဘီတကယၤ တၢ်အဝဲသ့ၣ်တဖၣ်တမ့ၢ်အဲၣ်ဒိးဘီလိာ်သးဒီး အအဲၣ်ဒိးဘီပှၤဂၤ ပကအဲၣ်ဒိးဘီပှၤဂၤအကါန့ၣ် ပကစၢ်ကါဟးဂီၤ ပဘၣ်ဘီဆိလၢပကါသၢ ဘၣ်မနုၤဃိလဲၣ် ပဘၣ်သူပကါတခိၣ်အံၤ ကိးမုၢ်နံၤဒဲး ပကဘၣ်လဲၤက့ၤကိးမုၢ်ဂီၤဒဲးလီၤ. နကါတခိၣ်န့ၣ် နတဘီဆိဘၣ် နလဲၤဘီဆိလၢပှၤကါဒီး ကိးမုၢ်ဂီၤဒဲး နဘၣ်လ့ၣ်လိဝဲလၢခီၣ်ဒ့န့ၣ် တမ့ၢ်ဧါ. နလ့ၣ်လိလၢပှၤခီၣ်ဒ့န့ၣ် ကါတခိၣ်န့ၣ်ဟးဂီၤ န့ၣ်နကါခိၣ်ဟးဂီၤ နတဘီဆိအီၤဒီး ဒ်န့ၣ်အဃိန့ၣ် ပှၤလၢကလီၤဘှံးန့ၣ် မ့ၢ်ဒၣ်နကစၢ်ဘၣ်. အဃိန့ၣ် ဘီသကိးလိာ်သးတၢ် ဘီဆိလၢယကါမ့ၢ်ဂ့ၤဒီး ယကဘီက့ၤပှၤဂၤကါ တၢ်အိၣ်သးမ့ၢ်တဘၣ်ဂီၢ်ဘၣ်ဒီး တဘၣ်ဂီၢ်ဘၣ် တၢ်တခါမ့ၢ်ဆံးဒီးမ့ၢ်ဆံး မ့ၢ်စှၤဒီးမ့ၢ်စှၤ မ့ၢ်အါဒီးအါဒ်န့ၣ် ပဘၣ်နီၣ်အ့ၣ်နီၣ်ခီလီၤ တၢ်ဃူတၢ်ဖိးဒီပုၢ်ဝဲၢ် ဖိသ့ၣ်လံၤသ့ၣ် ပအိၣ်မူလၢဟီၣ်ခိၣ်ချၢန့ၣ် မတဂၤမးတဲလိာ်သးဖဲလဲၣ် အိၣ်ဒီးကျိၣ်အိၣ်ဒီးစ့အိၣ်ဒီးတၢ်ထူအိၣ်ဒီးတၢ်တီအိၣ်ဒီးဟံၣ်ဖျၢၣ်လၢကထိလၢကလး စ့လၢကကွဲၢ်လၢကဘီ တၢ်သူၣ်န့ၣ် ပသူၣ်တကတၢၢ်သးတကတၢၢ် ပတသူၣ်လီၤသးကွံဘၣ်. ပှၤသ့ၣ်တဖၣ်န့ၣ် ပှၤကဲဒိၣ်န့ၣ် ဟဲလီၤစၢၤလၢပှၤကဲဒိၣ်လီၤ. ပဝဲပှၤန့ၣ် တမ့ၢ်ပှၤကဲဒိၣ်ဧါ. ပှၤဖှီၣ်ဖိတကးဘၣ်န့ၣ် ထံတအိၣ်ကီၢ်တအိၣ်ဘၣ်န့ၣ် မဲာ်သၣ်ဆံးရၤမး နလဲၤလၢပှၤထံလဲၤလၢပှၤကီၢ်န့ၣ် ပှၤဆိကမိၣ်ဆံးနၤက့ၤ လၢကၠီၣ်တဲၣ်ကီၢ်လၢညါကဲန့ၣ် ဘၣ်ဆၣ်ခဲခဲတၢ်မၤသးဒ်လဲၣ် တၢ်ခဲလၢာ်ခဲဆ့န့ၣ် ဆီတလဲသး ပပှၤကညီဖိနာ်က့ တၢ်ခွဲးတၢ်ယာ်အိၣ်ထီၣ် လၢကဒိတၢ်ဂီၤလၢကီၢ်ကၠီၣ်တဲၣ်တကပၤ လၢကဖံးဘၣ်မၤဘၣ်တၢ် အဃိန့ၣ် ပပှၤကညီန့ၣ် လိၣ်လၢတၢ်ဃူတၢ်ဖိးလီၤ. တၢ်ဃူတၢ်ဖိးမ့ၢ်အိၣ်န့ၣ် ဝံၤလံပပှၤကညီန့ၣ် ခီဖျိလၢတၢ်တဃူတဖိးဘၣ်အဃိန့ၣ် ပပှၤကလုာ်လၢဒဲကဝီၤပၤန့ၣ် အိၣ်ဒ်န့ၣ် ပပှၤကလုာ်လၢကီၢ်လါပူၤန့ၣ် အိၣ်ဒ်န့ၣ် လၢထံချၢကီၢ်ချၢအိၣ်ဒ်န့ၣ် ကရၢတဖုဒီးတဖုန့ၣ် အိၣ်ဒ်န့ၣ် အဃိန့ၣ် ပတဲလၢပာ်ဖှိၣ်ထီၣ်က့ၤသးဟီန့ၣ် တပာ်ဖှိၣ်ထီၣ်သးဘၣ်. အဝဲသ့ၣ်ဟီန့ၣ် ဆိကမိၣ်ဝဲလၢမ့ၢ်ပာ်ဖှိၣ်ထီၣ်သးဟီဒ်န့ၣ် တအီၣ်ဘၣ်လၢၤဘၣ်ဃီ နပာ်ဖှိၣ်ထီၣ်သးဒ်ဒိၣ်န့ၣ် နအီၣ်ဘၣ်ဒ်ဒိၣ်လီၤ ဒီပုၢ်ဝဲၢ်နီၤ. နပာ်ဖှိၣ်ထီၣ်သးမ့ၢ်တဒိၣ်ဘၣ်န့ၣ် ဒ်သိးဃီၤန့ၣ် တၢ်လၢဃီၤသၣ်န့ၣ် နဘၣ်သးအီၣ်ဝဲဒၣ်အလုၢ် အလုၢ်ခိၣ်အကိးဝဲဒၣ်လၢအပူၤန့ၣ် နဘၣ်ပာ်ဒ်ပှၢ် နဘၣ်ပာ်မဲထီၣ်ဒ်ထီ အဝဲန့ၣ် အကံၢ် အလုၢ်န့ၣ်ပှဲၤလၢဃီၤသၣ်ပူၤလီၤ. နမ့ၢ်ပာ်မ့ၢ်ဘီၣ်တစဲးဖိဒီး နတအီၣ်ဘၣ်အလုၢ်ဘၣ်မး. အဃိန့ၣ်န့ၣ် အဝဲန့ၣ်ယအဲၣ်ဒိးတဲလၢအဂၤတမံၤန့ၣ် ပယီၤမီၤစိရိၤန့ၣ် ထီဘိဒီး တမံခ့မံသပ့ၤဘၣ်. အဝဲသ့ၣ်တဖၣ်န့ၣ်ဒီး တၢ်လၢထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒီးအသးတမၤယံၤဘျီဒီး ပှၤသံကွၢ်သံဒိးဘျီန့ၣ် အသးတမၤယံၤဒူၣ်န့ၣ် တဲဝံၤတဲဝီၤပှၤနာ်လီၤ. ပဝဲပှၤကညီဖိသးတမၤယံၤတအိၣ်လၢထံကီၢ်နီတဘ့ၣ်ဘၣ်. အိၣ်ထဲပဝဲကညီဖိ ကညီတဝၢသ့ၣ်တဖၣ်န့ၣ်န့ၣ် အံၤကၢ်သိးမဟါကဲလၢမနုၤလဲၣ် ဖုဝါခိၣ်တၢ်လီၢ်ခး အဝဲခးတနံၤဃီတီၢ်ပူၤန့ၣ် ပှၤသံဃုဂၤန့ၣ် လၢတဝ့ၢ်ဃီပူၤန့ၣ် သံဃုဂၤ, ပှၤကညီန့ၣ် သံခံဂၤသၢဂၤ ဘၣ်ဒိဘၣ်ထံးန့ၣ် ဒီးကီၤလၤဝါနာ်က့န့ၣ် ခးသံလိာ်သးအိၣ်တနီၤအဒ်န့ၣ်. အဃိန့ၣ်ဒီး ပဝဲပှၤကညီနာ်က့န့ၣ် လၢပှၤကျါန့ၣ် ပမံၤနာ်က့န့ၣ် ပိၢ်က့ၤလီၤ. ဘၣ်ဆၣ်နာ်က့ တၢ်သံတၢ်မူဒီးမ့ၢ် မတၤတဂၤခးသံ မတၤတဂၤမၤသံ မ့ၢ်ခးသံလိာ်သး မ့ၢ်မနုၤသံလိာ်သး တၢ်ကစီၣ်သ့ၣ်တဖၣ် တပာ်ဖျါမူမူနီၢ်နီၢ်ဒံးဘၣ်ခဲကဲန့ၣ် ဘၣ်လၢတၢ်လူၤဃုသ့ၣ်ညါဘၣ်ဖၢလီၤ. အဃိန့ၣ်ဒီး တပူၤပူၤအီၤန့ၣ်ဒီး ယအဲၣ်ဒိးတဲန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပတမ့ၢ်ပှၤတဖုလၢလီၤတူာ်လီၤကာ်ဘၣ်. ဖးဖျဲးညါ ကညီဖိလၢတၢ်ဂုာ်ကျဲးစၢးအိၣ်ဝဲ, နကွၢ်လၢမၤတၢ်န့ၣ် ဟဲလၢပှၤထံပှၤကီၢ်န့ၣ် တၢ်မၤလၢပှၤမၤတမုာ်မၤမၤမုာ်ကၠီဝဲ နာ်က့ပဝဲပှၤကညီန့ၣ် တဘၣ်ဃးဒီးတဘျုးစဲးသၣ် နကွၢ်လၢညါက့ၤသကိးအိၣ်လၢဖုဝါခိၣ်အကီၢ်န့ၣ် ဝဲလဲၤမၤတၢ်လၢတၢ်ဒိးတၢ်လၣ်ဆဲးမး, မၤတၢ်ဒိးတၢ်လၣ်ဆဲး ဆါတၢ်ယၤန့ၣ်ယဲ, ဆါတၢ်ကၢ်သိးတရူးဆဲးယၤန့ၣ်မး, အဝဲအီတဘျုးထံထူပျဲၤလီၤတၢ်လၢ ဆဲးဆဲးကပၤယါန့ၣ်မး တဘျုးထံဂီၤဂီၤဂီၤယါန့ၣ် ပှၤသးဘၣ်အီၤဒၣ်မး, ကၢ်သိးထံဒိၣ်ကီၢ်လဲၢ်ဖဲန့ၣ် အတၢ်ဆဲးတၢ်လၤတမျိုး, နလဲၤလၢမဲာ်ညါနထူပျဲၤတၢ်တဲဘၣ် နထူပျဲၤတၢ်န့ၣ် အဝဲဆိကမိၣ်လၢ နတပာ်ကဲအီၤဘၣ်မးနီၤ ပှၤတဘၣ်ပထူပျဲၤတၢ်ဘၣ်ဒ်န့ၣ်, လၢကီၢ်လီၤဝါမဲာ်ညါန့ၣ် နတဘၣ်မၤစုယါအံၤဘၣ်, လၢကီၢ်လီၤဝါမဲာ်ညါနမၤစုယါအံၤန့ၣ် အဝဲန့ၣ် တအဲၣ်ဘၣ်မး, လီၤဂာ်ဒ်သိးနဃ့ဘူၣ်အီၤယါန့ၣ်, ကီၢ်လီၤဝါန့ၣ်တမၤ မ့မ့ၢ်လၢပှၤကညီန့ၣ် မ့ၢ်လဲၤလၢပှၤသးပှၢ်န့ၣ် ဘၣ်ကူလီၤကျိၣ်ယါလဲၤဒီးယါအံၤဒ်န့ၣ်, ကီၢ်လီၤဝါန့ၣ် အဝဲတလဲၤပဲာ်စုနီတဂၤဘၣ်, မိၢ်ပၢ်မံၤန့ၣ် ကိးလီၤဟုၣ်ဟုၣ်လီၤ သရူးသရၣ်မံၤကိးလီၤဟုၣ်ဟုၣ်လီၤ ပာ်ကဲဘၣ် နာ်က့န့ၣ် တၢ်ခွဲးတၢ်ယာ်ဒ်သိးသိး ယကဲဒ်ယကဲတမံၤမးနီၤ, အဃိန့ၣ်ဒီး ပှၤလၢကမၤဟးဂီၤပှၤန့ၣ် ပယီၤမီၤစိရိၤမးန့ၣ် ပတဃုသ့ၣ်ညါ ပတဃုတုၤတၢ်ကမၣ်နီတမံၤဘၣ်. ပပှၤကလုာ်ဒီး ပကစၢ်ကဒဲကဒဲန့ၣ် ပဘၣ်ဃုဘၣ်ညါန့ၣ် တုၤညါလၢ နၤန့ၣ်ဒီးဒုၣ်ဒါဘျီဒီး တၢ်တခါအံၤဒီး ဘၣ်ဝဲလဲၣ်နီၤ ပကဲထီၣ်ပှၤဒိၣ်တုာ်ခိၣ်ပှဲၤလံန့ၣ် ပဘၣ်ဆိကမိၣ်တၢ်ဒ်သိးပှၤဒိၣ်တုာ်ခိၣ်ပှဲၤ, ပကဘၣ်ဃုသ့ၣ်ညါ ပကဘၣ်ဃုဖး ကီၢ်သူလ့ၤန့ၣ် ပှၤကသူၣ်ထီၣ်ကီၢ်သူလ့ၤန့ၣ် တမ့ၢ်တၢ်လၢအညီဘၣ်, ဒီးပှၤကဘှီဘၣ်ထီၣ်က့ၤကီၢ်သူလ့ၤန့ၣ် တမ့ၢ်တၢ်လၢအညီဘၣ်. နကသူၣ်ထီၣ်ကီၢ်သူလ့ၤ ဘၣ်ဆၣ်သနာ်က့ နမ့ၢ်တဘှီဘၣ်ထီၣ်ကီၢ်သူလ့ၤဘၣ်န့ၣ် နသူၣ်ထီၣ်တန့ၢ်ဘၣ်. ကါန့ၣ် အိၣ်ဒီးအမိၢ်ပှၢ် အိၣ်ဒီးအစဲး, အစဲးတဖျၢၣ်ဒီး အစဲးတဖျၢၣ်အဂ့ၤနာ်က့ အမိၢ်ပှၢ်မ့ၢ်တဂ့ၤဘၣ် နတၢ်လဲၤဒိးဒ်လီၤ ကျၣ်သံလၢာ်ဒီး အဃိန့ၣ် အစဲးဒီးကဘၣ်ဂ့ၤ အမိၢ်ပှၢ်ဒီးကဘၣ်ဂ့ၤလီၤ. အဃိန့ၣ်န့ၣ် ယဲဒ်ယတတဲလၢ ပှၤတဒူၣ်အံၤတၢ်ကမၣ်လဲၣ်န့ၣ်ဘၣ်, တၢ်ဂံၢ်စၢ်ဘါစၢ်န့ၣ်အိၣ်ခဲလၢာ်လီၤ. ပဟ့ၣ်ဂံၢ်ဟ့ၣ်ဘါပှၤတဂၤမ့ၢ်တသ့ဘၣ်ဒီး ပကွၢ်မ့ၢ်တမုာ်ဘၣ်ဒီး ဟးရှဲးဒ်သိးယတဲမုၢ်ကၢၤန့ၣ် ကျဲတဘိဒီးပလဲၤန့ၣ် အိၣ်ဒီးသ့ၣ်ခိၣ်ဆၢၣ် အိၣ်ဒီးတၢ်ခိၣ်စုကနၣ်အ့ၣ်, အိၣ်တၢ်ခါတၢ်ခိၣ်စုဒီးပထံဒီး လၢတဖျၢၣ်အိၣ်လၢကျဲမုၢ်ခိၣ်ပထံဒီး လဲၤထူတဂ့ၤသၢ, လၢာ်ဒီးနလဲၤထူဒုးနဲ လၢာ်ဒီးတမ့ၢ်တဲတၢ်သ့ဒီး ပှၤပာ်လီၤဖဲန့ၣ် အိၣ်ဖဲန့ၣ်လီၤဒီး နဲနဟးသ့ဒီး နပလဲၤသးသ့ဒီး မ့ၢ်အပလဲၤအီၤသၢ လၢတဖျၢၣ်အိၣ်ဖဲန့ၣ်ဒီး နလဲၤထူတံၢ်လၢတဖျၢၣ် နတဲလၢတဖျၢၣ်ထုးကွံာ်, ထုးကွံာ် လၢာ်နာ်က့အိၣ်ဒီးခွဲးယာ်လၢကဘၣ်အိၣ်လၢကျဲမုၢ်ပူၤကဲ, လၢာ်လ့မ့ၢ်တအိၣ်ဘၣ်ခဲခဲလၢဖးကၣ်, ကဆ့ကီၢ်န့ၣ် ထံဒိၣ်လီၤပှဲၤထးက့ၤ, ဘၣ်ကီဘၣ်ခဲ ဘၣ်မနုၤထံကဒိၣ်လီၤသၢ, ခိၣ်တပျုာ်ညါန့ၣ် ဟီၣ်ခိၣ်န့ၣ် လီၤဖျိလီၤညၢၣ် လၢကဆ့ကီၢ်န့ၣ်, ထံဒိၣ်လီၤဒီဒူၣ်ကဲကဲန့ၣ် ဘၣ်ကီဘၣ်ခဲရၣ် တနံၣ်တနံၣ်န့ၣ် ဟီၣ်ခိၣ်လးပယၤဒ်ဂီၤန့ၣ် သံလီၤကယၤကယၤ, ကလါဝဲတၢ်သ့ၣ်တဖၣ်န့ၣ် ဒုးထီၣ်လဲၤလိၤဒီး ဟီၣ်ခိၣ်တလီၤပှီၤဘၣ် ဟီၣ်ခိၣ်တသီကါဘၣ်ကသ့ဧါ. ပှၤလၢန့ၢ်ဘၣ်တၢ်မနုၤအဘျုးအဖှိၣ် 95% န့ၣ် ပယီၤမီၤစိရိၤလဲၤလဲၤဒီး လၢကဆ့ကီၢ်ဖးကၣ်ကၠီၣ်စ့တၢ်လီၢ်န့ၣ်ဧါ. အဃိန့ၣ်န့ၣ် ယံာ်မ့ၢ်စ့ကၠီၣ်စ့ဒုက္ခသည်ဖိသ့ၣ်တဖၣ်န့ၣ် လဲၤတကျိၤတကျိၤတကျိၤလၢခိၣ်လ့ကျါ ပှၤလဲၤလူၤဝဲအမဲာ်ဘိလီၤဘၣ်န့ၣ် တၢ်တဃးနီၢ်ဆိလီၤ. လၢတၢ်တဃးကျါန့ၣ် န့ၢ်ဘၣ်ဒံးလၢာ်တလ့သ့ၣ်တဖၣ်လၢအဂ့ၤအိၣ်မး, ဒီးအဝဲသ့ၣ်တဖၣ်န့ၣ် လုၢ်အီၣ်သးသမူကန့ၣ် ဘၣ်သံယါန့ၣ်ဒ်ဧါ. အဃိန့ၣ် တၢ်ခဲလၢာ်ကဆ့ကီၢ်ပယီၤပူၤန့ၣ် ကလုာ်ဒူၣ်တဒူၣ်ဒီးတဒူၣ်အကျါန့ၣ် တၢ်သဘံၣ်သဘုၣ်န့ၣ်အိၣ်တမံၤတမံၤလီၤ. ဘၣ်ဆၣ်လၢပဝဲပှၤကညီဖိအကျါန့ၣ် တၢ်သဘံၣ်သဘုၣ်န့ၣ် မ့ၢ်တၢ်လၢ တၢ်တဃူတဖိးဘၣ်တခါအံၤန့ၣ် ပဘၣ်ဘှီဘၣ်က့ၤအီၤသၢ, မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဒ်သိး ပှၤအိၣ်ဒီးဟံၣ် ပဒုးဘၣ်ဟံၣ်ခိၣ်လၢတလးအီန့ၣ်ဧါ, တၢ်လၢတလးအီန့ၣ် ပမၤလၢနံစါန့ၣ် ပဆဲးလီၤဝံၤဒီး ပဘၣ်ဝံၤအီၤယါ တပူၤဃီမးဒီးကဲဘူး, နလဲၤမၤတဘိနထုးတံၢ်အီၤ နကၢတံၢ်ယါတန့ၢ်ဘၣ်, စါန့ၣ် နဘၣ်ဝံၤအီၤယါအံၤ. အဃိန့ၣ်ဒီး ခီဖျိလၢပတဝံသကိးဝဲဒၣ် ပတၢ်အိၣ်မူ ပတဝံသကိးဝဲ ပတၢ်ထံၣ် ပတၢ်ဆိကမိၣ်တပူၤဃီဘၣ်အဃိန့ၣ်န့ၣ် ပတၢ်ထံၣ်ဒီးလီၤဖး, ပတၢ်ဆိကမိၣ်ဒီးလီၤမၢ်, ပတၢ်မံမီၢ်ဒီးတအိၣ်လၢၤဘၣ်, ပတၢ်မုၢ်လၢ်ဒီးတအိၣ်လၢၤဘၣ်, ပတၢ်ကွၢ်စိဒီးလီၤမၢ်ကွံာ်. အဃိန့ၣ် ပဝဲပှၤကညီဖိန့ၣ် ပအိၣ်ဝဲဖဲ တပၢၤတဖျၢၣ်အပူၤန့ၣ် လီၤယွၤဒီးလီၤယွၤတသ့ဘၣ်, ဝ့ၤဝီၤဖဲန့ၣ် သ့ၣ်လၢအူမ့ၢ်လီၤတဲာ်တဘ့ၣ်ဒီး ပိာ်ဝဲထံတဝံၤအခံယါန့ၣ် အိၣ်ဝဲဒ်န့ၣ်. အဃိန့ၣ် လဲၤတပူၤက့ၤတပူၤ လဲၤတတုၤက့ၤတတုၤနီတပူၤဘၣ်. ခီဖျိမနုၤလဲၣ် ပဘၣ်ဘှီဘၣ်က့ၤတၢ်လၢအရ့ဒိၣ်ကတၢၢ်, ပတၢ်အိၣ်မူ ပသကဲးပဝး ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ဒ်သိးနလဲၤယူၤဝဲသုးခိၣ်ဆၢတခိၣ်န့ၣ် နကယူၤလီၤပှီၤယါ, နလဲၤယူၤတဂၤယူၤကန့ၣ် ယူၤအဂၤ 10 ယူၤမ့ၢ်ဆူၣ် ယူၤဘၣ်ယူၤသကိး ယူၤအဂၤ 20 ဒ်ဆူၣ်ဒ်ဒိၣ်ထီၣ်, ယူၤအဂၤ 100 ဘၣ်မတၤလဲၣ်, လၢထီၣ်ပှဲၤထီၣ်လီၤ, လီၤကူၣ်လီၤဝဲန့ၣ်. တၢ်လၢပဝဲပှၤကညီန့ၣ် တဲသုတီတီလိၤလိၤနီၤ, အဝဲန့ၣ် ပှၤပၢတၢ်ဖိသ့ၣ်တဖၣ်အကျါနာ်က့န့ၣ် အါတက့ၢ်ပှၤခရံာ်ဖိလီၤ. တမ့ၢ်ပတဲ ပှၤဘါသီခါဖိဘၣ်, ပှၤပၢတၢ်ဖိလၢ KNU တကပၤန့ၣ် အါတက့ၢ်ပှၤခရံာ်ဖိ, မုၢ်ဟါခီန့ၣ်ဘါယွၤ, မုၢ်ဂီၤခီန့ၣ်ဘါယွၤ, မုၢ်ဟါခီန့ၣ်ဘါယွၤ, မုၢ်ဂီၤဘါယွၤဒ်ဆူၣ်ဒီး ခီပညီတၢ်ဃူတၢ်ဖိးကဘၣ်ဟဲက့ၤဒ်အါမ့ၢ်ဧါနီၤ. အံၤဘါယွၤဒ်ဆူၣ်ဒီး ဒ်လီၤဖးတၢ်ဆိကမိၣ်လဲၤဒ် အဃ့တၢ်ကမၣ်သ့ပှၤဒုးန့ၣ် တဃ့တၢ်လၢဘၣ်တၢ်ထံတၢ်တီအသးဘၣ်. နဃ့တၢ်မ့ၢ်တဘၣ်လၢတၢ်ထံတၢ်တီအသးဘၣ်, နဃ့နၤန့ၣ်တစိၤသးနတန့ၢ်ဘၣ်ဘၣ်. စီၤၡလိၤမိၣ်န့ၣ် အဝဲဃ့တၢ်လၢအဘၣ်ကစၢ်ယွၤအသး, ဟ့ၣ်ယၤတၢ်ကူၣ်ဘၣ်ကူၣ်သ့ လၢယကပၢယထံပၢယကီၢ်. သုဝဲသုဃ့တၢ်န့ၣ် သုဃ့တၢ်ထဲ ဟ့ၣ်လီၤယၤတရူးသ့ၣ်တဖၣ်အံၤလၢကဟဲလီၤလၢယထံယကီၢ်ဒ်ဂီၢ်န့ၣ်, အဝဲန့ၣ် ယထံကီၢ်ကဲထီၣ်တရူးထံကီၢ်, ယဖိယလံၤကဲထီၣ်တရူးအဖိအလံၤဒ်ဂီၢ်န့ၣ်, ယဆွေယမျိုးကဲထီၣ်တရူးဆွေမျိုး နမၤကဲန့ၣ်ဒုးကျိးဝဲလဲၣ်မ့ၢ်ဧါ. အဃိန့ၣ် ဆိကမိၣ်မ့ၢ်ထံ ပတဘၣ်ခွဲးဖးတၢ်သွံၣ်အဒူၣ်အဆၢ, တၢ်ဒူၣ်အဆၢဘၣ်. ပှၤကညီန့ၣ် အိၣ်ဒီးဖုထံအိၣ်ဒီးဖုထီ, စုနဲခီၣ်နဲန့ၣ် အိၣ်ဒီးဖုထံဖုထီလီၤ. ပှၤကိးဂၤဒဲးန့ၣ် အလီၤဃံၤသ့, ထူတလုာ်သ့, ခီၣ်တလံၤသ့, ဘၣ်ဒိဘၣ်ထံးသ့ကိးဂၤဒဲးလီၤ. အဃိန့ၣ် ထိၣ်ဖိလံၣ်ဖိသ့ၣ်တဖၣ်ယူၤလၢမုၢ်ဖးဖီန့ၣ် လီၤတဲာ်သံသ့ဒ်ဒီး လီၤတဲာ်တမ့ၢ်အသံလၢမုၢ်ဖးဖီ, ထိၣ်ဖိလံၣ်ဖိသ့ၣ်တဖၣ်န့ၣ် အယူၤသ့နာ်က့န့ၣ် အလီၤတဲာ်လီၤတဲာ်လၢဟီၣ်ခိၣ်လိၤလီၤ. တလီၤတဲာ်လၢတၢ်ဂၤနီတပူၤ လီၤတဲာ်ဟီၣ်ခိၣ်လိၤလီၤ. အဃိန့ၣ်န့ၣ် ယအဲၣ်ဒိးတဲပုၢ်ဒ့အဲၣ်နၤန့ၣ် ဃုတၢ်ကူၣ်ဘၣ်ကူၣ်သ့, ပဟဲအိၣ်လၢထံကျဲကီၢ်ချၢန့ၣ် ပတၢ်ခွဲးတၢ်ယာ်အိၣ်လၢပကဃုအါထီၣ်တၢ်ကူၣ်ဘၣ်ကူၣ်သ့, မုၢ်တနံၤန့ၣ် ဖျါသးလၢပကအိၣ်ကတဲာ်ကတီၤပသးလၢမုၢ်တနံၤ, နာ်က့န့ၣ် ဖဲလဲၣ်တနံၤလဲၣ် ပတသ့ၣ်ညါဘၣ်. ပပှၤကလုာ်တၢ်သဘျ့မ့ၢ်အိၣ်ပှဲၤလုာ်ကွံာ်န့ၣ် ကဲနၤလၢနလီၢ်ယၤလၢယလီၢ် ပကက့ၤဟ့ၣ်သကိး, ပကက့ၤမၤစၢၤသကိး, ဒ်သိးဟံၣ်တဖျၢၣ်ကကဲထီၣ်ဂီၤဒ်ကဲတဒိဘိဧါ, လိၣ်ဝဲက့ၤသၢ ကျူဧါ, ဂီၤပာ်ဒူၣ်ဧါ, ဘၣ်န့ၣ်ဟံၣ်ထူဧါ ဖုဒါ, ဆှါတဂၤလၢလီၢ်န့ၣ် ပကဘၣ်ဟ့ၣ်ထီၣ်သကိးလီၤ. အဃိန့ၣ်ဒီး ပဘၣ်ဟဲလၢထံကျဲကီၢ်ချၢန့ၣ် ပဟဲန့ၣ် ပဟဲဃုန့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့တၢ်မၤလိဒ်သိးပပှၤကလုာ်, ဒ်သိးလၢပဟံၣ်ဖိဃီဖိ, ဒ်သိးလၢပတၢ်အိၣ်မူဆူမဲာ်ညါအဂီၢ်, ပဟဲမၤလိန့ၢ်တၢ်လၢထံကီၢ်ဒိၣ်ထီၣ်ထီထီၣ် ပဟဲအိၣ်ဘၣ်လၢထံကီၢ်တဘ့ၣ်အချၢဒီး ပတၢ်အိၣ်မူမ့ၢ်နးန့ၢ်ဒံးလၢပှၤအိၣ်လၢဒဲကဝီၤပူၤ, ပှၤအိၣ်လၢကညီကီၢ်သ့ၣ်တဖၣ်ဘျီဒုဒၣ်, နလဲၤထိၣ်သတြီၤသးကသ့ဧါ. ပှၤတဲဝဲလံ ဃ့ၢ်ကု ဃ့ၢ်ညၣ်ကုညၣ်န့ၣ် ပှၤတပာ်ဃုာ်ဝဲဘၣ် ဒီပုၢ်ဝဲၢ်, ဃ့ၢ်ညၣ်ကုညၣ် ပှၤတပာ်ဃုာ်ဝဲဘၣ်. အဃိန့ၣ် ပဟဲအိၣ်လၢထံကျဲကီၢ်ချၢန့ၣ် ပထံၣ်ဘၣ်တၢ်လဲၤထီၣ်လဲၤထီအါ, ဒီးတၢ်ဂုၤထီၣ်ပသီထီၣ်အါန့ၣ် ပတၢ်နၢ်ပၢၢ် ပတၢ်နၢ်ဟူသ့ၣ်တဖၣ်န့ၣ် အဝဲန့ၣ်အါအဃိန့ၣ် ပဘၣ်ဟံးန့ၢ်ထဲတၢ်လၢအဂ့ၤလီၤ. ပမ့ၢ်တဟံးန့ၢ်ထဲတၢ်လၢအတဂ့ၤဘၣ်, ပှၤတဂၤပတပာ်ကဲလၢၤဘၣ်, ပှၤတဂၤပတယူၤစဲးလၢၤဘၣ်. ပဝဲပှၤကညီန့ၣ် ဘၣ်ဃးလၢတၢ်ဆဲးတၢ်လၤလၢပာ်ကဲခိၣ်ကဲနၢ်န့ၣ် ပမ့ၢ်တဲတၢ်ကတိၤလၢလဲၤနလီၤတံၢ်လီၤ, အိၣ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး မ့ၢ်မၤလီၤဒ်အံၤသၢပျၢၤ ပှၤကဆိကမိၣ်ဆံးပှၤက့ၤ ပှၤကညီဖိတဒူၣ်ဒီး လဲၤအိၣ်လၢထံကျဲကီၢ်ချၢဒီး ထံဒိၣ်ကီၢ်လဲၢ်ရၤဒီး တၢ်မၤလိအါမးဒီး ဘၣ်လီၤဘၣ် ဒီးတဲက့ၤတၢ်ဒ်အံၤ ဘၣ်လီၤဘၣ်အိၣ်မူဒ်အံၤ တကဲဘျုးကဲဖှိၣ်နီတမံၤဘၣ်. ပပှၤကလုာ်လၢန့ၣ်သ့ၣ်တဖၣ်နာ်က့န့ၣ် တန့ၢ်ဂံၢ်န့ၢ်ဘါနီတမံၤဘၣ်နီၤ. ပဟဲအိၣ်လၢထံကျဲကီၢ်ချၢန့ၣ် ပှၤကိးဂၤဒဲးလီၤ. ဖိဒံဧါ ဖိသၣ် သူၣ်က့ဧါ သးပှၢ် နၢ်တပၢၢ်ဘၣ်. ပှၤကိးဂၤဒဲးန့ၣ် အိၣ်ဒီးတၢ်ခွဲးတၢ်ယာ်ပှဲၤသိးသိးလီၤ. အဃိန့ၣ်န့ၣ် ပဘၣ်သူသကိးတၢ်ခွဲးတၢ်ယာ်လၢအဂ့ၤကတၢၢ် ဟံးန့ၢ်ဒီးဘၢလီၤလီၤ တၢ်ချံလၢအဂ့ၤကတၢၢ်လၢပပှၤကလုာ်အဂီၢ်. ပပှၤကလုာ်န့ၣ် သးဘျီခီၣ်သးကဟးဂီၤက့ၤအသးနီၤ ကွၢ်လီၤတၢ်အံၤဒီး တၢ်တမ့ၢ်ဖိဒံဖိသၣ်နၤ, ဟဲလံတဂၤဒီးကမၤတမံၤ လဲၤလံန့ၣ်တဂၤကမၤတမံၤဒီး ပကွၢ်ဒီး တမ့ၢ်လၢတဲတၢ်ဃူတၢ်ဖိးလၢအကျဲသ့ၣ်တဖၣ်န့ၣ်ဘၣ်နီၤ. ဒ်သိးခိၣ်နၢ်သ့ၣ်တဖၣ်နာ်က့ဒီး ဖိဒံဖိသၣ်သ့ၣ်တဖၣ်ဒီး တဲတၢ်မ့ၢ်ကမၣ်ဒီး တအဲၣ်ဒိးဝံသးစူၤက့ဘၣ်, တအဲၣ်ဒိးခွဲးလိာ်က့ဘၣ်, က့ၤတဲဆၢက့ၤမၤဆၢမၢလီၤပှၤတဲစၢၤဒီးသးခုပၠးဝဲဒ်န့ၣ် ကမၤဝဲသ့နီၤ. ပဖိပလံၤတဲတၢ်မ့ၢ်ကမၣ်မ့ၢ်ဂ့ၤ, အဘၣ်မ့ၢ်ဂ့ၤန့ၣ် ပဘၣ်ဒီပနၢ် ပှၤလၢထံၣ်ပကျၢၤခံန့ၣ် မ့ၢ်ဒၣ်ပပှၤကလုာ်လီၤ. ပှၤလၢထံၣ်လၢပမဲာ်ညါန့ၣ် မ့ၢ်ပဒုၣ်ပဒါ, ဒုၣ်ဒါထံၣ်ပှၤလၢမဲာ်ညါလီၤ. ပပှၤကလုာ်န့ၣ် ထံၣ်ပှၤလၢပလီၢ်ခံ ထံၣ်ပှၤလၢကပၤ ထံၣ်ပှၤလၢပမဲာ်ညါ, တၢ်ပဟးလၢပပှၤကလုာ်မဲာ်ညါလီၤဒီး အဃိန့ၣ်န့ၣ် ဒုၣ်ဒါလီၢ်ခံသုတထံၣ်ဘၣ်, သုထံၣ်လၢအမဲာ်ညါလီၤ. အဝဲသ့ၣ်သုမဲာ်ညါန့ၣ် ပကမၤငြိမ်းချမ်းရေး ပကမၤမနုၤလၢအမဲာ်ညါတဲဂ့ၤမး, လၢအလီၢ်ခံသုလဲၤအိၣ်တသ့နီတဂၤဘၣ်. အဃိန့ၣ်န့ၣ် ကွၢ်စၢ် ပဝဲပှၤကညီန့ၣ် ပလီၢ်ခံန့ၣ် ပယီၤပှဲၤပှဲၤလီၤ. ပကပိာ်ပကပၤန့ၣ် ပယီၤပှဲၤပှဲၤလီၤ. ဟူထီၣ်တခါဒီးတၢ်ခူသူၣ်, ဟူထီၣ်ခံခါတၢ်ခူသူၣ်န့ၣ် တဘၢနီတခါဘၣ်. တၢ်ခူသူၣ်တအိၣ်ဒီး လၢပယီၤလီၢ်ခံန့ၣ် ပှၤကညီဖိတဆ့ၣ်နီၤနီတဂၤဘၣ်. ဒ်သိးဖုမၢ်ည့မီၤလဲၤဆ့ၣ်နီၤနာ်က့န့ၣ် အဝဲခဲကဲတဆ့ၣ်နီၤဘၣ်လၢၤဘၣ်. ဖုမၢ်ည့မီၤကဲထီၣ်ဝဲဒၣ် နလဲၤ စိဝဲအပှၤလံ, စိဝဲပဒိၣ်တဖုလံ ကဲထီၣ်ဝဲဒၣ် အဝဲန့ၣ် ကီၢ်ဒီတဘ့ၣ်မနုၤလဲၣ် ကွဲဝဲ တၢ်မနုၤပၣ်တံၣ်တဖုလဲၣ် ကိးဝဲ, အဝဲန့ၣ် မၢ်ည့မီၤပာ်ထုးထီၣ်လၢနပၣ်လံ တဘၣ်ဃူဘၣ်ဃးလၢၤဘၣ်ဒ်ဧါ. အဝဲန့ၣ် နိုင်ငံတော်အတိုင်ပင်ခံရုံး ယၤန့ၣ်ကိးဝဲ, မ့ၢ်အီၤလဲၤကလဲၤတိုင်ပင်ခံဒီးသုတၢ်ဃီဆိကမိၣ်, မ့ၢ်အီၤလဲၤမၤကူၣ်တရံးသု ထုးထီၣ်ဝံၤသုဖးယံာ်လံ. ဖုမၢ်ည့မီၤအိၣ်ဃိဒိကၠိမး လဲၤဒ်ဧါ. အဃိန့ၣ် လၢပယီၤလီၢ်ခံမးန့ၣ် မၢ်ည့မီၤအိၣ်တန့ၢ်ဘၣ်, တလိၣ်မုၢ်လၢ်လၢၤတဂ့ၤ. ပယီၤတၢ်ခူသူၣ်န့ၣ် သုတသ့ၣ်ညါဘၣ်. ပဝဲပှၤကညီလီၤ ပတၢ်ခူသူၣ်န့ၣ် ပယီၤသ့ၣ်ညါဝဲ. အဃိန့ၣ် ပဘၣ်ဆိကမိၣ်ဃၣ်တရံးက့ၤပသး, ခိၣ်နၢ်သ့ၣ်တဖၣ်န့ၣ် ဃၣ်တရံးက့ၤသး, ဒီးတၢ်တခါအံၤအဘၣ်အကမၣ်န့ၣ် ဒ်သိးနနိသိလ့ၣ်တခိၣ်လီၤ. မ့မ့ၢ်လၢပှၢ်ပူၤဒုး နနိတလိၣ်ဃၣ်တရံးနသးဘၣ်မး. မ့မ့ၢ်လၢဝ့ၢ်ပူၤဒုး မ့ၣ်အူဂီၤ မ့ၣ်အူဝါ မ့ၣ်အူဘီ နကဘၣ်သ့ၣ်ညါ, နကမ့ၢ်နဟးကျဲမ့ၢ်ကမၣ် နဘၣ်ဟဲက့ၤဃၣ်တရံးနသးလီၤ. နလဲၤရုၢ်ရုၢ် နဟးဖျိးရုၢ်ရုၢ်လီၤ. ဝ့ၢ်ဒိၣ်ဝ့ၢ်ထီ နဃၣ်တရံးသးဘၣ် နလဲၤအု ပြဿနာထီလီၤ. အဃိန့ၣ်ဒီး တၢ်ခဲလၢာ်ခဲဆ့အိၣ်ဒီးတၢ်သိၣ်တၢ်သီ, ကါန့ၣ် ပှၤထၢဝဲလၢအစ့ၣ် ထၢဝဲလၢအထွဲ ဆၢကတီၢ်ဘၣ်န့ၣ် ဃၣ်တရံးလီၤက့ၤ ဟဲက့ၤကဒါက့ၤ, အဝဲတၢ်လဲၤ တဲက့ၤလၢကါတခိၣ်လၢမမၤဒီး နီၢ်ချံဒၣ်က့ၤလဲၤဝဲ ပှၤအိၣ်ကတီၢ်ပှၤအိၣ်သးပှၤဘှီက့ၤထီၣ်က့ၤပှၤချံ, အဝဲပချံတဘ့ၣ်န့ၣ် လဲၤသီနၤက့ၤဟု ထီၣ်က့ၤက့တပၤလၢၤဘၣ်, ထီၣ်ဟဲလီၤ ထီၣ်ဟဲလီၤဝဲဒၣ်, မဲခီၣ်က့တက့န့ၣ် တထီၣ်ပာ်နီတဘျီလီၤဒီး, တဘျုးနံၣ်လံ, လဲၤဒၣ်လၢပယီၤအိၣ်န့ၣ်, ထံၣ်သးဒီးပယီၤန့ၣ် ဟဲက့ၤ ပယီၤမၤကွံာ်မၤကွၢ်ဟဲက့ၤ, လဲၤလီၤသီတဘျီ ဟဲက့ၤကွံာ်ကွၢ်မး, လဲၤဃ့တၢ်မနုၤလီၤ အဝဲသ့ၣ်တဖၣ်န့ၣ်, လဲၤဃ့ဟဲက့ၤပှၤဟ့ၣ်လီၤလၢသူရၣ်, လဲၤဃ့လၢအဂၤတမံၤ ပှၤဟ့ၣ်လၢအဂၤတမံၤ, ပခိၣ်ပနၢ်သ့ၣ်တဖၣ်မၤတဘၣ်ယံာ်ဘၣ်တၢ်, အဝဲသ့ၣ်တဖၣ်န့ၣ်ထီဘိန့ၣ် ကဘၣ်လဲၤလီၤ, တၢ် နဒုးပယီၤနလဲၤရ့သးလၢပယီၤတဘၢဘၢန့ၣ်ဘျီဒီး, ပယီၤကပာ်ကဲနၤဒံးဧါ, ပယီၤကသံဒံးတဘျီညါ ကလၢာ်ဒံးဧါတခါညါအံၤ, အဃိန့ၣ် ယအဲၣ်ဒိးတဲလၢခံတနံၤညါန့ၣ်ဒီး, ယအဲၣ်ဒိးတဲပုၢ်ဒ့အဲၣ်နၤန့ၣ် ဆိကမိၣ်ကမၣ်နီတမံၤတဂ့ၤ ကသိးယၤဒ်တဲနၤဒ်သိးယပုၢ်တဂၤ ယအဲၣ်နၤဒ်သိးပုၢ်တဂၤအသိးန့ၣ်ဒီး, ဘၣ်လံ, မ့ၢ်သ့မ့ၢ်ဘၣ်န့ၣ် ပတုာ်ကွံာ်တၢ်ကတိၤလၢအတဂိာ်တသီၣ်သ့ၣ်တဖၣ်, ကတိၤတၢ်လၢအမုာ်, နမ့ၢ်ကတိၤတၢ်လၢအမုာ် နမ့ၢ်သူတၢ်ကတိၤလၢအဂ့ၤအဝါဒီး ခီပညီလၢနဲနာ်က့ဒီး, နမ့ၢ်ပှၤလၢအဂ့ၤအဝါလီၤမး ပှၤစုပှဲၤခီၣ်ပှဲၤ က့ၢ်ဂီၤလၢပှဲၤတဂၤအသိးန့ၣ်ဒီး, နအိၣ်ဒီးနတံၤအိၣ်ဒီးသကိးစ့ၢ်ကီးလီၤ နဘၣ်ကွၢ်တၢ်က့ၤ, အဃိန့ၣ် မ့ၢ်အိၣ်မူလၢပှၤတဂၤအံၤ ယကဃုတၢ်ကမၣ်ထီဘိလီၤ ယကွၢ်တမုာ်ဘၣ်လၢယကဘၣ်ဃုတၢ်ကမၣ်, အဝဲန့ၣ်ဒ်နတၢ်ဂံၢ်စၢ်ဘါစၢ်လီၤ. ပှၤတဂၤအံၤန့ၣ် ခိၣ်နၢ်တဂၤအံၤန့ၣ် မၤတၢ်မ့ၢ်ကမၣ်န့ၣ် ပတဲပဘှီမ့ၢ်သ့ဒီးဘှီ, အဃိန့ၣ် ခိၣ်နၢ်တဂၤအံၤဒီး တဘျီခါမၤတၢ်ဘၣ်ဒီး, မၤတၢ်ဘၣ်ဒီး ခဲခဲဘျီသုသးဟ့က့ၤအီၤဘျီဒီး, အမၤတၢ်ဘၣ်နာ်က့ သုကွၢ်အီၤတဘၣ်ဘၣ်ဒီး သုသးဟ့က့ၤဒ်န့ၣ်ဒုးတမ့ၢ်ဘၣ်မးနီၤ. တၢ်လၢအမၤတၢ်မ့ၢ်ဘၣ်န့ၣ် ပဘၣ်တူၢ်လိာ်လီၤ. ပသးပှံၢ်ထီၣ်သး ပကွၢ်လီၤတမုာ်ဘၣ်နာ်က့န့ၣ် ထံရူၢ်ကီၢ်သဲးတၢ်မၤလၢပကလဲၤကျဲတဘိန့ၣ် ပဘၣ်ကွၢ်သးမုာ်လီၤ. ကွၢ်သးမ့ၢ်တမုာ်ဘၣ်နာ်က့န့ၣ် ထံရူၢ်ကီၢ်သဲးကျဲတဘိန့ၣ် ပဘၣ်ဟံးဃာ်ကျဲမုၢ်စုလီၤ. ပတဘၣ်ဟံးထံရူၢ်ကီၢ်သဲးကျဲလၢအဂၤနီတဘိဘၣ်. ခီဖျိလၢပဟံးဝဲဒၣ်ထံရူၢ်ကီၢ်သဲးကျဲလၢအဂၤသ့ၣ်တဖၣ်အဃိန့ၣ်န့ၣ်, ကီၢ်ခိၣ်စီၤဘးအူကၠံထံရူၢ်ကီၢ်သဲးကျဲန့ၣ် အိၣ်ဝဲဒၣ် အဝဲန့ၣ်သုးခိၣ်ကျၢၢ်နၢၤဒါမး ကီၢ်သူလ့ၤတဖုန့ၣ် ကဘၣ်ဟံးဃာ်ပၢၤဃာ်က့ၤဝဲန့ၣ်လီၤ. နမ့ၢ်ကွၢ်လၢန့ၣ်တကပၤန့ၣ် ဘံဘူစၢၤသၢဒီးပယီၤလၢာ်လံ. ပယီၤနာ်က့ဘံဘူစၢၤသၢဟဲနုာ်လီၤလၢကညီကရၢကရိ ဟးဘူးထီၣ်ခွဲးထီၣ်လၢာ်ဒီး တၢ်မနုၤလဲၣ် တၢ်ခူသူၣ်မနုၤလဲၣ် သ့ၣ်ညါမနုၤလဲၣ် နအိၣ်ဖှိၣ်မနုၤလဲၣ် သ့ၣ်ညါဝဲလၢာ်ကၠီဒီး အဃိန့ၣ် ပှၤကညီတၢ်ဝံ ပှၤကညီတၢ်ဝံ ဟးဝံဃုာ်လၢပယီၤတၢ်ဝံ, ပယီၤဒီးဝံတမုာ်ဒီး ကဲဝံ ဟးဖီၣ်ပီၤတးန့ၣ်လၢညါကဲန့ၣ် အဝဲသ့ၣ်တဝံတၢ်ဘၣ် ဟးဖီၣ်ပီၤတး, လၢခံပဝဲပှၤကညီနာ်က့န့ၣ် လူၤပိာ်ဒီးပယီၤခံ ဟးလူၤဖီၣ်ဒီးပီၤတးအၢန့ၣ် ဆိကမိၣ်ကွၢ်မးဝဲန့ၣ် လွဲၢ်လံကွၢ်, အဃိန့ၣ်န့ၣ် မၤမုာ်နီၤ မုၢ်နံၤမုၢ်သီန့ၣ် မ့ၢ်တလၢကွံာ်ပှၤန့ၣ် ဟီၣ်ခိၣ်တဘ့ၣ်အံၤန့ၣ် ကအိၣ်ဒံးဖးယံၤဒံး ပဝဲပတအိၣ်ဒီးဟီၣ်ခိၣ်လီၤစိၤဘၣ်, ပတအိၣ်ဒီးဟီၣ်ခိၣ်လီၤစိၤဘၣ်. အဃိန့ၣ်န့ၣ် ဟီၣ်ခိၣ်တဘ့ၣ်န့ၣ် ကအိၣ်ဒံးဖးယံၤဖးယီၤဒံး ဘၣ်ဆၣ်သနာ်က့ဒီး ကလီၤပှီၤဝဲကယီကယီ, နကွၢ်မး ပှၤခူၣ်ထုးထီၣ်သိ ပှၤခူၣ်ထုးထီၣ်ထူ, မၤလီၤပှီၤလဲၤလိၤဒီး ကသူၣ်လီၤထူ ကသူၣ်လီၤစ့ ကမၤဂ့ၤထီၣ်ဝါထီၣ်တမ့ၢ်ဒီး လၢပတၢ်လီၢ်တၢ်ကျဲလၢကညီကီၢ်ပူၤတကပၤ က့ၤကွၢ်ကဒါက့ၤဝးတရံးန့ၣ် တၢ်မနုၤမးတၢ်န့ၢ်သါဆူမဲာ်ညါနံၣ် 100 န့ၣ် လၢပဖိအလံၤဂီၢ် ပပှၤကလုာ်ဂီၢ် တၢ်မနုၤမးတအိၣ်လၢၤဘၣ်. ပပှၤကလုာ်ကညီဖိအကျါထံလီၢ်ကီၢ်ပူၤန့ၣ် နကွၢ်မ့ၢ်ထံလီၤသးအုးဒိၣ်မး, တမ့ၢ်လၢနဘၣ်ကွၢ်ခံသီသၢသီဘၣ်နီၤ, နကွၢ်လၢ ရွှေကုက္ကို န့ၣ် ကဲထီၣ် 2017 တၢ်မၤဝဲဒၣ် ရွှေကုက္ကို န့ၣ် တ့ထီၣ်ဝဲဟုဟုတရၣ်သးဟု 2020 အတၢ်ဝံၤဒီး 2021 သီၣ်ဟုဟုဒီးတၢ်န့ၣ်ဧါ, မ့ၢ်န့ၣ် 2 နံၣ် 3 နံၣ် 4 နံၣ်န့ၣ်လီၤ ပတတဲလၢနံၣ် 100 ဒံးဘၣ်. အဃိန့ၣ် ဆူမဲာ်ညါနံၣ် 100 မး မ့ၢ်မၤသးဒ်အံၤသၢပျၢၤတဲနၤ, ပပှၤကလုာ်ကညီဖိသ့ၣ်တဖၣ်အံၤန့ၣ် ပမ့ၢ်တအိၣ်ဃူအိၣ်ဖိးဘၣ်န့ၣ် ပှၤဂၤကဟဲဒိၣ်စိလီၤ, ပှၤဂၤကဟဲပၢပှၤလီၤ. ပတသ့ၣ်ညါပဘဝန့ၣ် ပတနၢ်ပၢၢ်လၢပတၢ်အိၣ်မူလီၤဒီး လၢညါက့ၤပကဲဘၣ်ကုၢ်လၢဖုၣ်ခီၣ်စိၤ ကညီကဲဘၣ်ကုၢ် သုတိၢ်နီၣ်ဘၣ်ယၤ, လၢကီၢ်လၤစိၤ ကညီကဲဘၣ်ကုၢ်, လၢဖုၣ်ခီၣ်စိၤ ကညီကဲဘၣ်ကုၢ်, ဖုၣ်ခီၣ်သ့ၣ်တဖၣ်န့ၣ် ဟဲနုာ်လီၤ ဖီၣ်ပှၤကညီသ့ၣ်တဖၣ် မ့ၢ်ကဲကုၢ်လီၤဂာ် မူဝဲယသးထွံၣ်တထီၣ်, မၤသံမၤဝီမၤတရီတပါ တၢ်သ့ၣ်တဖၣ်အံၤန့ၣ် ပဘၣ်သ့ၣ်ညါနၢ်ပၢၢ်က့ၤစ့ၢ်ကီးလီၤ. ခီဖျိလၢပတၢ်ဃူတၢ်ဖိးတအိၣ်ဘၣ်အဃိန့ၣ် ပဘၣ်ကဲကုၢ်လီၤ. ပှၤတကလုာ်လၢအထံကီၢ်တအိၣ်ဘၣ်န့ၣ် မ့ၢ်ဒၣ်ကုၢ်လီၤ. အဃိန့ၣ်ဒီး ပထံပကီၢ်လၢပကိးလၢကီၢ်သူလ့ၤတဘ့ၣ်ဒီး အိၣ်လံဒီး အိၣ်သကိးအီသကိးမၤသကိး ဒိၣ်ထီၣ်သကိးသူၣ်လီၤသကိး အိၣ်သကိးတၢ်အဲၣ်တၢ်ကွံယၤနီၤ, တၢ်အဲၣ်တၢ်ကွံတအိၣ်ဒီး ကီၢ်သူလ့ၤတဘ့ၣ်ဃီပူၤ ပမၤဒ်အံၤဘျီဒၣ် တပှၤလၢအီၣ်ဘၣ်ဝဲသ့ၣ်တဖၣ် ကအီၣ်ဘၣ်ဝဲရူၢ်ရူၢ်န့ၣ် တမ့ၢ်ဧါနီၤ, တၢ်တအဲၣ်ဒိးဒုးန့ၢ်တၢ်သဘျ့ဒီး ကအီၣ်တၢ်လီၤဒီး အီၣ်ဝဲသ့ၣ်တဖၣ် ကအီၣ်ဝဲတစိၤဝံၤတစိၤ တစိၤဝံၤတစိၤ ကအီၣ်ဝဲဒ်လီၤ. ပှၤလၢတူၢ်ဘၣ်တၢ်သ့ၣ်တဖၣ်န့ၣ် ကတူၢ်ဘၣ်တစိၤတစိၤလီၤ. လၢကလီၤဖးသ့ၣ်တဖၣ်န့ၣ် တစိၤဝံၤတစိၤကလီၤဖးလီၤ. အဃိန့ၣ် ပဘၣ်မၤဘၣ်က့ၤတၢ်ခဲလၢာ်ခဲဆ့လၢအခီၣ်ထံးလီၤ. ဒ်သိးပတဲန့ၣ် ဒၢးတဖျၢၣ်န့ၣ် ယတဲန့ၣ် ဒၢးတဖျၢၣ်န့ၣ် အထူၣ်မ့ၢ်ဒ့ခံန့ၣ် ဒၢးတဖျၢၣ်မ့ၢ်ဒ့ခံလံဘျီန့ၣ်ဒီး အပတ့ထီၣ်ဒၢးသီသီလီၤ. အဒ့ခံယါလဲၣ် ကဲဒ့ခံ ပဘၣ်မၤလိာ်က့ၤအီၤတဘျီဃီ ပမ့ၢ်တမၤလိာ်ဘၣ်န့ၣ် အိၣ်ဒၣ်ဝဲကန့ၣ် ပတ့ထီၣ်ဘၣ်လံဒီး ပဝဲပှၤကညီဒီးမၤဘၣ်ဆၢသၢယါန့ၣ်ယါ, ပဆၢသၢတၢ်တသ့ဘၣ်, ဒၢးထူၣ်တလိာ်ဘၣ် ကီၤလၤဝါဒ်တလိာ်ဘၣ် တဲလၢတ့တိၤန့ၣ်, တိၤန့ၣ် ကနၤလံတကနၤဘၣ် ဘၣ်ဘီၣ်လီၤ တ့လၢသီ ဒ်သိးပှၤတ့ဟံၣ်တ့ဃီသ့ၣ်တဖၣ်လီၤ. ထံချၢကီၢ်ချၢသ့ၣ်တဖၣ် နတ့ဟံၣ်နၤစိၤ နလံာ်အုၣ်သးမ့ၢ်တအိၣ်ဘၣ် နတ့တန့ၢ်ဘၣ်. လံာ်အုၣ်သးမ့ၢ်တအိၣ်ဘၣ် နတ့တန့ၢ်ဘၣ်. ဘၣ်မနုၤဃိလဲၣ် ဟံၣ်လၢထံချၢကီၢ်ချၢသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လၢဟီၣ်ခိၣ်လာ်န့ၣ် လဲၤလၢအကျိၤကျိၤ မ့ၣ်အူကျိၤ ထံကျိၤ internet ကျိၤ လဲၤလၢဟီၣ်ခိၣ်လာ်လဲၤလဲၤလီၤ. မ့ၣ်အူသ့ၣ်တဖၣ်န့ၣ် မ့ၢ်တဘၣ်ဂီၢ်ဘၣ်န့ၣ် ပှၤဟဲဆဲးကွၢ်နဒၢး ပှၤဟဲကွၢ်ဝဲဒၣ် မ့ၢ်တဘၣ်ဂီၢ်ဘၣ်န့ၣ် ဘၣ်က့ၤဘှီကဒါက့ၤ မ့ၢ်တဘၣ်ဘၣ်ဘၣ်က့ၤဘှီကဒါက့ၤန့ၣ် အဝဲန့ၣ်လီၤ ပှၤကလီၤဝါကီၢ်ပှၤမၤ renovation သ့ၣ်တဖၣ်န့ၣ် ပှၤက့ၤဘှီက့ၤဟံၣ်သ့ၣ်တဖၣ်န့ၣ် ဒ်သိးန့ၣ်လီၤ ပှၤတ့ဟံၣ်တဖျၢၣ်သီကၢဘှဲဒီး အထူၣ်မ့ၢ်ဒ့ခံ အမ့ၢ်ဒ့ခံလံ တၢ်တခါဒ်လိၣ်ကလဲၣ် ဟံၣ်ထူၣ်ပူၤန့ၣ် တယီၤဘၣ်သၢ ဟံၣ်ထူၣ်ပူၤတခါ ဖုၣ်တလၢသၢ အဃိန့ၣ် ဟံၣ်ဒ့ခံကဲဘၣ်ဘီၣ်လီၤကဒါက့ၤဟံၣ်ထူၣ် ကဲဖဲဟံၣ်ခိၣ်ဒုးတထီၣ်ဒံးဘၣ်ဆၢကတီၢ်န့ၣ် ဟံၣ်ထူၣ်န့ၣ် ဘိးဘၣ်က့ၤအီၤသၢ မ့ၢ်ဧါ နဟံၣ်ထူၣ် က့ၤဒၣ်ဝဲ တဘၣ်နီတမံၤဘၣ် ဒ့ခံဒၣ်ဝဲ လီၤပှီၤတန့ၢ်ဘၣ် အိၣ်ဒၣ်ဝဲကန့ၣ် လဲၤကပၤကပၤ ပှၤကဟဲဒၣ်ကွၢ် အ့ ပှၤတဂၤဟံၣ်ဒ့ခံဒီး ပှၤထံၣ်လီၤ ပှၤတတဲနၤနာ်က့ နဟံၣ်ဒ့ခံ ပှၤတဂၤအိၣ်လၢဟံၣ်ဒ့ခံ ဟဲသီတဂၤ ပှၤတဂၤဟံၣ်ဒ့ခံ ပှၤကထံၣ်နၤဒ့ခံယါန့ၣ်လီၤ. ဘၣ်မနုၤဃိလဲၣ် ပတမၤဘၣ်က့ၤပတၢ်အိၣ်မူဒီး ပဘၣ်သးအိၣ်လၢဟံၣ်တဖျၢၣ်ပူၤ တုၤလၢဟံၣ်တဖျၢၣ်လီၤပှီၤလီၤ. ဟံၣ်တဖျၢၣ်ဒ့ခံအီၤ ဒ့ခံလၢအခီၣ်ထံးလံဒီး အဃိန့ၣ် ပဘၣ်မၤလိာ်ထီၣ်က့ၤအီၤ ပတမၤလိာ်ထီၣ်ဘၣ်အဃိန့ၣ် ပလဲၤဒ့ခံဒ့ခံ အဃိန့ၣ် ဆၢကတီၢ်တုၤအီၤလၢမၤလိာ်ထီၣ်က့ၤပဟံၣ်ခီၣ် ပဟံၣ်ထူၣ်အိၣ်တဘျုးထူၣ်မၤလိာ်ထီၣ်က့ၤအီၤ မ့ၢ်လိာ်န့ၣ် ဘၣ်တၢ်လၢလံာ်မ့ၣ်အူန့ၣ် အဝဲတလဲၤက့ၤက့ၤကူကူယါဒီးမီတကါကျဲဘၣ်. လံာ်မ့ၣ်အူန့ၣ် လဲၤဝဲတဘိကျိကျိလီၤ တုၤလၢအတၢ်ပနီၣ်လီၤဒီးပတုာ်ဝဲလီၤ. အဝဲတဒ်သိးကါဘၣ် အဝဲတဟးထၢလၢစ့ၣ် တဟးထၢလၢထွဲ ဟးပတုာ်ဟးဖးလၢန့ၣ်လၢန့ၣ်ဘၣ်. လဲၤလၢကျဲတဘိလိၤလီၤ ပှၤတြီတန့ၢ်နီတဂၤဘၣ် ကျဲဒၣ်ကစၢ်န့ၣ် လဲၤတဂ့ၤ လံာ်မ့ၣ်အူကျဲခိၣ်နလဲၤလီၤတဲာ် လံာ်မ့ၣ်အူတဲာ်သံနၤဒီးနသံလီၤဝဲန့ၣ် နတဲာ်မ့ၢ်လံာ်မ့ၣ်အူ လံာ်မ့ၣ်အူတသံဘၣ်. လံာ်မ့ၣ်အူတဲာ်နၤနသံ ပဝဲခဲအံၤပှၤကညီဖိလံာ်မ့ၣ်အူတဲာ်သံအီၤလၢာ်လံဒီး ဘၣ်မနုၤဃိလၢလံာ်မ့ၣ်အူတဲာ်သံအီၤလၢာ် 2012 န့ၣ် အဝဲန့ၣ်မနုၤလဲၣ် အဝဲန့ၣ် ရထားဝန်ကြီးချုပ် ဦးအောင်မင်း ဦးခင်ရီ တၢ်တဒူၣ်ခဲ ဦးခင်ရီ န့ၣ် ကဲဝဲဒၣ် ပျိုခွဲးရေးပါတီ ခဲကဲန့ၣ် ဖးလါမဲာ်ဒုန့ၣ် ပှၤတဒူၣ်န့ၣ်န့ၣ် လဲၤလၢ ကိၣ်ကိးကၠိန့ၣ် လဲၤထုးထီၣ်ဝဲဒၣ်ဖုမါည့မီၤန့ၣ် လဲၤဒုးအီၣ်ဝဲသ့ၣ်စးယံာ်ထံလံ နကွၢ်နီၤ ပှၤထုးထီၣ်က့ၤဝဲဒၣ်မါည့မီၤ တမ့ၢ်သါဆွ့ဘၣ် တမ့ၢ် အဝဲန့ၣ်ဘၣ် တမ့ၢ် ခ့ညိဘၣ် တမ့ၢ် ဦးသိန်းစိန် ဘၣ် ပှၤထုးထီၣ်ဝဲဒၣ် မါည့မီၤန့ၣ် ဦးအောင်မင်း ပှၤသူအီၣ်ဝဲဒၣ် ရထားဝန်ကြီးချုပ် အကဲဝဲဒၣ်လံာ်မ့ၣ်အူကိတိာ် လၢ လဲၤဝဲပလံာ်မ့ၣ်အူဒုတလိၤလၢၤဘၣ်အဃိန့ၣ် ပကမၤထီၣ်လံာ်မ့ၣ်အူကျဲလၢ KNU တကပၤအဃိန့ၣ် နဘၣ်မၤထီၣ်န့ၢ်ပှၤလံာ်မ့ၣ်အူကျိၤ အဃိန့ၣ်ဒီး လဲၤထုးထီၣ်ဝဲဒၣ်မါည့မီၤန့ၣ် ဟဲက့ၤလီၤဒီး ပှၤဟဲက့ၤဆၢလၢမဲၢ်ဆီး တၢ်လၢန့ၣ်ပၤန့ၣ် တၢ်ဂီၤမူအိၣ်ဒံးခဲလၢာ်လီၤတုၤလၢခဲအံၤန့ၣ် တလီၤမၢ်ဘၣ် ပဘံၣ်လီၤမဲာ်ဒီးပထံၣ်လီၤ ဒီး မါည့မီၤဟဲက့ၤလၢန့ၣ်လံၤလံၤန့ၣ် တၢ်သဘံၣ်သဘုၣ်သ့ၣ်တဖၣ်န့ၣ် ဟဲက့ၤသဘုးထီၣ်သး ပယီၤန့ၣ် အတမ့ၢ်အသူအီၤဝဲဒၣ်မါည့မီၤန့ၣ် သူအီၤလၢတဘီယိဘၣ် သူဝဲလၢပပှၤကလုာ်ကလီၤပှီၤအဂီၢ်လီၤ. အဃိန့ၣ် ပပှၤကလုာ်အတလီၤပှီၤဘၣ်မဲာ်ညါန့ၣ်ဒီး အဝဲသ့ၣ်အီၤက့ၤန့ၣ် မၤဝဲတန့ၢ်လၢၤဘၣ် မၤဝဲတနၢၤလၢၤဘၣ်. နအိၣ်တဂၤဒီး လၢပှၤအိၣ်ဂၤ 10 ဘျဲၣ်ဒီး ပှၤတကနၣ်ဃုာ်အီၤဒီး မၤဒ်မၤဒၣ် တၢ်ကဆိကမိၣ်ဝဲ KNU န့ၣ် အိၣ်ဒီးအပျုၢ်လဲၤလဲၤလီၤ အပံအိၣ်ဒီဒူၣ်ဒံးက့ၤ တဆိကမိၣ်ဝဲဘၣ်. မါည့မီၤဖျီ အဃိန့ၣ် ပယီၤဆှၢလၢန့ၣ်လံၤလံၤလံ အဃိန့ၣ် ပယီၤသူဝဲဒၣ်ပဒိၣ်သ့ၣ်တဖၣ်န့ၣ် ရထားဝန်ကြီးချုပ် အမ့ၢ်မနုၤဒ်ချုပ်ဝဲဟဲလီၤန့ၣ် အါမးလံ ခိၣ်ကမနုၤလၢကိးဝဲ ပယီၤသုးခိၣ်ကျၢၢ်သ့ၣ်တဖၣ်န့ၣ် ဟဲလံၣ်အီၣ်တၢ်တဘျီ က့ၤန့ၣ် အလီၢ်လီၤထီၣ်တဘျီလီၤ. ဟဲမၤသံပပှၤကလုာ်န့ၣ် အဝဲက့ၤန့ၣ် ပှၤတဖီၣ်ဘၣ်. ပယီၤမီၤစိရိၤဟဲတၢၤလီၤတၢ်န့ၣ် ပှၤသံတဘျီန့ၣ် က့ၤလီၢ်လီၤထီၣ်တပျ့ၤ, ဟဲမၤသံတၢ်ခံဘျီန့ၣ် က့ၤလီၢ်လီၤထီၣ်ခံပျ့ၤ. ပဝဲပှၤကညီဖိပမၤသံပယီၤ ပဘၣ်ပျံၤကဒါက့ၤတၢ်အခီပညီတအိၣ်ဘၣ်. အံၤနကွၢ်မး သုးခိၣ်ကျၢၢ်နဒါမၤသံပယီၤ 25 ဂၤန့ၣ် ဘၣ်ပျံၤကဒါက့ၤအီၤဒီး ပှၤထုးထီၣ်ကဒါက့ၤအီၤဒီး တၢ်န့ၣ်အခီပညီလၢဘၣ်မၤသံလၢပှၤကညီ ပယီၤန့ၣ်မၤတဂ့ၤတဲဝဲဒၣ်န့ၣ် ပယီၤဒီးဟဲမၤသံတၢ်က့ၤလီၢ်လီၤထီၣ် ပှၤကညီမ့ၢ်မၤသံပယီၤန့ၣ် ဘၣ်စံၣ်ထီၣ်န့ၣ် ခိၣ်ခံလၢာ်လံဒီးတၢ်အံၤ ကမၣ်လၢာ်လံဒီး ဒီပုၢ်ဝဲၢ်. အဃိန့ၣ်ဒီးတနံၤညါအံၤန့ၣ် မ့ၢ်ဝဲဒၣ်တခါလၢ ယအဲၣ်ဒိးတဲလၢတနံၤညါအံၤလီၤ ဒီပုၢ်ဝဲၢ်မိၢ်ပၢ်သ့ၣ်နီၤ. ဘၣ်မနုၤဃိလဲၣ်န့ၣ် ပကဲပှၤကညီန့ၣ် ပအိၣ်ဒီးတံၤအိၣ်ဒီးသကိး ပအိၣ်ဒီးပပှၤကလုာ် ပအိၣ်ဒီးပဘူးတံၢ်ဆွေမျိုးန့ၣ်လီၤ. အဃိန့ၣ်န့ၣ် ပဘၣ်ကနၣ်လီၤပသးနီၤ ပဒ့အဲၣ်နၤ ကတဲနၤဒ်န့ၣ်ဒီး ပအိၣ်မူလၢပၢ်ဝ့က့ၤ ပအိၣ်မူလၢတံၤသကိးန့ၣ် ပဘၣ်ကွၢ်တၢ်ဆူမဲာ်ညါ ဂ့ၤဂ့ၤ ပအိၣ်ဒီးတံၤအိၣ်ဒီးသကိး ပအိၣ်ဒီးပုၢ်အိၣ်ဒီးဝဲၢ် အိၣ်ဒီးဆွေအိၣ်ဒီးမျိုးက့ၤနီၤ. ပမ့ၢ်အိၣ်တဂၤလၢဟဲဖျိးထီၣ်ဒ်သိးတရူးဝၣ်ဒူၣ်န့ၣ်ဧါ, တရူးဝၣ်ဒူၣ်န့ၣ် အဝဲတအိၣ်ဒ်သိးပဝဲပှၤကညီဝၣ်ဘၣ်. ပဝဲပှၤကညီဝၣ်လၢညါကဝၣ်ဒိၣ်သ့ၣ်တဖၣ်န့ၣ် အိၣ်ယါတကတြူၢ်တကတြူၢ်တကတြူၢ်မး. မ့မ့ၢ်လၢတရူးဝၣ်န့ၣ် မဲထီၣ်လၢတဘိ မဲထီၣ်လၢတဘိ မဲထီၣ်လၢတဖျၢၣ်လၢတဖျၢၣ် ဟးမဲထီၣ်ကန့ၣ်မး. တရူးဒၣ်ဝဲဟးအိၣ်လၢပှၤထံပှၤကီၢ်ပှၤတရံးဟီၣ်ခိၣ်တဘ့ၣ်အကျဲ အိၣ်တလ့လီၤတရူးန့ၣ်. အဝဲသ့ၣ်အဝၣ်န့ၣ် ကွၢ်လၢအဝၣ်န့ၣ်န့ၣ် ပဝဲပှၤကညီဒ်သိးအဝၣ်န့ၣ် လဲၤအိၣ်တဖုဒီးအိၣ်တကရူၢ် လဲၤအိၣ်တဖုဒီးအိၣ်တကရူၢ်န့ၣ် အိၣ်ဒ်သိးအဝၣ်န့ၣ်လီၤ. ဒီးအဂ့ၤဒုဂ့ၤက့ၤ နအိၣ်ကန့ၣ်ဒီး ပြဿနာ န့ၣ်ထီၣ်အါက့ၤ ယထံၣ်လၢအဝဲတနံၤ ဒ်လဲၣ် ဒ့မုၣ်ဒုၣ်န့ၣ် ဖိဒိၣ်မုၣ်ဒုၣ်တလဲၤလၢမုၢ်ခံလၢမုၢ်နၤ လဲၤကိးဃၣ် လဲၤကိးဃၣ်လိာ်သးမ့ၢ်တၢ်ဘၣ်ဃးလၢတၢ် ဘၣ်ဃးလၢတၢ်န့ၣ် အဝဲန့ၣ် ပတီၢ်ထီတစဲးဖိ လဲၤကိးဃၣ်လဲၤဝံၤလီၤဝဲ မ့ၢ်နၤတဂၤ ယဝၤကၢ်ယၤ ယမါကၢ်ယၤ တဲဝံၤတဲဝီၤဝဲ လၢခံကတၢၢ်ပလံၤဟဲလီၤဒီး ပှၤတဲအီၤက့ၤမးက့ၤလီၤ. အဃိန့ၣ်မး နလဲၤလၢပှၤတၢ်လီၢ်ဒီး နကမၤ ဒီးနပြဿနာထီၣ်ဘျဲထီၣ်ထံကျဲကီၢ်ချၢဖဲဖဲန့ၣ် တဒ်သိးလၢကညီကီၢ်ဘၣ်. နပြဿနာထီၣ်ဘျဲလဲၤလၢပှၤတၢ်လီၢ်တဂ့ၤ. ပှၤတဂၤနမၤကမၣ်န့ၣ် နလဲၤလၢအဟံၣ်ခီၣ်ထံးန့ၣ်နၤန့ၣ် နကမၣ်လံဝဲန့ၣ် စုတုၤလီၤဆိတဂ့ၤ စုတုၤလီၤဆိတဂၤဒ်လွဲလီၤဝဲန့ၣ်. အဃိန့ၣ် အဝဲသ့ၣ်တနၢ်ပၢၢ်တၢ်သိၣ်တၢ်သီဘၣ် သ့ၣ်ညါထဲကမၢာ်လဲၤလဲၤဒီး နၤမၢာ်ယၤမၢာ် နဘၣ်သ့ၣ်ညါ ပှၤတၢ်လီၢ်န့ၣ် နလဲၤတုၤလီၤ နခီယီမ့ၢ်အိၣ်တပျၢ်န့ၣ် နမၤကမၣ်တၢ်ဖဲပှၤတၢ်လီၢ်န့ၣ် နတၢ်ကမၣ် ပယီၤဟဲမၤကမၣ်ပှၤ ဟဲတုၤလၢပဟံၣ်ပဃီ ဟဲပၢဆူၣ်ပၢစိးမၤသံမၤတရီတပါပှၤလၢပတၢ်လီၢ်တၢ်ကျဲလံန့ၣ် ပခိၣ်ပနၢ်သ့ၣ်တဖၣ်န့ၣ် ဘၣ်သးကညီၤဒံးလၢ် ဘၣ်နၢ်ပၢၢ်ဒံးလၢ် ပယီၤဒ်သ့ၣ်တဖၣ်န့ၣ် တလိၣ်နၢ်ပၢၢ်ဘၣ်. ပဘၣ်မၤတဲာ်တဲာ် ပဘၣ်နီၢ်စံၣ်ထီၣ်ဝံၤတဲာ်တဲာ် စုနဲတဂ့ၤဘၣ် ဒီၣ်စုနဲ ခီၣ်နဲတဂ့ၤဘၣ် ဘၣ်ဒီခီၣ်နဲဒ်န့ၣ်. အဃိန့ၣ် က့အဲၣ်ဒိးတဲထံချၢကီၢ်ချၢသ့ၣ်တဖၣ်န့ၣ် မၤဝဲတဲာ်တဲာ်လီၤ ဒီပုၢ်ဝဲၢ်စံၣ်မ့ၢ်နၢ်ပၢၢ်ဘၣ် နုာ်လီၤသးလၢဒၢးလဲၤတလၢပှၤဒၢးန့ၣ် ပှၤတယါနၤလီၤ နမၤကမၣ်တၢ်န့ၣ်. ပဝဲပယီၤဟဲမၤကမၣ်ပှၤ ဟဲမၤကမၣ်ပှၤပှၤကလုာ် KNU တူၢ်လိာ်ဝဲ ပဟုကယာ်ဝဲဘှဲဘှဲဒီး လၢညါကသုးရ့ၣ် 17 သုးရ့ၣ်ခိၣ် ပတံၤသုးခိၣ်စွ့ၤမီန့ၣ် အဂ့ၢ်အကျိၤပမ့ၢ်တဲန့ၣ် အအၢဒုးအိၣ်ဝဲဒီဒူၣ် အဂ့ၤဒုးအိၣ်ဝဲဒီဒူၣ်ယဲၢ်သၢ နာ်က့ဒီးအဝဲဒၣ်တခီမ့ၢ်တခီမ့ၢ် ပယီၤမ့ၢ်ဟဲ ပယီၤမ့ၢ် အဝဲန့ၣ် ပှၤမ့ၢ်မၤန့ၢ်ပယီၤကျိ ပှၤမ့ၢ်မၤန့ၢ်ပယီၤဝၣ်န့ၣ် အဝဲလဲၤသ့ကဒါက့ၤဝဲ လဲၤသ့ကဒါက့ၤဘျီဒီး လဲၤဟ့ၣ်ကဒါက့ၤပယီၤ အိၣ်နဒုးပယီၤခီပညီမနုၤလီၤ. နလဲၤသ့ နဒုးပယီၤ နန့ၢ်ပယီၤကျိ နလဲၤဟ့ၣ်က့ၤပယီၤလီၤဒီး အခီပညီအိၣ်ဧါ. ပှၤတဂၤကဲမတဂၤလီၤ သုတယာ်ဘၣ်လီၤ သုမ့ၢ်ဧါ. ခီဖျိလၢဟံၣ်ချုးသ့ၣ်တဖၣ်ဒ့ခံယါန့ၣ် ပှၤတပာ်ဘၣ်ဝဲအဃိန့ၣ်ဒီး ဒ့ခံဝဲတပယူာ်ဃီန့ၣ် ဒ်န့ၣ်အီၤဒ့ခံမုာ်ကဒီး အဃိန့ၣ် ပပုၢ်ဒ့အဲၣ်နၤ ယအဲၣ်ဒိးဆၢဂ့ၤဆၢဝါနၤဒ်အံၤ ပတၢ်အိၣ်မူန့ၣ် မတဂၤမးတလၢတပှဲၤဘၣ်. ပှၤသူဖံးဖိသ့ၣ်တဖၣ်န့ၣ်န့ၣ် အသူဘၣ်ဆၣ်သနာ်က့န့ၣ် အသွံၣ်န့ၣ်တသူဘၣ်. ပှၤဝါဖံးဖိသ့ၣ်တဖၣ်န့ၣ် အဝါဖဲလဲၣ်ဝါနာ်က့န့ၣ် အသွံၣ်န့ၣ်တဝါဘၣ်. သွံၣ်န့ၣ်ဂီၤဒ်သိးသိးလီၤ. ပှၤသူဖံးဖိနာ်က့ သွံၣ်ဂီၤဒ်သိးပှၤလီၤ. ပှၤဝါဖံးဖိနာ်က့န့ၣ် အသွံၣ်ဂီၤဒ်သိးပှၤလီၤ. ပဝဲနာ်က့န့ၣ် ပသွံၣ်ဂီၤဒ်သိးပှၤသ့ၣ်တဖၣ်န့ၣ်လီၤ. အဃိန့ၣ် ပအိၣ်မူလၢဟီၣ်ခိၣ်တဘ့ၣ်အချၢန့ၣ် ဘီဒီးဂီၤဒီးသူဒီးဝါန့ၣ် အိၣ်လၢအသနၢၣ်ဒၣ်ဝဲန့ၣ်လီၤ. ပှၤဟဲပှၤလဲၤထီၣ်လဲၤထီ, ပှၤကိးဂၤဒဲးန့ၣ် လီၢ်ကီဝဲဒၣ်လဲၤထီၣ်လဲၤထီန့ၣ်လီၤ. မတဂၤမး လဲၤအ့ၣ်လဲၤဟးတၢ်လီၢ်ခံဝံၤ အိၣ်ဖဲန့ၣ် နနၢကဲလီၤစိၤတမ့ၢ်ဘၣ်. တၢ်တဂ့ၤဘၣ် လဲၤတုၤဘျီန့ၣ် လူလီၤဖုလီၤမၢ်ကွံာ် မတဂၤမးတသ့ၣ်နီၣ်ဘၣ်တၢ်တဂ့ၤဘၣ်. အိၣ်လၢပလီၢ် တၢ်အုၣ်တၢ်ကျါသ့ၣ်တဖၣ်န့ၣ် အိၣ်လၢပပူၤလီၤ. အိၣ်လၢပပူၤဟးထီၣ်န့ၣ် ပနၢမးတကဲဘၣ်. အဃိန့ၣ်ဒီးဆိကမိၣ်က့ၤ လၢပတၢ်ကတိၤဟးထီၣ်တထံၣ်န့ၣ် မ်ကကဲထီၣ်တၢ်ဃူတၢ်ဖိး, ပတၢ်ကတိၤဟးထီၣ်ခံထံၣ်န့ၣ် မ်ကကဲထီၣ်တၢ်အဲၣ်တၢ်ကွံ, ပတၢ်ကတိၤဟးထီၣ်သၢထံၣ်န့ၣ် မ်ကကဲထီၣ်ဝဲဒၣ်တၢ်ကပီၤလၢပပှၤကလုာ်အဂီၢ်န့ၣ် အဝဲမ့ၢ်တၢ်ကတိၤလၢယအဲၣ်ဒိးဟ့ၣ်ဂံၢ်ဘါက့ၤ ယပုၢ်ဒ့အဲၣ်နၤ လၢညါက့ၤပတဲသကိးဘၣ်တၢ်က့ၤ နအဲၣ်နၤန့ၣ် ယဘီ ပတဲသးအိၣ်က့ၤ ယဆိကမိၣ်သးလၢအဝဲကပတုာ်ကွံာ်တၢ်ဖံးတၢ်မၤသ့ၣ်တဖၣ်အံၤ, နာ်က့န့ၣ် အဝဲက့ၤလီၤလၢယိၤကီၢ်ဝံၤဟဲက့ၤဒီး အဝဲဃုကမၣ်လီၤ, ဃုထံၣ်လီၤသုးခိၣ်ကျၢၢ်နၢၤဒါမၠးတဂၤ တၢ်ဂံၢ်စၢ်ဘါစၢ်ဒီဘိဘျီဒီး တဘၣ်လၢၤဘၣ်ကၠီတဲနီၤ အဝဲန့ၣ်ကမၣ်လံ, နဃုထံၣ်န့ၣ် နမ့ၢ်ဃုထံၣ်လၢကီၤလၤဝါတၢ်ကမၣ်, နဃုထံၣ်လၢပယီၤတၢ်ကမၣ်ဒီး ပကတဲတမံၤမး, နဃုထံၣ်က့ၤ နကစၢ်တၢ်ဝဲခိၣ်နၢ်တၢ်ဝဲတၢ်ကမၣ်န့ၣ် အဝဲန့ၣ် မတၤတဂၤတၢ်ဂံၢ်စၢ်ဘါစၢ်လီၤ. နတဲနာ်က့တဲဖျဲၣ်တဲန့ၣ် တၢ်ဂံၢ်စၢ်ဘါစၢ်လၢအိၣ်နၤန့ၣ် ဖျါထီၣ်သ့ၣ်တဖၣ်န့ၣ် ပှၤသ့ၣ်ညါလီၤ. အဃိန့ၣ်န့ၣ် နတၢ်အဲၣ်တၢ်ကွံမ့ၢ်တအိၣ်လၢခိၣ်နၢ်သ့ၣ်တဖၣ်အဂီၢ်ဘၣ်န့ၣ် okay မၤလီၤတၢ်အဲၣ်တၢ်ကွံ ပသူၣ်လီၤဝဲဒၣ်တကွံ ပသူၣ်ဝဲတၢ်မုၢ်တၢ်ဘိသ့ၣ်တဖၣ်န့ၣ် ပဟီၣ်ခိၣ်မ့ၢ်တအိၣ်ဘၣ်န့ၣ် ပဘၣ်လူလီၤဟီၣ်ခိၣ်, ဒ်သိးပဟီၣ်ခိၣ်သ့ၣ်တဖၣ်န့ၣ် အညၣ်ထံၣ်ဂ့ၤဂ့ၤဝဲ ပဘၣ်ပာ်ဝဲတၢ်အုၣ်တၢ်ကျၢ်သ့ၣ်တဖၣ်ဒ်သိးလၢ ကကဲထီၣ်ဝဲ compost ကကဲထီၣ်ဝဲ မြေဩဇာ လၢတၢ်မုၢ်တၢ်ဘိအဂီၢ်. အဃိန့ၣ် တၢ်လၢပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပဘၣ်မၤပှဲၤတၢ်ဃူတၢ်ဖိး, ပတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် ပဘၣ်မၤအါထီၣ်တၢ်အဲၣ်တၢ်ကွံ ဒ်န့ၣ်လၢပပှၤကလုာ်အကျါ, တၢ်အဲၣ်တၢ်ကွံမ့ၢ်အိၣ်မး တၢ်ဃူတၢ်ဖိးကအိၣ်, တၢ်ဃူတၢ်ဖိးမ့ၢ်အိၣ်မးန့ၣ် တၢ်နၢ်ပၢၢ်လိာ်သးကအိၣ်, တၢ်နၢ်ပၢၢ်လိာ်သးမ့ၢ်အိၣ်မးန့ၣ်ဒီး နသ့ဒီးနဘၣ်န့ၣ် ပှၤကိးဝဲတခါဃီန့ၣ်လီၤ. နသ့လဲလဲလီၤ နမ့ၢ်တဘၣ်ဘၣ်ဒီး အိၣ်ထဲတၢ်သးဆးအိၣ်လီၤ တၢ်သးဖးတအိၣ်ဘၣ်, အိၣ်ထဲနသ့လဲလဲလီၤ တနၢ်ပၢၢ်ဘၣ်ဒီး ခီပညီတအိၣ်ဘၣ်. အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ် ပဘၣ်ဒဲသကိးပီၢ်သကိး လၢတၢ်ဃူတၢ်ဖိးအဂီၢ်န့ၣ်တက့ၢ်. မ်တၢ်ဃူတၢ်ဖိးတၢ်မုာ်တၢ်ပၢ ကလဲၤတၢ်ဒီး ပပုၢ်ဒ့အဲၣ်နၤ ဒီးတံၤသကိးသ့ၣ်တဖၣ်ကိးဒံကိးဂၤဒဲး ဒီးပပှၤကလုာ်ကိးဒံကိးဂၤဒဲး လၢတနံၤညါအံၤ သုဟဲနုာ်လီၤဒိကနၣ်ဘၣ်ဝဲဒၣ် ယတၢ်စံးတၢ်ကတိၤသ့ၣ်တဖၣ်အံၤ မ့ၢ်ကမူးမ့ၢ်ကမၣ်ဒီး ဃ့ဝံသးစူၤနၤ လၢဘှီက့ၤအီၤ လၢအမ့ၢ်ဘၣ်သ့ၣ်တဖၣ်ဒီးဟံးန့ၢ်အီၤ ဒီးဖဲပအိၣ်မူဆၢကတီၢ်န့ၣ် ပကဂုာ်ကျဲးစၢးကတိၤတၢ်လၢအဂ့ၤကတၢၢ်, ယဲဒ်ပာ်သးဒ်န့ၣ်လီၤ. ကဂုာ်ကျဲးစၢးဒီသးလၢအဂ့ၤကတၢၢ်ဒီး ကလံၤဒုးကဟဲဘၣ်ပှၤတဘျုးမံၤ, ကလံၤန့ၣ်ကဟဲလၢအကိၢ်, ဒီးကလံၤန့ၣ်ကဟဲဝဲလၢအခုၣ်, ဒီးကလံၤန့ၣ်ကဟဲဝဲလၢမ့ၣ်အူလုၢ်, ဒီးကလံၤန့ၣ်ကဟဲကၠီၤန့ၢ်ဝဲတၢ်နၢအုၣ်တဘျီတဘျီ, တၢ်နၢမူတဘျီဘျီဒီး ပကဘၣ်သဂၢၢ်အီၤလီၤ. ကလံၤဧၢ ဟဲဘၣ်ယၤတဂ့ၤဒုး, ပတဲကသ့ဧါ. တၢ်ကလံၤန့ၣ် အဝဲမတဂၤမးတြီတန့ၢ်ဘၣ်. ကွၢ်လၢမိၢ်သးအူန့ၣ်ဟဲအူလီၤန့ၣ် အဃိန့ၣ်ဒီး ဒ်န့ၣ်အသိးလီၤ. ပဝဲပှၤကညီဖိနာ်က့ဒ်န့ၣ်လီၤ. အဃိန့ၣ်န့ၣ် ပမ့ၢ်ဝဲဒၣ် မိၢ်အါဒံပၢ်အါဂၤဖိအဃိန့ၣ်န့ၣ် ပဘၣ်သူၣ်ထီၣ်ဝဲတၢ်နၢ်ပၢၢ်အါ, မ့မ့ၢ်လၢတဒူၣ်တထၢလီၤန့ၣ်ဒီး တလိၣ်ဘၣ်မး. ပှၤကညီန့ၣ် အါထီၣ်ကၢ်လီၤမနုၤလဲၣ်, အိၣ်ဖျဲၣ်ဒီးအမိၢ်ပၢ်သ့ၣ်တဖၣ်န့ၣ် ဟဲအိၣ်လၢအမိၢ်ပၢ် ဟဲလီၤဝဲတစိၤတစိၤလၢပှၤဟီၣ်ခိၣ်ဖိန့ၣ် အါထီၣ်ဂီၢ်ထီၣ်န့ၣ် ခီဖျိလၢ အိၣ်ဒီး အဆွေမျိုးသ့ၣ်တဖၣ်န့ၣ် ဟဲလီၤဝဲတဆီတဆီဒ်န့ၣ်, နပာ်လီၤသးလၢအိၣ်ညါတဂၤ အိၣ်ဖျဲၣ်ထီၣ်တဂၤ ဟဲလီၤတဲာ်လၢမူခိၣ်တဂၤ ဟဲဖျိးဒီးလၢ အဝဲန့ၣ်ပီၣ်လဲၣ်ပူၤတဂၤဒ်န့ၣ်ဒုး တမ့ၢ်ဘၣ်မး. အဃိန့ၣ်န့ၣ် မၤဂ့ၤကတၢၢ် ပှၤကညီန့ၣ် လီၤတူာ်လီၤကာ်လီၤဃံၤသ့လီၤ. ဘၣ်ဆၣ်သနာ်က့ ဂဲၤဆၢထၢၣ်, လီၤဃံၤတဘျီလံ, ဒီးဂဲၤဆၢထၢၣ်, ဒီးတဘၣ်ထိၣ်လီၤဃံၤဒီးနၤအသီတဘျီတဂ့ၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. တဘျီညါအံၤနလီမံသးလံ, လၢခံတဘျီန့ၣ် လီမံသးလၢၤတဂ့ၤ. နလီမံသးန့ၣ် ဘၣ်ဒိက့ၤနတၢ်အိၣ်ဆူၣ်အိၣ်ချ့, နမ့ၢ်မံနီၢ်ကီၢ်န့ၣ် တဘၣ်ဒိနတၢ်အိၣ်ဆူၣ်အိၣ်ချ့ဘၣ်. အဃိန့ၣ်ဒီးမ့ၢ်တၢ်ကတိၤလီၤ. စံးဘျုးက့ၤဒီပုၢ်ဝဲၢ်ကိးဒံကိးဂၤဒဲးလၢနဟဲနုာ်လီၤဒိကနၣ်ဘၣ်ဝဲတၢ်ပဲာ်ထံနီၤဖး လၢတဲတဲမုၢ်ကၢန့ၣ် တၢ်ဂံၢ်စၢ်ဘါစၢ် တၢ်ကတိၤလၢမ့ၢ်တမုာ်ဘၣ်သုမ့ၢ်အိၣ်ဒီးဃ့ဝံသးစူၤသုလီၤ. လၢအမ့ၢ်ဘၣ်ဒီးဝံသးစူၤတူၢ်လိာ်တက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.